ခဲအံၤန့ၣ်နီၤ အဆိကတၢၢ် ပကနၢ်ဟူဘၣ် တၢ်ဒ့ဆှၢနုာ်လၢပဖိမုၣ်ဖိခွါသ့ၣ်တဖၣ်လၢစၢၤထွဲသီသ့ၣ်တဖၣ်န့ၣ်လီၤ. ပစံးဘျုးဘၣ်ဖိမုၣ်ဖိခွါသ့ၣ်တဖၣ် လၢအဆှၢန့ၢ်ပှၤတၢ်ဒဲးဆှၢဒူၣ်ကိးဂၤဒဲးစ့ၢ်ကီးန့ၣ်လီၤ. ပသ့ၣ်ညါလၢတၢ်ဆၢကတီၢ်ဘၣ်လံအဃိန့ၣ် ပကလဲၤသကိးဆူပတၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. အဆိကတၢၢ်န့ၣ် ယကဖးထီၣ်လံာ်စီဆှံတဆၢ, ဒီးပကအိးထီၣ်တၢ်ဘါတၢ်ထုကဖၣ်နီၤ, ဒီးအဆိကတၢၢ်န့ၣ် ပကသးဝံၣ်အခိၣ်ဟ့ၡၢၣ်အ motto မ့ၢ်ဝံၤမးပကအိးထီၣ်တၢ်ထုကဖၣ်, ဒီးပကဆီၣ်ထွဲအီၤလၢစီဆှံစီဆှံန့ၣ်လီၤ. ဟ့ၣ်ယွၤလၢတၢ်လၤကပီၤကြၢးဒီးအမံၤ, ဘါထီၣ်ယွၤလၢတၢ်စီဆှံအဃံအလၤန့ၣ်တက့ၢ်. ယကစံးထီၣ်ပတြၢၤနၤကိးမုၢ်နံၤမုၢ်နၤဒဲး, ဒီးယကသးဝံၣ်နမံၤလီၤစိၤလီၤထီန့ၣ်လီၤ. လၢပှၤဒီးတၢ်အဲၣ်ပၢ်ယွၤအအိၣ်လၢမူခိၣ် ပစံးဘျုးဘၣ်ကစၢ်အဘျုးဖှိၣ်ဒိၣ်မးန့ၣ်လီၤ. ကစၢ်သးဘိအဲၣ်ပှၤဆိၣ်ဂ့ၤပှၤ, ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်အဂ့ၢ်ဒ်လဲၣ်ဘၣ်ဆၣ်သနာ်က့ ကစၢ်သးဘိတဒုးတူၢ်ပှၤဆူတၢ်ဟူးဂဲၤနီတဂၤဘၣ်အဃိ စံးဘျုးဘၣ်ကစၢ်အဘျုးဖှိၣ်ဒိၣ်မးန့ၣ်လီၤ. မ်ကစၢ်မံၤကဘၣ်တၢ်စံးထီၣ်ပတြၢၤမၤလၤကပီၤစိၤစိၤဃၣ်လၢပဝဲကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်ယွၤအိၣ်လၢမူခိၣ်, ပစံးဘျုးနၤဒိၣ်မးလၢနဟ့ၣ်ပှၤ တၢ်ဆၢကတီၢ်တၢ်ခွဲးတၢ်ယာ်ဂ့ၤလၢပကဘၣ်ဟဲသုးဘူးဃီၤသးဒ်ဆူကစၢ်သးဘိအအိၣ်, ရ့လိာ်မုာ်လိာ်ဘၣ်ပသးဒီးကစၢ်သးဘိ, ဒိးန့ၢ်ဘၣ်တၢ်ခွဲးတၢ်ယာ်ဒ်သိးအံၤအဃိစ့ၢ်ကီး ပစံးဘျုးဘၣ်ကစၢ်အဘျုးဖှိၣ်ဒိၣ်မးန့ၣ်လီၤ. ဆၢကတီၢ်ဒီးနၤခဲအံၤလၢပတၢ်ဟဲဘူၣ်ထီၣ်ဘါထီၣ်ကစၢ်သးဘိအပူၤ, ကစၢ်သးဘိကအိၣ်ဒီးပှၤ, ကလဲၤတၢ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်အံၤ, တၢ်ရဲၣ်တၢ်ကျဲၤလၢကစးထီၣ်လၢခီၣ်ထံးအကသးကတၢၢ် ကလဲၤသးဂ့ၤဘၣ် တၢ်ကစီၣ်လၢပကနၢ်ဟူအီၤသ့ၣ်တဖၣ်မ့ၢ်ဂ့ၤ, တၢ်ဃ့သူၣ်ကံၢ်ညါ တၢ်သူၣ်ဝံၣ်သးဆၢ, တၢ်လၢကသီၣ်ထီၣ်တမံၤဘၣ်တမံၤ ကကဲထီၣ်တၢ်လုၢ်နၢမူစီဆှံ ဒီးကတူၢ်ထီၣ်ဘၣ်ဆူကစၢ်သးဘိဂီၤထံးမဲာ်ညါ ကသ့ကန့ၢ်အီၤဆိၣ်ဂ့ၤဒီးမၤစၢၤဘၣ်ပှၤတက့ၢ်. ပဆှၢပှၤဒုးပူၤဖျဲးပှၤဒီးတၢ်ကူၣ်အၢကူၣ်သီ တၢ်တရၢနါ တၢ်မံစူၤမံခ့အကလုာ်ကလုာ်မျိုးမျိုး, ပဟဲထဲဆူယၤခီကလီဘၣ်ဆၣ် ပက့ၤလီၤဒီးပကပှဲၤဒီးကစၢ်ကလုၢ်ကထါကသ့ကန့ၢ်အီၤ ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်ပှၤတက့ၢ်. ပဒိးအးလီၤပတၢ်ဆၢကတီၢ်တၢ်ခဲလၢာ်ဆူကစၢ်စုပူၤလၢာ်ဆ့လီၤ. ပဆှၢပှၤဒ်တၢ်ဘၣ်နသး ပဃ့ထဲလၢနဖိခရံာ်မံၤလီၤ ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. စီဆှံ, စီဆှံ, စီဆှံ. ခဲအံၤဆူကတၢၢ်န့ၣ် တချုးပလဲၤဒံးဆူပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအဂုၤအဂၤဒံးဘၣ်နီၤ, ပကဟ့ၣ်လီၤက့ၤတၢ်ဆၢကတီၢ်လၢတၢ်အိၣ်ဖှိၣ်ပှၤဘၣ်မူဘၣ်ဒါသ့ၣ်တဖၣ်အစုပူၤ လၢအိၣ်ဒီးတၢ်အိၣ်ဖှိၣ်တၢ်ရဲၣ်တၢ်ကျဲၤ လၢပသရၣ်ဒိၣ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အစုပူၤ, ဒီးတဘျီဃီကပိာ်ထွဲထီၣ်အခံလၢ တၢ်ကတူၢ်လိာ်ဝဲဒၣ် ပသ သမူသ့ၣ်တဖၣ်လၢအဟဲဘူၣ်သကိးဘါသကိး ရ့လိာ်မုာ်လိာ်ကိးသကိးဘၣ်တဖၣ်လၢ မုၢ်တဂီၤညါအံၤနီၤ, အလၢပှၤအသီသ့ၣ်တဖၣ် တၢ်ရဲၣ်တၢ်ကျဲၤလၢပသရၣ်ဒိၣ်အစုပူၤန့ၣ်လီၤ. သးခုဒိၣ်မး, ပထံၣ်ဘၣ်ဝဲဒၣ်လၢ Zoom အပူၤ, ပဖိပလံၤသ့ၣ်တဖၣ် အမဲာ်ဖျါထီၣ်ဒီးပသးခု, ဒူၣ်ဖိထၢဖိဒီတဒူၣ်တဘျုးဒူၣ်, ဒီးတနံၤညါအံၤန့ၣ် ပအိၣ်ဒီးပဖိသးစၢ် လၢအမ့ၢ်ဒၣ်ဂ့ၤဒိၣ်ထူ, ပကွဲမုာ်အီၤလၢတၢ်ဖီခိၣ်, လၢကဟဲထီၣ်လၢတၢ်ဖီခိၣ်, ဒ်မ့ၢ်ဒၣ်ပှၤလၢအဒိးစံးဒိးဘျၢ ဝဲဒၣ်ဒီးဟံးန့ၢ်ဒၣ်သူၣ်သီသးသီလၢကစၢ်အပူၤ ဒီးပကွဲမုာ်တၢ်ပိာ်ပှၤပၢၤလီၢ်ဆ့ၣ်နီၤ လၢအဝဲဒၣ်ကတူၢ်လိာ်အီၤ ဒီးဟံးစုကွၢ်မဲာ်အီၤ လၢခရံာ်တၢ်အိၣ်ဖှိၣ်အခၢၣ်စး လၢတနံၤညါအံၤတၢ်ဟ့ၣ်လီၤက့ၤအီၤလံာ်သးန့ၣ်လီၤ. ပသးခုဒိၣ်မး လၢတနံၤညါအံၤ ပအိၣ်ဒီးဖိ ဃုာ်ဒီးပတံၤလၢကတိၤတူၢ်လိာ်တၢ်စ့ၢ်ကီးန့ၣ်လီၤ. ပစံးဘျုးကစၢ်ယွၤအဘျုးအဖှိၣ်လီၤ. ကစၢ်ယွၤမၤတၢ်ဒိၣ်လၢပတၢ်အိၣ်ဖှိၣ်ဒၣ်ဝဲအဂီၢ်လီၤ. အိၣ်ဖျဲၣ်ထီၣ်န့ၢ်ပှၤလၢအဖိတဂၤဘၣ်တဂၤ မ့ၢ်ယွၤအဘျုးအဖှိၣ်လီၤ. ပတၢ်အိၣ်ဖှိၣ် စးထီၣ်ခီၣ်ထံးန့ၣ် ပသ့ၣ်ညါလၢ ပတၢ်အိၣ်ဖှိၣ်အနီၣ်ဂံၢ်န့ၣ်အိၣ်ဒၣ် သၢဒီးဝးလီၤ. ခဲဘျီန့ၣ် သၢဒီးဝးတဖျၢၣ်လီၤနီၤ. ခဲဘျီန့ၣ် ပတၢ်အိၣ်လၢသၢဒီးဝးန့ၣ်ခံဖျၢၣ်လံ. ပသ့ၣ်ညါလၢဒိၣ်ထီၣ်အါထီၣ်အဃိဒီး မ့ၢ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ ဒီးပစံးဘျုးက့ၤကစၢ်ယွၤလၢအကတဲာ်ကတီၤန့ၢ်တၢ်ဂ့ၤလၢပတၢ်အိၣ်ဖှိၣ်အဂီၢ်, ဒီးတဘျီဃီပစံးဘျုးက့ၤစ့ၢ်ကီးဖိခွါ လၢတနံၤညါအံၤ အဝဲဒိးစံးဒိးဘျၢသး ဒီးကနုာ်လီၤဆူပတၢ်အိၣ်ဖှိၣ် တၢ်အိၣ်ဖှိၣ်အပူၤ ဒီးဆၢဂ့ၤဆၢဝါဃ့ထုကဖၣ်လၢအဂီၢ် လၢတၢ်အိၣ်မူတၢ်လဲၤခီဖျိန့ၣ် ကမ့ၢ်ဖိခွါတဂၤလၢပာ်ဒိၣ်ကစၢ်ယွၤလၢတၢ်အိၣ်မူ, ကမ့ၢ်ဖိခွါတဂၤလၢထီဘိရ့ဒီးတၢ်အိၣ်ဖှိၣ်မိၢ်တၢ်အိၣ်ဖှိၣ်ဒၣ်ဝဲ, ဒီးလၢတၢ်အိၣ်ဖှိၣ်အပူၤန့ၣ် ဆၢဂ့ၤဆၢဝါအီၤ ဃ့ထုကဖၣ်လၢကမ့ၢ်ဖိခွါလၢဖးလံာ်စီဆှံ ဒီးဘါထုကဖၣ် ဒီးကစၢ်ယွၤကဆိၣ်ဂ့ၤအီၤလၢ အတၢ်အိၣ်မူအပူၤန့ၣ်လီၤ. ဒီးခဲန့ၣ်လၢတၢ်အိၣ်ဖှိၣ်အခၢၣ်စးန့ၣ် ယကဟံးစုကွၢ်မဲာ် ဒီးတူၢ်လိာ်ဒီးဟ့ၣ်လီၤက့ၤအီၤလံာ်အုၣ်သးနီၤ. ဖိခွါန့ၣ်မ့ၢ်ဝဲဒၣ်စီၤဂ့ၤဒိၣ်မူန့ၣ်လီၤ. တၢ်ဘျုးလီၤ. ပအဲၣ်ဒိးနၢ်ဟူဒၣ် ပဖိပလံၤသီသံၣ်ဘှဲ ကတိၤတၢ်မး, ယတနၢ်ဟူဖိကတိၤတၢ်နီတဘျီ သိၣ်လိပသ့အီၤန့ၣ်, အဃိသတးမ့ၢ် နသး တဲတၢ်တခါခါ မ့တမ့ၢ်ရူးပၠးပှၤလံာ်စီဆှံဖိတဆဲးဆဲး ပတနၢ်ဟူတၢ်ကဟူးတၢ်ဂဲၤနီတဘျီ, အဃိနမၤတၢ်မနုၤဘၣ် အဝဲဒၣ် မ့ၢ်ပှၤလၢကတိၤတၢ်ကဲစီဘၣ် ဒ်လဲၣ်လဲၣ် ပစံးဘျုးကစၢ်အဘျုးအဖှိၣ်ဒိၣ်မးန့ၣ်လီၤ. ဒီးတဘျီဃီပအဲၣ်ဒိးကွဲမုာ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လၢ ဟဲဘှဲဘါယွၤ ဟဲတုၤအဆိကတၢၢ်လၢပခရံာ်တၢ်အိၣ်ဖှိၣ်မ့ၢ်အိၣ်ဘၣ်ဖုးဒီး ပကွဲမုာ်ဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲးလၢကဟဲထီၣ်စ့ၢ်ကီးလၢတၢ်ဖီခိၣ်န့ၣ်လီၤ. ဒီပုၢ်ဝဲၢ်လၢ ဟဲတုၤဖုအဆိကတၢၢ်လၢခရံာ်တၢ်အိၣ်ဖှိၣ်တဖုအပူၤ လၢတနံၤညါအံၤ ပဝဲသ့ၣ်တဖၣ် လၢပကဒုးသ့ၣ်ညါဒီးပကမၤသကိးတၢ် လၢတၢ်ဖံးတၢ်မၤဆူညါအဂီၢ်အိၣ်ဧါ. မ့ၢ်တအိၣ်ဘၣ်ဒီးအဆိကတၢၢ်ဒ်ပစံးဘျုးဘၣ် ပထံၣ်ဘၣ်မၤစိ ဒူၣ်ဖိထၢဖိဒီဒူၣ်မၤစိအံၤ နီၢ် Grace အံၤလၢန့ၣ် ဖီထု ဒုးဝါဖီ ပထံၣ်ဘၣ်အဝဲသ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤ ပထံၣ်အီၤလၢ Zoom meeting အဖီခိၣ် တကးဒံးဘၣ် ပထံၣ်ဘၣ်ဖံဖံစ့လိာ် ဘါသကိးတၢ်ဒီးပှၤ အဝဲမ့ၢ်ဒၣ်ပတံၤဒီအမိၢ် ဒီးတကးဒံးဘၣ် ပအိၣ်စ့ၢ်ကီးဒီးဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢပသိးကျါ လီၤဆီဒၣ်တၢ်ပထံၣ်ဘၣ်ဖံတၢ်ဃ့ အဝဲဒၣ်ဟဲက့ၤဒီးဘူၣ်သကိးဘါသကိးတၢ်ဒီးယၤ ဘၣ်မနုၤလဲၣ်စိ သၢသီနံၤအဝဲဒၣ်အဖိဒိၣ်မုၣ်ကဖျီသး ဒီးတကးဒံးဘၣ် တနံၤအံၤပသးခုဒိၣ်မးလၢပအိၣ်ဒီးပတံၤသရၣ် လၢအဝဲဒၣ်အိးထီၣ်န့ၢ်ပှၤတၢ်ဘူၣ်တၢ်ဘါ ဒီးတနံၤအံၤယွၤပှၤမုၣ်ကိးဂၤဒဲးလီၤ. တနံၤအံၤ ပအိၣ်လၢတၢ်မဲာ်ညါအိၣ်ဒီးပဖိတဂၤလၢပကတူၢ်လိာ် လၢယအဲၣ်နၤလၢစးခရံာ်တၢ်အဃိန့ၣ် ပဝဲသ့ၣ်တဖၣ်တနံၤအံၤပကမၤသးတမံၤ ပကဂဲၤဆၢထၢၣ်ဘျီန့ၣ် ပဝဲလၢဆ့ၣ်နီၤဘူၣ်လိာ်သးသ့ၣ်တဖၣ် ပကဟံးစုကွၢ်မဲာ်လိာ်သး ဒီးပကသးဝံၣ်ယအဲၣ်နၤလၢစးခရံာ်အတၢ်အဲၣ်န့ၣ်လီၤ. လၢအဖီခိၣ်ဒ် ယကဟံးစုကွၢ်မဲာ်ပဒ့ခွါလီၤ ဟိပှၤဒ့အသ့ၣ်တဖၣ် ဝံသးစူၤဟဲထီၣ် ဒီးပကဒ့သကိး ဒီးတူၢ်လိာ်သကိး ဒီးအဒိၣ်ကတၢၢ်ဘူၣ်သကိးဘါသကိးယၤဒီး တနံၤအံၤသုမ့ၢ်ပာ်သးသုကထံၣ်ဘၣ်ဝဲဒၣ် ပှၤလီၤလီၤဆီဆီလၢပတထံၣ်ဘၣ်အီၤယံာ်လံ ဘၣ်ဆၣ်က့အဝဲသ့ၣ်ကဟဲက့ၤဟံးန့ၢ်ဝဲဒၣ်တၢ်ရဲၣ်လီၤကျဲၤလီၤသ့ၣ်တဖၣ်အဃိန့ၣ်လီၤ. ကဲပကဝံသးစူၤ ဂဲၤဆၢထၢၣ်သကိး ယအဲၣ်နၤလၢကစၢ်ခရံာ်တၢ်အဲၣ်. လၢတၢ်သးအိၣ်ပကဆၢဂ့ၤဆၢဝါလိာ်သးကိးဂၤဒဲးဒီး, ယအဲၣ်နၤလၢကစၢ်ခရံာ်တၢ်အဲၣ်, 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 ယထံၣ်လၢနမုၢ် ယသးကပီၤသး, ယအဲၣ်နၤလၢကစၢ်ခရံာ်တၢ်အဲၣ်, နီၢ်နီၢ် တၢ်ဘျုးဒိၣ်မးလီၤ. ပဆ့ၣ်နီၤသ့လံ, ပှၤဒဲးသ့ၣ်တဖၣ်စ့ၢ်ကီး ပစံးဘျုးဘၣ်အီၤ, ယသ့ၣ်နီၣ်ထီၣ်ပဖိခွါတဂၤ ဒ်သကိးတၢ်ဒီးပှၤလၢတၢ်ဘူၣ်တၢ်ဘါလၢအမ့ၢ်ဝဲဒၣ်ဖိသၣ်သနၢၣ်မ့ၢ်ဂ့ၤ သးစၢ်သနၢၣ်မ့ၢ်ဂ့ၤ, လၢသတူၢ်ကလာ်ကဘၣ်ဟးထီၣ်ဒီး တဲဒၣ် ယမ့ၢ်ဟးထီၣ် မတၤကသိၣ်လိစၢၤသရၣ်တၢ်လဲၣ်, မတၤကဒုးစၢၤသရၣ်တၢ်လဲၣ်, ယသးခုဒိၣ်မး. အဃိဒီးဖိသၣ်စၢ်သ့ၣ်တဖၣ်လၢအဲၣ်ဘၣ်ကစၢ်ယွၤတၢ်ဖံးတၢ်မၤ, အဲၣ်တၢ်မၤသကိးတၢ်ခဲအံၤ ယနာ်လၢအဝဲသ့ၣ်တုၤလီၤစ့ၢ်ကီး, ပနာ်လၢလဲၤအိၣ်တစိၢ်တပနၢ်ဖိစ့ၢ်ကီး ကမၤလၤကပီၤစ့ၢ်ကီးကစၢ်ယွၤန့ၣ်လီၤ. အဃိပသးခုဒိၣ်မးလၢပအိၣ်ဒီးပှၤလၢအဲၣ်ဘၣ်ပှၤ, ပထံၣ်ဘၣ်စ့ၢ်ကီးဖံဒု ဝဲဒၣ်ဘါသကိးတၢ်ဒီးပှၤဝဲ 90 ဘျဲၣ်လံ, ဒီးတၢ်အိၣ်ဘိးဘၣ်သ့ၣ်ညါအီၤဒ်န့ၣ်လီၤ. တနံၤညါအံၤန့ၣ် အဝဲသ့ၣ်တဖၣ်ပအိၣ်ဒီးသးစၢ်လၢမဲာ်ညါတရံး, အခီပညီသးစၢ်ခံတရံးတမ့ၢ် သးစၢ်လၢမဲာ်ညါတရံး အဝဲသ့ၣ်ဟံးန့ၢ်ဒီး တၢ်ရဲၣ်လီၤကျဲၤလီၤ တၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤကစၢ်ယွၤ, ဒီးအိၣ်ဒီးဖုၣ်ဒံၣ်ဒီးဖိန့ၣ် နကွၢ်ကဘၣ်ကၠီတၢ်သးအံၤန့ၣ် မနုၤကီညါ ဘၣ်ဆၣ်ပသးခုဒီးပစံးဘျုးဆိဘၣ်စ့ၢ်ကီးအီၤ, ဒီးလီၤဆီပၢ်သ့ၣ်တဖၣ် တၢ်မၤလိလံာ်စီဆှံန့ၣ် တဟါညါအံၤဒုး ပကမၤလၢကီ 6 နၣ်ရံၣ်, ပကမၤလၢဖံဖီဟံၣ်လီၤ. အဂ့ၢ်ဒ်လဲၣ်, မ့ၢ်တၢ်မၤမုာ်တၢ်ဘါဒီးပှၤတအိၣ်ကဲဆီဘၣ်. အဃိန့ၣ် ပဝဲပၢ်သ့ၣ်တဖၣ် တဟါညါအံၤ ပကလဲၤမၤလိလံာ်စီဆှံဖဲန့ၣ်, ပကလဲၤဘူၣ်သကိးဘါသကိးယွၤ ရ့လိာ်မုာ်လိာ်ပသးလၢဖံဖီဟံၣ် လၢအမ့ၢ်ဝဲဒၣ် တၢ်မၤဘူၣ်တၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ဒီးတကးဒံးဘၣ် တနံၤအံၤပလဲၤခူၣ်လီၤဝဲဒၣ်ပဖံန့ၣ်, ပကွၢ်ပတၢ်သွၣ်ခိၣ်အမဲာ်တသ့ရှဲလၢၤ, အိၣ်ထဲတၢ်မုာ်တၢ်ဘိလီၤအဃိန့ၣ် ပဆိကမိၣ်ပမ့ၢ်ချံးတသီသီ, ဘၣ်သ့ၣ်သ့ၣ်ကမ့ၢ်ဝဲဒၣ် Monday မ့တမ့ၢ် Tuesday ကဘၣ် Monday လီၤ ကမ့ၢ်စ့ၢ်ဖဲပူၤနံၤစၢ်နီၤ, မ့မ့ၢ် Tuesday န့ၣ် ပတၢ်အိၣ်ဒီးတၢ်အိၣ်ဖှိၣ်တၢ်ထုကဖၣ်အဃိန့ၣ် ကမ့ၢ်စ့ၢ်တနံၤ ပဘါယွၤလၢဒီဖဲမ့ၢ်ဝံၤန့ၣ် ပကလဲၤမၤပျီက့ၤအီၤ တၢ်သွၣ်ခိၣ်ဖိတစဲး, ဒီးတကးဒံးဘၣ် သၢသီနံၤပအိၣ်ဒီးတၢ်တ့တၢ်ဖျီ လၢခရံာ်တၢ်အိၣ်ဖှိၣ်အပူၤအံၤစ့ၢ်ကီးန့ၣ်လီၤ. မ့ၢ်ပတၢ်ဘိးဘၣ်သ့ၣ်ညါဟါခီလီၤဆူအံၤ တၢ်ဘူၣ်တၢ်ဘါ ပအိၣ်ဒီးသးစၢ်သ့ၣ်တဖၣ် တၢ်ဘူၣ်ထီၣ်ဘါထီၣ်, ဒီးတကးဒံးဘၣ် ပသ့ၣ်နီၣ်ဘါထုကဖၣ်လီၤဆီဒၣ်တၢ်, တနံၤညါအံၤ ပဖိမုၣ်တဃံးဖိခံဂၤ လၢအမ့ၢ်ဝဲဒၣ် ပဖိမုၣ်ဒိၣ်ဒိၣ်ဆံးဆံးလၢအမ့ၢ်ဝဲဒၣ် Jovelyn ဒီး တၢ်ဖဲနီၤ လဲၤမုၢ်ကယကီကီကီ တၢ်ဖဲနီၤ မၤဆၢအခုၣ်ဖိတဃံးဖိခံဂၤ ပှဲၤဒီး 8 နံၣ်, ဒီးပတံၤသရၣ် Joseph လံၤခွါ Gracious အဝဲဒၣ်စ့ၢ်ကီး တနံၤညါအံၤချံးတနံၤအိၣ်ဖျဲၣ်ဆၢက့ၤ သ့ၣ်နီၣ်ဆၢဂ့ၤဆၢဝါစ့ၢ်ကီးလီၤ. ပအိၣ်ဒီးဒီပုၢ်ဝဲၢ်သ့ၣ်တဖၣ် လၢဆှၢလီၤတၢ်မၤဘူၣ်မၤတီၤ ဆံဆဲၣ်ပူၤ ဒီးတၢ်မၤစၢၤပှၤလၢသုးလီၢ်သုးကျဲသ့ၣ်တဖၣ်ကိးဂၤဒဲးစ့ၢ်ကီး ပစံးဘျုးဘၣ်အီၤ, ဒီးတနံၤညါအံၤ ပှၤလၢဟဲဒီးဘူၣ်သကိးဘါသကိး ဒီးမၤသကိးတၢ်ခဲလၢာ်ခဲဆ့, ပသးခုတူၢ်လိာ်သု တၢ်ဘူၣ်တၢ်ဘါမ့ၢ်ဝံၤဒီး ပအိၣ်စ့ၢ်ကီးဒီး တၢ်နုာ်လီၤဘူၣ်သ့ၣ်နီၣ်စီဆှံလီၤ. ဒီပုၢ်ဝဲၢ်လၢသူၣ်က့သးပှၢ်လၢဟဲတတုၤ ပဖိပလံၤသ့ၣ်တဖၣ်ကလဲၤ ဒီးကမၤသကိးလၢအမ့ၢ်ဝဲဒၣ် တၢ်မၤသကိးတၢ်န့ၣ်လီၤ. အဃိန့ၣ် မ့ၢ်တၢ်ဘိးဘၣ်သ့ၣ်ညါ ဒီးပစံးဘျုးက့ၤ တနံၤညါယွၤပှၤမုၣ်ကိးဂၤဒဲး ဒီးပှၤလၢဘၣ်မူဘၣ်ဒါသ့ၣ်တဖၣ် ကိးဒံနီၢ်ဂၤဒဲးလီၤ. မ်ယွၤဆိၣ်ဂ့ၤက့ၤ ကစၢ်ဖိမုၣ်ခွါသ့ၣ်တဖၣ်ထူထူတီတီ ဒီးအဒိၣ်ကတၢၢ် ပကမၤဘၣ်ဒံးကစၢ်တၢ်ဖံးတၢ်မၤလၢပအိၣ်အလီၢ် ဆိးတၢ်အလီၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤပကလဲၤဆူဖိသၣ်သနၢၣ်န့ၣ်လီၤ. ဒီးဖိသၣ်သနၢၣ်န့ၣ် ပှၤလၢအကတဲန့ၢ်ပှၤတၢ်တဲန့ၣ် ကမ့ၢ်ဝဲဒၣ်ပဖိခွါ စီၤအါသဲထူ, ဒီးပှၤကရူၢ်န့ၢ်ပှၤလံာ်စီဆှံအဆှၢဖိတဖၣ်လၢ ပဖိခွါစီၤစၢ်လွဲထူ, ဖိမုၣ်နီၢ်မူစ့ထူ, ဒီးပဖိမုၣ်နီၢ်အဲၣ်သဘျ့ထူ, နီၢ်စူၢ်စၢ်ဖီ, ဒီးနီၢ်ဆဲးကပြုၢ်သ့ၣ်တဖၣ်လီၤ. ဒီးဖဲန့ၣ်ကပိာ်ပထွဲဒီးခံဒီးတၢ်သးဝံၣ်, ဒီးလံာ်စီဆှံအဆှၢဖိသ့ၣ်တဖၣ်, ဒီးတဘျီဃီတၢ်ထုကဖၣ်ဆၢဂ့ၤလၢပသရၣ်မုၣ်မူစ့ဖီန့ၣ်လီၤ. တနံၤအံၤ ဖိခွါကတဲတၢ်တဲအခိၣ်တီမ့ၢ်ဝဲတၢ်မၤဂ့ၤမၤစၢၤတၢ်. တဘျီန့ၣ် လၢပှၢ်တပှၢ်ပူၤန့ၣ် ယုၢ်ဒီးခ့ယုၢ်အိၣ်ဝဲလီၤ. ယုၢ်တဒုဂဲၤဆူၣ်အဃိ ခ့ယုၢ်ဖီၣ်န့ၢ်အီၤဒီးသးကအီၣ်အီၤလီၤ. ယုၢ်ဃ့ကညးလၢကပျၢ်ဖျဲးအသးသမူဒီးပျၢ်ကွံာ်အီၤလီၤ. တနံၤန့ၣ် ခ့ယုၢ်ဘၣ်တၢ်ဖီၣ်န့ၢ်အီၤလၢပျၢ်လီၤ. ခ့ယုၢ်ကိးပသူထီၣ်လၢကလုၢ်ဖးဒိၣ် မၤစၢၤယၤ မၤစၢၤယၤ. ဖဲန့ၣ်ယုၢ်တဒုနၢ်ဟူဒီးဟဲအံးတဲာ်ကွံာ်ပျၢ်ဒီးပျံၤတဖၣ်လီၤ. ဒီးခ့ယုၢ်န့ၣ် ပူၤဖျဲးခီဖျိယုၢ်အတၢ်မၤစၢၤအဃိလီၤ. စးထီၣ်လၢမုၢ်တနံၤန့ၣ် ခ့ယုၢ်ဒီးယုၢ်မၤစၢၤလီၤအသး ဒီးကဲထီၣ်တံၤသကိးလၢအဂ့ၤလီၤ. အဃိတၢ်မၤစၢၤပှၤဂၤတၢ်မၤဂ့ၤတၢ်န့ၣ် မ့ၢ်တၢ်ဘၣ်ယွၤအသး, ဒီးပသုတသးပ့ၤနီၣ်လၢပကမၤဂ့ၤတၢ်န့ၣ်တက့ၢ်. လံာ်စီဆှံစံးဝဲ ကလၤတံ အဆၢဒိၣ် 5 အဆၢဖိ 14 ခါ, မ့မ့ၢ်လၢတၢ်အဲၣ်တၢ်ကွံန့ၣ် မၤစၢၤလိာ်သုသးတက့ၢ်. တၢ်ဘျုး. ထါစံးထီၣ်ပတြၢၤ အယုၢ် 128 အဆၢဖိ 1 တုၤလၢ 2, ကယဲၢ်ပှၤလၢအပျံၤယွၤဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, နကအီၣ်တၢ်လၢနမၤလၢနစုလီၤ. နကအိၣ်မူဒီးနကဘၣ်တၢ်ဂ့ၤတၢ်ဝါလီၤ. မးသဲ အဆၢဒိၣ် 7 အဆၢဖိ 7, 8, ဃ့တၢ်တက့ၢ်, ဒီးတၢ်က့ၤသုလီၤ. ဃုတၢ်တက့ၢ်, ဒီးသုကထံၣ်န့ၢ်တၢ်လီၤ. ဒိတကျိၤတၢ်တက့ၢ်, ဒီးတၢ်ကအိးထီၣ်န့ၢ်သုအီၤလီၤ. အဂ့ၢ်ဒ်အံၤ, ကယဲၢ်ပှၤလၢအဃ့တၢ်န့ၣ် ဒိးန့ၢ်တၢ်ကိးဂၤဒဲးလီၤ. ဒီးပှၤလၢအဃုတၢ်န့ၣ်ထံၣ်န့ၢ်တၢ်လီၤ. ဒီးပှၤလၢအဒိတကျိၤတၢ်န့ၣ် တၢ်ကအိးထီၣ်န့ၢ်အီၤလီၤ. 2 မိၤၡ့ အဆၢဒိၣ် 20 အဆၢဖိ 14, 13 တုၤလၢ 16, မၤသံတၢ်တဂ့ၤ, အဘၢမၢ်အဘၢဝါတဂ့ၤ, ဟုၣ်တၢ်တဂ့ၤ, အံးနသးကဘျံးကဘျၣ်လၢပှၤလၢနဃၢၤအဂ့ၢ်တဂ့ၤ. တၢ်ခိၣ်ကျၢၢ်န့ၣ်မ့ၢ်တၢ်ကူၣ်သ့လီၤ. မၤန့ၢ်တၢ်ကူၣ်သ့တက့ၢ်, ဒီးမၤန့ၢ်တၢ်ကူၣ်တၢ်ဆးလၢနမၤတၢ်ခဲလၢာ်န့ၣ်တက့ၢ်. ထိၣ်ဒိ အဆၢဒိၣ် 4 အဆၢဖိ 7. ထါစံးထီၣ်ပတြၢၤ 121 အဆၢဖိ 1, ယကချ့ထီၣ်ယမဲာ်ဆူကစၢ်ကလိၤ ဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ် ဟဲဝဲလၢယွၤလၢတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်လီၤ. တဟ့ၣ်နခီၣ်နီတလံာ်ဘၣ်. ပှၤလၢအကွၢ်လီၤနၤတဂၤန့ၣ် တမံမးဝဲဘၣ်. ပှၤကွၢ်ဝဲလၢအကွၢ်လီၤအံၣ်စရ့လးတဂၤန့ၣ် တမံမးဒီးတမံခ့ဘၣ်. ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. မုၢ်တဘၣ်စးဘၣ်နၤလၢမုၢ်စးခီဘၣ်, ဒီးလါန့ၣ်လၢမုၢ်နၤဘၣ်. ယွၤကခိၣ်တြီက့ၤတၢ်အၢလၢနၤခဲလၢာ်လီၤ. ကအံးလီၤကကွၢ်လီၤနသးလီၤ. နဟးထီၣ်တၢ်နဟ့ၣ်က့ၤတၢ်န့ၣ် တုၤအံၤဆူညါ ယွၤကံၢ်က့ၤကွၢ်က့ၤအီၤလၢထူလီၤယိာ်လီၤ. ထါစံးထီၣ်ပတြၢၤ 121 အဆၢဖိ 1 တုၤလၢ 8. မးသဲအဆၢဒိၣ် 6 အဆၢဖိ 26, ပှၤထိၣ်ဖိလံၣ်ဖိလၢတၢ်ဖးဖီန့ၣ်တက့ၢ်. အဂ့ၢ်ဒ်အံၤ, တဖှံဘၣ်ဘၣ်, တကူးဘၣ်တၢ်ဘၣ်, တဂၤဖှိၣ်တၢ်လၢသိၣ်ပူၤဖီပူၤဘၣ်, ဒီးသုပာ်အိၣ်လၢမူခိၣ်န့ၣ် လုၢ်အီၣ်လုၢ်အီအီၤလီၤ. သုဝဲဒၣ်အံၤ သုဂ့ၤန့ၢ်အီၤ ဒိၣ်ဒၣ်တၢ်တက့ၢ်တမ့ၢ်ဘၣ်. ဂ့ၤဘၣ်ထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤပၢ်သးပူၤစီဆှံယွၤကစၢ်ဧၢ, ပသးအံၤပှဲၤမးဒီးတၢ်စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ် ဘူးကတၢၢ်မုၢ်နၤဒီးတနၤညါ ကစၢ်ပူၤမံပှၤ ဖုပၢၢ်ထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးအဒိၣ်ကတၢၢ်ကစၢ်ယွၤဟ့ၣ်ဒံးပှၤတၢ်မူအသါ လၢပကမူဒီးမၤလၤကပီၤဘၣ်ဒံးကစၢ်ယွၤ, ဒီးအဒိၣ်ကတၢၢ်တနံၤညါအံၤဒ်မ့ၢ်ကစၢ်မုၢ်နံၤစီဆှံလုၢ်ဒိၣ်ပှ့ၤဒိၣ်တနံၤအသိး ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်သဘျ့ လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ လၢသရိာ်စိမိၣ်ပူၤ ပှဲၤဒီးတၢ်ဂံၢ်တၢ်ဘါအဃိဒီးတၢ်ဘျုးဒိၣ်မးန့ၣ်လီၤ. ဒီးပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤလၢပခီၣ်ထံးမဲာ်ညါ အိၣ်ဆၢထၢၣ်ဝဲဒၣ်ခီဖျိလၢပဖိပလံၤသ့ၣ်တဖၣ်န့ၣ်လီၤ. ဒီးယနီၢ်ကစၢ်ဒၣ်ဝဲဒိးန့ၢ်ဘၣ်တၢ်ခွဲးတၢ်ယာ်လၢကဘၣ်လုၢ်ထီၣ်ပာ်စီဆှံက့ၤဖိမုၣ်ဖိခွါသ့ၣ်တဖၣ်, အဃိသတးဒီးကစၢ်ဧၢ, တၢ်အဆိကတၢၢ်ဝံသးစူၤ ပျၢ်ကလီန့ၢ်ဒံးတၢ်သရူးတၢ်ကမၣ် တၢ်လီၤတူာ်လီၤကာ်သ့ၣ်တဖၣ်, ဒီးဒိကနၣ်န့ၢ်တၢ်ထုကဖၣ်သကွံာ်ညါ, ဒီးကမ့ၢ်တၢ်လုၢ်လၢအဘၣ်ကစၢ်ယွၤအသး, ဒီးအဒိၣ်ကတၢၢ်ကစၢ်ဧၢ, ဆၢကတီၢ်နၣ်ရံၣ်အံၤပထံၣ်ဘၣ်လၢ ဖိမုၣ်ဖိခွါသ့ၣ်တဖၣ် လၢအိၣ်ဆၢထၢၣ်လၢပမဲာ်ညါတဂၤဒီးကိးဒံနီၢ်ဂၤဒဲး, မ့ၢ်ဖိမုၣ်ဖိခွါသ့ၣ်တဖၣ်လၢအသးအနံၣ်လါဒၣ်ဝဲတဒ်သိးဘၣ်. ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤသူဖိမုၣ်ဖိခွါဖိဆံးဖိသ့ၣ်တဖၣ် တဂၤလၢအလီၢ်ကျဲသနၢၣ်ဒၣ်ဝဲ, အဃိဒီးပစံးဘျုးကစၢ်ယွၤဘျုးဖှိၣ်ဒိၣ်မး, ဒီးဖိမုၣ်ဖိခွါသ့ၣ်တဖၣ်ဟ့ၣ်ပှၤတၢ်မၤလိတၢ်သိၣ်လိခီဖျိလၢ တၢ်ဟ့ၣ်ဂံၢ်ဘါပှၤ တၢ်တဲဖိသ့ၣ်တဖၣ်မ့ၢ်ဂ့ၤ, တၢ်ရူးကစၢ်ယွၤကလုၢ်ကထါ တၢ်မၤလၤကပီၤကစၢ်ယွၤ, ဒီးတၢ်သးဝံၣ်စံးထီၣ်ပတြၢၤသ့ၣ်တဖၣ်အံၤန့ၣ် ပၢ်သးဘိယွၤဧၢ, ဝံသးစူၤ တူၢ်လိာ်ဘၣ်န့ၢ်ပဝဲဖိမုၣ်ဖိခွါသ့ၣ်တဖၣ် ပတၢ်မၤလၤကပီၤကစၢ်, ဒီးကစၢ်ယွၤကသူလၢ်ဆိးကါဘၣ်က့ၤ ဖိမုၣ်ဖိခွါသ့ၣ်တဖၣ် တၢ်မုၢ်ခါဆူညါအါန့ၢ်ဒိၣ်န့ၢ်ဒံးလီၤသးန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးဖိမုၣ်ဖိခွါသ့ၣ်တဖၣ်အံၤကစၢ်ဧၢ, အဝဲသ့ၣ်တဖၣ် အတၢ်ဖံးတၢ်မၤသ့ၣ်တဖၣ်တဒ်သိးဘၣ်, တနီၤနီၤကမ့ၢ်ပှၤမၤလိတၢ်ဖိ, တနီၤနီၤဒုဒီးမ့ၢ်ဖိမုၣ်ဖိခွါသ့ၣ်တဖၣ်လၢတသ့ၣ်ညါဆူစ့ၣ်ဆူထွဲခဲလၢာ်ခဲဆ့ဘၣ်. အဃိသတးဒီးကစၢ်ဧၢ, ပဆၢဂ့ၤဆၢဝါဘၣ်က့ၤဖိမုၣ်ဖိခွါတဂၤဒီးကိးဒံနီၢ်ဂၤဒဲး လၢအသးအနံၣ်လါဒၣ်ဝဲဖီခိၣ်, ကစၢ်ယွၤကဟ့ၣ်အီၤတၢ်သ့ၣ်ညါနၢ်ပၢၢ် တၢ်အဲၣ်ယွၤပျံၤယွၤပာ်ဒိၣ်ယွၤ, ဒီးအဒိၣ်ကတၢၢ် ဖိမုၣ်ဖိခွါသ့ၣ်တဖၣ်အံၤအတၢ်ဒိၣ်ထီၣ် ပှၤလၢကဘၣ်ထုးစုနဲၣ်ကျဲအီၤန့ၣ်မ့ၢ်ဝဲဒၣ်မိၢ်ပၢ် ခိၣ်နၢ်သရၣ်သမါသ့ၣ်တဖၣ်အဃိသတးဒီးကစၢ်ဧၢ, ဆိၣ်ဂ့ၤဘၣ်က့ၤမိၢ်ပၢ်ခိၣ်နၢ်ကိးဒံနီၢ်ဂၤဒဲး, ကစၢ်ကဟ့ၣ်ပှၤတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်, ဒီးကမ့ၢ်တၢ်ဟဲခီဖျိသးလၢပၢ်သးဘိယွၤအအိၣ် လၢပတၢ်ထုးစုနဲၣ်ကျဲဖိလံၤပူၤ, ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဃ့တၢ်လၢကစၢ်ယွၤ, ဒီးပကမ့ၢ်ပှၤသ့ၣ်တဖၣ်လၢ ဒုးဒိၣ်ထီၣ်ဘၣ်ဖိမုၣ်ဖိခွါသ့ၣ်တဖၣ် ဒ်တၢ်ဘၣ်ကစၢ်ယွၤအသးသ့ၣ်န့ၣ် မၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်က့ၤဖိမုၣ်ဖိခွါတနီၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ဒုးတၢ်ယၤ သူၣ်လီၤသူၣ်ကျဲဃ့ၢ်မှံဟးဖျိး, ဒီးဖိမုၣ်ဖိခွါတနီၤ ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲအဃိသတးဒီး တဖံးလိမၤဒိးဘၣ်တၢ်ဘၣ်. အဃိသတးဒီးပဆၢဂ့ၤဆၢဝါက့ၤဖိမုၣ်ဖိခွါတဂၤဒီးကိးဒံနီၢ်ဂၤဒဲး ကစၢ်ကဟံးထွဲကွၢ်ထွဲပၢပၢဘၣ်က့ၤအဝဲသ့ၣ်တဖၣ်, ဒီးဖဲအိၣ်ဆိးတၢ်တပူၤလၢ်လၢ် ကမ့ၢ်ဖိသ့ၣ်တဖၣ်လၢ ဒိးန့ၢ်ဘၣ်ဝဲကစၢ်ယွၤအတၢ်အဲၣ်တၢ်ကဟုကယာ် ခီဖျိလၢမိၢ်ပၢ်သူၣ်က့သးပှၢ်သ့ၣ်တဖၣ် လၢခိၣ်ဃၢၤအတၢ်အိၣ်မူပူၤကသဲးန့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မး လၢကစၢ်ယွၤဟ့ၣ်ဒံးပမိၢ်ခရံာ်တၢ်အိၣ်ဖှိၣ် ခီဖျိလၢဖိမုၣ်ဖိခွါ ဒီးအဝဲသ့ၣ်တဖၣ်စိၤဆၢကတီၢ်မ့ၢ်ဖိဆံးသ့ၣ်တဖၣ်ဘၣ်ဆၣ်သနာ်က့ဒီး မုၢ်တနံၤကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ကကဲထီၣ်က့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ဒီးကဟံးထီၣ်ဖီၣ်ထီၣ်က့ၤ တၢ်သးခုကစီၣ်တၢ်ဖံးတၢ်မၤ, ဒီးအဒိၣ်ကတၢၢ် ကမ့ၢ်ခိၣ်နၢ်သ့ၣ်တဖၣ်လၢ ကကဲထီၣ်က့ၤတၢ်ဂံၢ်တၢ်ဘါ ဒီးပှၤအါဒံအါဂၤကပာ်ဂံၢ်ပာ်ဘါဘၣ်အီၤကသဲးန့ၣ် မ့ၢ်ပတၢ်ဆၢဂ့ၤဆၢဝါ ဒီးဒုးအၢၣ်လီၤက့ၤဖိမုၣ်ဖိခွါသ့ၣ်တဖၣ်အံၤလၢ ကစၢ်ယွၤအစုပူၤလၢလၢပှဲၤပှဲၤန့ၣ်လီၤ. ဝံသးစူၤကစၢ်ဧၢ, ပျၢ်ဘၣ်န့ၢ်ပှၤဖိလံၤသ့ၣ်တဖၣ် ပတၢ်ဂံၢ်စၢ်ဘါစၢ် ဒီးတူၢ်လိာ်န့ၢ်ပတၢ်ဃ့သကွံာ်ကညး ထဲလၢနဖိခွါပှၤနစၢ်ဖိယ့ၣ်ၡူးခရံာ်မံၤအဃိ ဃ့ကညးနၤဒီးစံးဘျုးနၤ ဒီးဒုးအၢၣ်လီၤက့ၤဖိမုၣ်ဖိခွါသ့ၣ်တဖၣ်လၢ ကစၢ်ယွၤစုပူၤလီၤ. တၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ပစံးဘျုးဘၣ် ပဖိမုၣ်ဖိခွါသ့ၣ်တဖၣ်လၢ အတဲန့ၢ်ပှၤတၢ်တဲဒီးရူးန့ၢ်ပှၤလံာ်စီဆှံဒီးသးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤသ့ၣ်တဖၣ် ပစံးဘျုးဘၣ်သုဒိၣ်မး လၢဒ်တၢ်လၤဖိအိၣ်ဒီးသုအသိး သုဟ့ၣ်ဆၢက့ၤဒီးမၤလၤကပီၤကစၢ်ယွၤ လၢဆၢကတီၢ်နၣ်ရံၣ်အဃိသတးန့ၣ် ပစံးဘျုးဘၣ်သုဒိၣ်မးန့ၣ်လီၤ. ခဲပကလဲၤဆူတၢ်ဖးခီဆၢသကိးလံာ်စီဆှံန့ၣ်လီၤ. ဒီးပှၤလၢအကဆှၢဒီးဖးန့ၢ်ပှၤလံာ်စီဆှံန့ၣ် ကမ့ၢ်ဝဲဒၣ်ပသရၣ်မုၣ်နၢမိၢ်မိၢ်ပှ့ၤန့ၣ်လီၤ. ပကဖးခီဆၢသကိးလံာ်စီဆှံ ဖဲလံာ်သးဝံၣ်အလီၢ်ခံ နီၣ်ဂံၢ် 16, နီၣ်ဂံၢ် 16 တၢ်ရ့လိာ်သးဒီးခရံာ်, တၢ်ရ့လိာ်သးဒီးခရံာ် ကဖးဆိလၢအလီၢ်လံၤတခီန့ၣ်လီၤ. ယကကျ့ထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤယၤဟဲဝဲလီၤ. တဟ့ၣ်နခီၣ်လီၤတလံၤဘၣ်. ပှၤလၢအကွၢ်လီၤနၤတဂၤန့ၣ် တမံဘၣ်ဝဲဘၣ်. ကွၢ်ကွၢ်, ပှၤလၢအကွၢ်လီၤအံၣ်စရ့လးတဂၤန့ၣ် တမံဘၣ်ဒီးတမံခ့ဘၣ်. ယွၤကခိးတြီကွံာ်တၢ်အၢလၢနၤခဲလၢာ်လီၤ. ကအံးလီၤကကွၢ်လီၤနသးလီၤ. နဟးထီၣ်တၢ် ဒီးနဟဲက့ၤတၢ်န့ၣ် တုၤအံၤဆူညါ ယွၤကအံးက့ၤကွၢ်က့ၤဝဲလီၤထူလီၤယိာ်လီၤ. တၢ်အၢတဘၣ်ဘၣ်နၤဘၣ်, ဒီးတၢ်သံတတြိာ်တဟဲဘူးဒီးနဒဲဘၣ်. မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤဒီးယကအိၣ်ဒီးအီၤ, ယကမၤပူၤမၤဖျဲးအီၤ, ဒီးမၤလၤကပီၤအီၤလီၤ. ပကဖးလၢအသီတခီန့ၣ်လီၤ. မၤသးဒ်န့ၣ်ဒီး သုမ့ၢ်ဂဲၤဆၢထၢၣ်ဃုာ်ဒီးခရံာ်ဒီး, ဃုန့ၢ်တၢ်အိၣ်လၢထးန့ၣ် ဖဲခရံာ်ဆ့ၣ်နီၤလၢယွၤအစုထွဲန့ၣ်တက့ၢ်. အဂ့ၢ်ဒ်အံၤ, သုသံတ့ၢ်, ဒီးသုသးသမူအိၣ်ခူသူၣ်လၢခရံာ်လၢယွၤအပူၤလီၤ. အဂ့ၢ်ဒ်အံၤ, ပှၤလီၢ်လံၤဒီးအတၢ်မၤတဖၣ်န့ၣ် သုဘ့ၣ်လီၤကွံာ်လံ, ဒီးသုကူထီၣ်သိးထီၣ်က့ၤလံ ပှၤသီလၢတၢ်မၤက့ၤအီၤအသီဆူတၢ်သ့ၣ်ညါ, ဒ်ပှၤတ့အီၤတဂၤအက့ၢ်အဂီၤအသိးန့ၣ်လံ. မၤသးဒ်န့ၣ်ဒီး, ဒ်ပှၤလၢယွၤဃုထၢအီၤ, ပှၤစီဆှံ, ဒီးပှၤလၢတၢ်အဲၣ်အီၤသ့ၣ်တဖၣ်အသိးန့ၣ်, ကူထီၣ်သိးထီၣ် ဖးသကိး. ဝံသးစူၤလိာ်သုသး, ဒီးပှၤအတၢ်မၤမ့ၢ်အိၣ်ဒီး ပျၢ်ကွံာ်သုသးတက့ၢ်. ဒ်ခရံာ်ပျၢ်သုတၢ်အသိးန့ၣ်, မၤသုဝဲဒ်န့ၣ်အသိးစ့ၢ်ကီးတက့ၢ်. တၢ်န့ၣ်တဖၣ်ခဲလၢာ်အဖီခိၣ်, ကူထီၣ်သိးထီၣ်တၢ်အဲၣ်တၢ်ကွံလၢအမ့ၢ်တၢ်လၢတၢ်ပှဲၤအပျံၤစၢဃာ်တၢ်န့ၣ်တက့ၢ်. မ်ခရံာ်အတၢ်ဃူတၢ်ဖိးပၢတၢ်လၢသုသးကံၢ်ပူၤတက့ၢ်. ဒီးကဲထီၣ်ပှၤဆၢထၢၣ်ပတြၢၤတၢ်အဘျုးအဖှိၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပဖိဒ့မုၣ်သရၣ်မုၣ်ဒိၣ်မးလၢဖးခီဆၢန့ၢ်ပှၤလံာ်စီဆှံ, ဒီးယွၤအပှၤဂီၢ်မုၢ်လၢဖးဒိကနၣ်သကိးလံာ်စီဆှံကိးဂၤဒဲးစ့ၢ်ကီးန့ၣ်လီၤ. အခဲအံၤလၢပဝဲကမျၢၢ်ခဲလၢာ်အဂီၢ် ပကဂဲၤဆၢထၢၣ်ဒီးစံးထီၣ်ပတြၢၤသကိးကစၢ်ယွၤလၢထါအသီ 329, ထါအသီ 329, စိာ်ယ့ၣ်ၡူးအမံၤလၢသုသိး, ပမ့ၢ်ထံၣ်ဒီးပကဂဲၤဆၢထၢၣ်စံးထီၣ်ပတြၢၤသကိးကိးဆၢဒဲးတက့ၢ်န့ၣ်. န့ၣ်နီၤ ပကဟ့ၣ်လီၤက့ၤတၢ်ဆၢကတီၢ် လၢတၢ်အုၣ်သးလၢပပုၢ်ဒ့မုၣ်သရၣ်မုၣ် မ့ရံအဖိအစုပူၤန့ၣ်လီၤ. ပဃ့ဘါထုကဖၣ်, မုၢ်ဝဲသ့ၣ်တၢ်လၢပၢ်သးဘိစီဆှံအလီၢ်မူခိၣ် တၢ်ဘျုးဒိၣ်နီၢ်မးန့ၣ်လီၤ. ကစၢ်ဧၢ, ယစံးဘျုးဘၣ်နၤဒိၣ်နီၢ်မးလၢနဟ့ၣ်သါယၤတၢ်ခွဲးတၢ်ယာ် လၢပှၤမူသ့ၣ်တဖၣ်အသိကျါပူၤ နပာ်မူပာ်ဂဲၤယၤဒံး ဒီးယဘၣ်စံၣ်တဲၤတဲလီၤဘၣ် နကလုၢ်ကထါ တၢ်မ့ၢ်တၢ်တီလၢ ယတၢ်လဲၤခီဖျိပူၤလၢနအိၣ်ဒီးယၤအဃိ တၢ်ဘျုးဒိၣ်နီၢ်မးန့ၣ်လီၤ. ယတဂ့ၤတဝါတစီတဆှံနီတစဲးဘၣ်. ပၢ်ဧၢ, ဘၣ်ဆၣ်သနာ်က့နအဲၣ်ဘၣ်ယၤ ဒီးကစၢ်ဧၢ, နမၤလၤကပီၤယၤအဃိ တၢ်ဘျုးဒိၣ်နီၢ်မးန့ၣ်လီၤ. တနံၤညါအံၤ တၢ်ကတိၤဖိတဖျၢၣ်လၢ်လၢ်လၢ ဟဲထီၣ်ဖျဲးဘၣ်လၢထးခိၣ်သ့ၣ်တဖၣ်အံၤ သုတမ့ၢ်လၢတၢ်သးအိၣ်တဂ့ၤ, မ့မ့ၢ်တခီကမ့ၢ်ဒၣ်လၢတၢ်ဘၣ်ကစၢ်ယွၤအသးဒီးကတဲဘၣ်ဝဲဂ့ၤဂ့ၤဘၣ်ဘၣ်ကသ့, ဆိၣ်ဂ့ၤဒီးပၢပၢၢ်က့ၤဘၣ်နီၣ်ဖံးတၢ်ကတိၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. တၢ်ဂ့ၢ်တအိၣ်ဘၣ်, တၢ်ကိးမံၤဒဲးစံးဘျုးက့ၤနၤလၢနဖိခွါသးဘိကစၢ်ယ့ၣ်ၡူးခရံာ်မံၤ ဒီးစးထီၣ်လၢနၤလီၤပၢ်သးဘိစီဆှံအလီၢ်မူခိၣ်, အၤမ့ၣ်. နံၤလၢအဂ့ၤကိးဂၤဒဲးလီၤ. တၢ်ဘျုးအီၤလီၤ. ယဲန့ၣ် မ့ၢ်လၢယတၢ်အုၣ်သးန့ၣ် တမ့ၢ်အီၤလၢအတိခိၣ်တဘျီစ့ၢ်ကီးဘၣ်. ဘၣ်ဆၣ်သနာ်က့ ယမ့ၢ်ဟဲထီၣ်ဘၣ်တဘျီလၢ်လၢ်န့ၣ် ယသူၣ်ကနီၤယသးကနီၤ, ဒီးယမ့ၢ်ထံၣ်ပှၤဂီၢ်မုၢ်အါဂၤဒီး လၢဟံၣ်န့ၣ် လၢယတိာ်ပာ်လၢယကျဲၤတၢ်ဆဲန့ၣ် တမျိုးလီၤ. ယမ့ၢ်ဟဲထီၣ်လၢတၢ်ဖီခိၣ်ဘီဒု တၢ်ကတိၤဆဲန့ၣ် ဟါမၢ်ကွံာ်ခဲလၢာ်ဘီဒု ယသးပ့ၤနီၣ် ယဘၣ်စးတဲတၢ်လၢ တၢ်မနုၤလဲၣ်တီတဘၣ်လၢၤဘၣ်. ဘၣ်ဆၣ်သနာ်က့ ယစံးဘျုးဘၣ်ကစၢ်ယွၤ လၢဟ့ၣ်သါယၤတၢ်ခွဲးတၢ်ယာ် လၢယဘၣ်ဟဲ ဒီးတဲဘၣ်ကစၢ်ယွၤတၢ်မ့ၢ်တၢ်တီသ့ၣ်တဖၣ်, ဒီးယစံးဘျုးဘၣ်စ့ၢ်ကီးခိၣ်နၢ် တၢ်အိၣ်ဖှိၣ်ဖိသ့ၣ်တဖၣ်လၢဟ့ၣ်သါယၤတၢ်ခွဲးတၢ်ယာ်စ့ၢ်ကီးန့ၣ်လီၤ. ဖဲယသးအုၣ်သးဘီမၤကဲန့ၣ် ယဟဲသးဝံၣ်သကိးတၢ်လၢ ပဒီပုၢ်ဝဲၢ်တံၤသကိးသ့ၣ်တဖၣ်ဖဲအံၤအဆၢကတီၢ် ဝံၤဘီ ယသးက့ၤဒီးယဖိမုၣ်, ယလဲၤကိးယဖိမုၣ်, ယဖိမုၣ်တဲ နသးဝံၣ်ဝံၤလံဧါ, ယတဲ ယသးဝံၣ်ဒၣ်ဝံၤလံ ဘၣ်ဆၣ် ယဘၣ်အုၣ်ယသးဖိမုၣ်ဧၢ, အဝဲတဲ အမိၢ်, နမ့ၢ်အုၣ်အီၤတကဲဖိလီၤ, နမ့ၢ်အုၣ်တၢ်ဖးထီသးမၤတကဲလၢၤဘၣ်, ယတဲ ယသ့ၣ်ညါမၢ်, ယထးခိၣ်အ brake တအိၣ်န့ၣ် ယသ့ၣ်ညါ, ဘၣ်ဆၣ်သနာ်က့ ယကမၤအီၤလီၤ မီကံၢ်မီကိဖိလီၤဧၢ, ယတဲအီၤ, အဘျီဘီဒု ပက့ၤ ပဒီဖိမိၢ်ခံဂၤပက့ၤလီၤ, က့ၤတုၤလၢဟံၣ်ဘီဒု မိၢ်နကျဲၤတၢ်ဝံၤလံဧါ, ယတဲအီၤ, ယတီတဘၣ်ဘၣ်, ခဲမုၢ်ဆ့ၣ်ဒ်တၢ်ဘၣ်ကစၢ်ယွၤသးလီၤ, ယကအုၣ်ယသးလီၤ. ဖဲတၢ်အုၣ်သးန့ၣ် ဖဲယတူၢ်ဘၣ်ယသးဆၢကတီၢ်န့ၣ် ယအဲၣ်ဒိးဃ့ကညးဘၣ်ပှၤဂီၢ်မုၢ်သ့ၣ်တဖၣ်, ယဲန့ၣ်လၢညါခီန့ၣ် ယကတိၤတၢ်လၢပယီၤကျိာ်အါလီၤ, ပှၤကညီကျိာ်န့ၣ် ယတမ့ၢ်လၢ ယတကတိၤတၢ်အါကဲၣ်ဆိးဘၣ်. ဖဲလၢ ယတ့ယဖျီယသးဒီး ယဖိပၢ်လီၢ်ခံမး, ယဲယဖိပၢ်န့ၣ် မ့ၢ်ပှၤကစၢၢ်ခိၣ်ဖိ, အဝဲတကတိၤတၢ်ပယီၤကျိာ်ဘၣ်, အဘျီဘီဒု ယဘၣ်လူၤအခံလီၤ. အဝဲမ့ၢ်တဲပှၤကညီကျိာ် ယဘၣ်တဲပိာ်ခံဒီးယတဲ, ဘၣ်ဆၣ်သနာ်က့ ယတဲသ့ဒိၣ်ဒိၣ်မုၢ်မုၢ်ဒု တသ့အါအါကဲၣ်ဆိးဘၣ်နီၤ. တၢ်ကမၣ်မ့ၢ်အိၣ်လၢယတၢ်အုၣ်သးအဖီခိၣ်မ့ၢ်အိၣ် တမံၤမံၤဒီးဝံသးစူၤ ပျၢ်ကပာ်ကွံာ်လံတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်တက့ၢ်. လၢယတၢ်အုၣ်သးအဖီခိၣ် ယဟံးဃာ်လံာ်စီဆှံအခီၣ်တဃာ်မ့ၢ်ဝဲဒၣ်လၢ လံာ်ထါစံးထီၣ်ပတြၢၤယူၢ် 121 အဆၢဖိ 2, လံာ်ထါစံးထီၣ်ပတြၢၤယူၢ် 121 အဆၢဖိ 2, တၢ်မၤစၢၤယၤန့ၣ် ဟဲဝဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်န့ၣ်လီၤ. တၢ်လၢယတၢ်ကွၢ်ဆၢၣ်မဲာ်ဒု တၢ်ခါအံၤဒု တမ့ၢ်လၢ ပတၢ်ကွၢ်ဆၢၣ်မဲာ်ဒုအိၣ်အါမး, စးထီၣ်လၢပအိၣ်လၢပမိၢ်ဒၢလီၤပူၤတုၤလၢခဲကနံၣ်အံၤဒု ယသးဝဲန့ၣ်အိၣ်ဝဲဒၣ် 35 နံၣ်ဃၣ်ဃၣ်လံ. ဒီးပတၢ်ကွၢ်ဆၢၣ်မဲာ်ဒုတနံၣ်ဒုတဘျီဒုအစှၤကတၢၢ်ဒု ပကွၢ်ဆၢၣ်မဲာ်ဘၣ်လီၤ. ဘၣ်ဆၣ်ပဝဲသ့ၣ်တဖၣ်န့ၣ် ပမ့ၢ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲမး ပကိးထီၣ်ကစၢ်ယွၤအါတက့ၢ်ဒ်န့ၣ်လီၤ. အဘျီ လၢပတၢ်အိၣ်မူတၢ်ပလၢၢ်ပသးဒံးစှၤ, တၢ်ပလၢၢ်ကစၢ်ယွၤန့ၣ်စှၤလီၤဘၣ်နီၤ. လၢအခဲအံၤတၢ်လၢအဘူးကတၢၢ်ဒု ကဘၣ်မ့ၢ်ဝဲလါ 2023 လါ December အကတၢၢ် အလၢာ်ဘၣ်နီၤ. ဖဲန့ၣ်န့ၣ် ယၤန့ၣ် ယတ့ယဖျီယသးဒီးယဖိပၢ်န့ၣ် ကပှဲၤဒီး တၢ်တနံၤညါအံၤလါမ့ၤစိၤ ကပှဲၤဒီး 6 နံၣ်တနံၣ်လီၤနီၤ. ဘၣ်ဆၣ်သနာ်က့ ယၤန့ၣ် ယကက့ၤထံၣ်လီၤဒီးယမံၤပှၢ်န့ၣ် ယတ့ဖျီဝံၤယဖိအိၣ် 8 နံၣ်လံ. ယတထံၣ်ဘူးယမံၤပှၢ်နီတဘျီဘၣ်. ယသးအိၣ်ဒု ယသးအိၣ်လၢယအဲၣ်ဒိးက့ၤထံၣ်လီၤယသး ဘၣ်ဆၣ်သနာ်က့ တၢ်ခွဲးတၢ်ယာ်န့ၣ် တဟဲတုၤဃီၤဒီးယၤနီတဘျီဘၣ်. ဘၣ်ဆၣ်သနာ်က့တဘျီ ယမံၤပှၢ်ပိာ်ခွါဒုဟဲအိၣ်သကိးယၤလၢယဖိအိၣ် 5 နံၣ်ဘျဲၣ်ဃါတဘျီဘၣ်နီၤ. ယထံၣ်လီၤဘၣ်ယသးဒီးယမံၤပှၢ် အဝဲက့ၤဝဲဘီဒု တယံာ်ဘၣ် ကဘၣ် 2 နံၣ် 3 နံၣ်တီၢ်ပူၤဘီဒု တၢ်ဆူးတၢ်ဆါဘၣ်အီၤ ဒီးအဝဲတဲဟဲက့ၤအိၣ်သကိးသး တဲဝဲအဖိခွါ ဟဲက့ၤအိၣ်သကိးသး ဒီးနကက့ၤအိၣ်သကိးတဘျီတဘျီန့ၣ် တမ့ၢ်လၢအဘီၣ်ညီဘၣ် နကက့ၤဆူယၤခီန့ၣ် တမ့ၢ်လၢအဂ့ၤစ့ၢ်ကီးဘၣ်ဘၣ်နီၤ. ယတဲယဖိပၢ်ကွၢ်အီၤမီကိ ပကဆူးကဆါဒၣ်တစဲးတမှဲမး ပကက့ၤအိၣ်သကိးမိၢ်ဒီးပၢ်. ဘျီအပၢ်န့ၣ်တဲဝဲတလိၣ်ဘၣ် ဟဲက့ၤအိၣ်သကိးစဲးအီၤ ဘၣ်မနုၤသတးလဲၣ်န့ၣ် သးအဲၣ်ဒိးထံၣ်သးလံၤမုၣ်, သးလံၤမုၣ်အိၣ် 8 နံၣ်လံ အဖံန့ၣ်အတၢ်တထံၣ်ဘူးအီၤနီတဘျီဘၣ်. အဘျီဘီဒုတဲ မ့ၢ်ယကဟဲက့ၤမး ယခီၣ်ညံၣ်အီၤလီၤ, ယဂ့ၢ်လိာ်အီၤလီၤ. ဘျီဘီဒုး ဘၣ်လၢလါ December န့ၣ် အပၢ်န့ၣ် တၢ်ဆူးတၢ်ဆါတၢ်နးထီၣ်န့ၢ်အီၤ, ဘျီတဲဝဲဒၣ်ဟဲက့ၤအိၣ်သကိး, ယတဲတသ့ဘၣ်ပၢ်နီၤ, ပဂ့ၢ်လိာ်ဝဲဒုးတုၤလၢအသးသမူဟးထီၣ်လီၤဒီး လါ December လါအလၢာ်န့ၣ် အပၢ်န့ၣ်စူးကွံာ်သးဘီဒုး ယဝဲၢ်ခွါလၢက့ၤထီၣ် ကွၢ်အံးထွဲကွၢ်ထွဲတဂၤန့ၣ် တဲဝဲ, ဒ့မုၣ်ဧၢ, ပၢ်ဒုးကစၢ်ယွၤက့ၤကိးလံ, ဒီးသုသးမၤဒ်လဲၣ်နီၤ, သုသးဟဲက့ၤထီၣ်ဧါ. ဒီးယဘၣ်မၤဒ်လဲၣ်, ယဖိဖၣ်န့ၣ်တအိၣ်လၢဟံၣ်ဂၤဘၣ်. ယဘၣ်မၤဒ်လဲၣ်, ယမ့ၢ်တက့ၤထီၣ်လၢတၢ်တဘျီအံၤဒုးတသ့လၢပျၢ်လဲၣ်. အဝဲနာ်က့လဲၤအိၣ်လၢတၢ်ဖံးတၢ်မၤအဖၢမုၢ်, ဒီးယတဲအီၤ စးပၢ်ဧၢ, ပကက့ၤထီၣ်အိၣ်သကိးတဘျီ, ပာ်တ့ၢ်အီၤနတၢ်ဖံးတၢ်မၤမး, လါ December ယခွဲးမံန့ၢ်အီၤ တနွံခံနွံဒီး ပကလဲၤက့ၤအိၣ်သကိး, ယဟံးခွဲးနာ်က့တန့ၢ်အညီဘၣ်, ယတဲအီၤ. တဲဝဲ, အ့ သးကကွၢ်ဃုကွၢ်ပှၤလၢသးခဲးဆး ပှၤမၤတၢ်တဂၤဒီး ယတီၣ်ထီၣ်တၢ်ထုကဖၣ်, ဒ်သိးပကက့ၤအိၣ်သကိးအဂီၢ်, ပှၤကန့ၢ်ဘၣ်အခၢၣ်စးလၢပှၤကကူၣ်သ့ၣ်န့ၢ်အီၤအဂီၢ်န့ၣ် ပဃုလီၤ, ပဃုသပှၢ်တၢၢ်လီၤ. တန့ၢ်ဘၣ်, တန့ၢ်ဘၣ်. အဘျီဘီဒုး တုၤလီၤလၢအပၢ်စူးကွံာ်သးဘီဒုး ယသးဆဲးကျၢအီၤ phone, ဘျီ phone န့ၣ် အဝဲမ့ၢ်ဆဲးယၤမး ယန့ၢ်လီၤ, ယတဲအီၤ, နၤတဂၤအံၤဒုး ယန့ၢ်ဘၣ်ယဖိယဝၤဂၤဒ်သိး ယန့ၢ်ဘၣ်ဒ်သိးပှၤဒီကဘီလီၤ, ယတဲအီၤ. ပှၤဒီကဘီဒီးမး ပှၤမ့ၢ်အိၣ်လၢကဘီဖီခိၣ် ပှၤမ့ၢ်ချုးမံဒါဒီး ပှၤကတိၤတၢ်ပှၤဖိပှၤမါ ပှၤထံၣ်လီၤဘၣ်ပသး ပှၤမဲာ်ပှၤနါဒံး, နဲတဂၤဒုး နမ့ၢ်ချုးဒီး နလီၤပျံၤအီၤန့ၣ်တန့ၢ်, နမ့ၢ်ကိးမးလီၤ ပကတိၤဘၣ်တၢ်လီၤ, ယတဲအီၤ. ဘျီဘၣ်တနံၤန့ၣ် အဝဲၢ်ခွါဟဲတဲယၤလၢဟါခီလီၤ ကဘၣ် 6 နၣ်ရံၣ်, အဘျီယဘၣ်မၤဒ်လဲၣ်, ယဖိဘၣ်န့ၣ် ယဘၣ်ဒုးသ့ၣ်ညါအီၤဆိလီၤ, တၢ်ကိးယၤလၢလီၤပျံၤတခါ တန့ၢ်ဘၣ်, တန့ၢ်ဘၣ်, ယဘၣ်မၤဒ်လဲၣ်. အဘျီ ယဃ့ဘါထုကဖၣ်ကစၢ်ဧၢ, တနံၤညါအံၤဒုးဘၣ်တဲတၢ်အန့ၣ်လီၤ, မ့ၢ်တန့ၢ်ဒုးတသ့လၢၤဘၣ်. အဘျီအဝဲမ့ၢ်ဟဲဆဲးယၤ phone န့ၣ် ယကွဲးဃာ်အမံၤစရီရှဲ အပၢ်ကစီဒီ အပၢ်သကိး တၢ်မနုၤတၢ်မနုၤ ယကွဲးဃာ်တခါတခါ, ဘျီယကိး ယရဲၣ်လီၤဘီဒုး ယကိးတခါတခါဘီဒုး ကစၢ်ယွၤဘျုးဖှိၣ်လီၤ, ယကိးန့ၢ်ဘၣ် phone တဖျၢၣ်. ယတဲအီၤ ဒ့ခွါဧၢ, ဝံသးစူၤက့ၤတဲန့ၢ်ယၤယဖိပၢ်, အဝဲအပၢ်စူးကွံာ်သးလံ, ကဘၣ်ဟဲက့ၤအဆိချ့လီၤ, ကဘၣ်တဲဝဲအသရၣ်ဒီး ကဘၣ်ဟဲက့ၤဝဲလီၤ, ယတဲအီၤ. အဘျီဘီဒုး အသကိးအတၢ်က့ၤတဲအီၤ, ကျဲတဘိနာ်က့ နမ့ၢ်ဟဲဆဲးကျၢန့ၣ် အဝဲတံာ်တာ်လၢ 2 နၣ်ရံၣ်ဒီး 3 နၣ်ရံၣ်အဖၢမုၢ်, အဘျီယဖိပၢ်န့ၣ် ကဘၣ် တနၣ်ရံၣ်တခီ 2 နၣ်ရံၣ်ဝံၤဒုး ဟဲဆဲးယၤ phone, ဘျီယတဲအီၤ ပၢ်ဧၢ, တၢ်မၤဒ်လဲၣ်, နတၢ်ကက့ၤဧါ, နကမၤဒ်လဲၣ်, နဘၣ်က့ၤလီၤဧါသၢ, ယတဲအီၤ. ဘျီကလုၢ်ဘှ့ၣ်လီၤ, ဘျီအဝဲတဲထီၣ်ယၤတဘီလီၤ, သးပၢ်မုၢ်မးသးတက့ၤတုၤဘၣ်န့ၣ် မ့ၢ်သံဒုးသးက့ၤမၤတၢ်မနုၤလဲၣ်, အဘျုးတအိၣ်တၢ်နီတမံၤလၢၤဘၣ်, သးတက့ၤမၤဘျုးမၤဖှိၣ်ဘၣ်, သးပၢ်တၢ်နီတမံၤဘၣ်, အမဲာ်ထံလီၤ. ဘျီယတဲအီၤ တသ့ဘၣ်, နပၢ်မ့ၢ်တအိၣ်နာ်က့ နမိၢ်ဒံး, နမၤက့ၤဟ့ၣ်ဂံၢ်ဘါဒံး, ပတထံၣ်ဘၣ်, အဝဲန့ၣ်က့ၤထံၣ်လီၤဘၣ်အမိၢ်လၢ အမိၢ်ပၢ်လၢ အဖိအိၣ် 2 နံၣ်တခီဂၤ, အခဲအံၤအဖိအိၣ် 8 နံၣ်လံ စီၤတက့ၤထံၣ်ဘၣ် လၢအဘၢၣ်စၢၤန့ၣ် ကအိၣ် 5 နံၣ်ဘျဲၣ်ဘျဲၣ်အဂီၢ်နီၤ. ဘျီယတဲအီၤ ကဲပက့ၤအီၤ မၤတဘၣ်ဘၣ်, ဟဲက့ၤလီၤစၢ်အီၤ, တဲဝဲ ပှၤတအိၣ်ဘၣ်, ယတဲဃုကွၢ် တသီခံသီယကိၢ်ခီနၤ, ဒီးပက့ၤခူၣ်လီၤဒၣ် မ့ၢ်တသ့တဘၣ်ဒီး ပကကျဲၤကွၢ်သီတခါနီၤ, ယတဲအီၤ. အဘျီဘီဒုး အဝဲက့ၤတဲဝဲအိၣ်ခီသးလီၢ်ခံတသီနီၤ, ယတဲအ့ၣ်သ့လီၤ. ဘျီယက့ၤတဲကျဲဂၤလၢကစၢၢ်ခိၣ်, ယတဲအီၤ တန့ၢ်ဒံးဘၣ်, ခဲအံၤဒုး ယတဲ တသ့ဒံးဘၣ်, ဟဲက့ၤလီၤ ယတဟဲက့ၤယၤန့ၣ် ယတဲတဘၣ်ဒံးဘၣ်. ဘျီဘီဒုး ဘၣ်ဆၣ်သနာ်က့ ယကကျဲၤဒၣ်အဆိချ့လီၤ. အဘျီဘီဒုး လီၢ်ခံခံသီဘီဒုး အဝဲတဲယၤ, မါဧၢဒီး တၢ်န့ၢ်ဘၣ်ပှၤညီတဂၤလံဒီး တၢ်ကဟဲက့ၤကသ့ဧါသၢဒီး ဘၣ်ဆၣ်တၢ်တချုးန့ၢ်က့ၤ တၢ်ပၢ်အဆိၣ်လၢၤဘၣ်မ့ၢ်နီၤ, ယတဲတဘၣ်တၢ်နီတမံၤဘၣ်, ဟဲက့ၤစၢ်အီၤ. အဘျီဘီဒုး အဝဲဟဲက့ၤတုၤ, ဟဲက့ၤတုၤ လၢတၢ်ဖံးတၢ်မၤအဖၢမုၢ်န့ၣ် ဟဲက့ၤန့ၣ် နဘၣ်ဟဲက့ၤလၢတၢ်မဲာ်ဆံးနီၤနီၤ, ဘၣ်မနုၤဃိသတးဒီး တိၢ်ထးကျိၣ်စ့လၢနကဟဲက့ၤစိာ်နာ်က့ တမ့ၢ်လၢအဘီၣ်ညီဘၣ်, တၢ်ပှၤမၤတၢ်ဖၢမုၢ်ဘီဒုး နကဃ့နသရၣ်သမါနာ်က့ တန့ၢ်စ့ၢ်ကီးဘၣ်, ဒီးယတဲအီၤအဒွးတအိၣ်ဘၣ်, ဟဲက့ၤစၢ်အီၤ, ယတဲအီၤ, ဟဲက့ၤဘီဒုး အဝဲတဲဝဲ တၢ်တက့ၤလၢၤဘၣ်ဒီး တၢ်က့ၤတမုာ်ဘၣ်, ယသ့ၣ်ညါ အဝဲအဲၣ်ဒိးက့ၤထီၣ်, ဘၣ်ဆၣ်သနာ်က့ နကက့ၤထီၣ်တၢ်တဘျီန့ၣ် ကျိၣ်စ့န့ၣ် လၢာ်လၢအဆံးဘၣ်အဆံးလီၤ. ဒီးနကဘၣ်က့ၤဘူၣ်ထီၣ်, ကဘၣ်က့ၤဘူၣ်ဘါယွၤတၢ်ဒ်, ဘူၣ်ထူဘါယွၤဒ်အဃိသတးဒီး, ယတဲအီၤ မၤတဘၣ်ဘၣ် ပၢ်ဧၢ, ပကဘါထုကဖၣ်တၢ်လီၤ. ယကကျဲၤတၢ်လီၤ, ယတဲအီၤ ယကကျဲၤတၢ်လီၤ. ကါအိၣ်တၢ်မနုၤ ယကကျဲၤတၢ်လီၤ. ကျိၣ်စ့လၢတိၢ်ထးလၢ ယကလဲၤတၢ်ဒုး အလၢပှဲၤဒုးတအိၣ်လၢယစိဘၣ်, တၢ်ကိၢ်တၢ်ဂီၤဒုးဘၣ်ယၤဖးနးညါ, တၢ်ကိၢ်တၢ်ဂီၤဘၣ်ယၤဒ်လဲၣ်ဆို ယကက့ၤတၢ်န့ၣ် ကျိၣ်စ့ကလဲၤဖဲန့ၣ်, ယမ့ၢ်ဟဲက့ၤ အဝဲနာ်က့ဆိကမိၣ်ဝဲဒ် သးမ့ၢ်ဟဲက့ၤ သးကဘၣ်က့ၤထီၣ် ကျိၣ်စ့ကလၢာ်တၢ်ဒ်န့ၣ်, တၢ်ကိၢ်တၢ်ဂီၤန့ၣ် ဘၣ်ထွဲဒီးကျိၣ်စ့န့ၣ်ဖဲန့ၣ်, ဒီမါဝၤခံဂၤလၢာ်န့ၣ် မ့ၢ်တန့ၢ်လၢၤဘၣ်, ဘၣ်လဲၤတၢ်က့ၤတၢ်အီၤန့ၣ် ဘူၣ်ထီၣ်လံ, လိၣ်တ့ၢ်လီၤခံသီလီၤ. ကါနာ်က့ပကိးလီၤလံ, ဟဲလံ, အဘျီဘၣ်အိၣ်လီၤဘၣ်က့ၤထီၣ်တခါလီၤ. အဘျီဘီဒုး ဘၣ်လၢ ပတက့ၤထီၣ်ခံသီ, လိၣ်ခံသီန့ၣ် phone ဟဲဝဲနုာ်လၢ line ဃိညါဘၣ်နီၤ, အမုၢ်ဂၤအိၣ်လၢကီၢ်အမဲရကၤတဂၤန့ၣ် အဆဲးကျၢပှၤ phone တဲဝဲဒၣ်, သးလၢအပူၤကွံာ်တလါခံလါဂၤ ယသဲလီၤန့ၢ်အီၤတၢ်အီၣ်တၢ်အီ အဝဲန့ၣ်တဲဝဲဒၣ် ဒိၣ်ထါဒုးသးသဲလီၤခဲအံၤတသ့ဒံးဘၣ်ဒီး အဘျီယတဲတဘၣ်တၢ်နီတမံၤဘၣ် လၢအပူၤကွံာ်တလါခံလါဂၤဘၣ်နီၤ ဘၣ်စဲဘၣ်ကတီၢ်လီၤ. ယသးက့ၤထီၣ်ခံသီတီၢ်ပူၤမး အဝဲဆဲးကျၢသးကသဲလီၤတိၢ်လီၤဒီး ယတဲ အ့ ကစၢ်ယွၤဘျုးဖှိၣ်လီၤ. ဒီမါဝၤခံဂၤမ့ၢ် ပဘၣ်ဘါယွၤ ဒီးဒ်သိး ပသန့ၤထီၣ်ပသးလၢကစၢ်ယွၤအသိး ကစၢ်ယွၤမၤတၢ်လီၤလးလၢပဂီၢ်လီၤ. အန့ၣ်မး အလဲၤတဘိဒံးလီၤနီၤ အက့ၤတဘိတဘၣ်ဒံးဘၣ်. အလဲၤတဘိလီၤ မၤတဘၣ်ဘၣ် ဘါယွၤဝံၤလံ ကစၢ်ယွၤသၢပှၤလီၤ. တမ့ၢ်ဒၣ်ပကစၢ်ဒၣ်ပဝဲဘၣ်. ဒီမါဝၤခံဂၤ ပသးလဲၤထီၣ်ဖၢမုၢ်ဒီး ပကက့ၤကိးပဖိမုၣ်လီၤနီၤ. ယဖိမုၣ်န့ၣ် အဝဲ asthma အိၣ် အဝဲလၢအတလဲၤ ပတက့ၤထီၣ်တသီခံသီဂၤန့ၣ် အဂ့ၤလီၤ. ဟးဂဲၤဖဲန့ၣ် လူၤထံလူၤနိအီၣ်တၢ်ဆၢဖဲန့ၣ် တဘၣ်တၢ်နီတမံၤဘၣ်. ဘူးသးက့ၤထီၣ်ဘီဒုးတသီခံသီဘီ ကူၣ်ထီၣ်နံၤအီၤ သးအံၤအုအုအု တၢ်ဂၤအံၤဒီးယဘၣ်က့ၤကိးဒ်လဲၣ်စ့ၢ်မ့ၢ်လဲၣ်. ဘျီယလဲၤပှ့ၤန့ၢ်အီၤ ဒ်သိးစဲးဘျိးတမီအထံ ယဆီၣ်ဃာ်န့ၣ် ယတဲဘၣ်က့ၤကိးလီၤ. မ့ၢ်တက့ၤကိးဒုးတတုၤနီတဘျီလၢၤဘၣ် အဖံနါတထံၣ်ဘၣ်မဲာ်နါနီတဘျီလၢၤဘၣ်. ယတဲဒ်န့ၣ် ဘျီဘီဒုး ယပာ်ဆူၣ်ယသးဒီး ယဖိတဂၤအံၤဒုး ကက့ၤကိးလီၤကျဲမံကၠါထဲလဲၣ်ထဲလဲၣ်န့ၣ် ယကက့ၤကိးဒီး ယတိာ်ပာ်ဒ်န့ၣ်ဘၣ်နီၤ. ဘၣ်ဆၣ် တဟါလၢပသးက့ၤထီၣ်လီၢ်ခံတဟါန့ၣ် ဟါခီလီၤန့ၣ် အဝဲအပၢ်န့ၣ် အါတက့ၢ် အဝဲမ့ၢ်သိၣ်ဖိန့ၣ် အဝဲသိၣ်ဒ်သိးပှၤသးပှၢ်လီၤ. ကိးဝဲအဖိ ယဲယဃီၣ် ယဲဒုးယဃီၣ်ယဒူတၢ် ယတဲယဖိဘၣ်နီၤ တၢ်ပှၤကျဲၤနံၤနၤတၢ်ဝံၤလံဒီး နကလဲၤပိာ်ပခံဒီး နမၤတၢ်ကဒံကဒါဂၤယၤမျိုးမျိုး နသးက့ၤထီၣ်မ့ၢ်နက့ၤထီၣ်လဲၣ် အဝဲဒၣ် တၢ်တလဲၤဘၣ်လီၤ. တၢ်ဘၣ်ထီၣ်ကၠိထီၣ်ဃီၣ်ဒံး ဒီးယတဲနထီၣ်ကၠိထီၣ်ဃီၣ် မီၢ်ကိပလီ တၢ်ခါအံၤန့ၣ် တန့ၢ်ခံဘျီဘၣ်နီၤ ယတဲတၢ်ခွဲးတၢ်ယာ်တန့ၢ်ခံဘျီဘၣ်. အဝဲဃီၣ်လီၤ ဃီၣ်ဒီးသးကအိၣ်တ့ၢ်လီၤ. အဘျီအပၢ်ကိးကယီကယီ အပၢ်တဲအီၤ ဖိမုၣ်ဧၢ, ပၢ်သးတူၢ်ကွၢ်နၤတခါလီၤနီၤ. ခဲမုၢ်ဆ့ၣ်ပၢ်သးလဲၤန့ၣ် ကတံာ်တာ် တနွံသ့ခံနွံသ့, မ့ၢ်နအိၣ်ဒီး နမိၢ်နပၢ်တအိၣ်ဘၣ်ဒီး မ့ၢ်နအိၣ်သ့ဧါ. ဘျီအဖိမုၣ်တၢ်စံၣ်ညီၣ်တဲ သ့လီၤပၢ် ဘၣ်တၢ်နီတမံၤဘၣ်, သးအိၣ်သ့လီၤနီၤ အဝဲတဲယၤ. အဘျီဝဲဒုးတဲ အ့ မ့ၢ်ဒ်န့ၣ်ဒီး ဝံၤလီၤ ယဲဒုးယမဲာ်ထံလီၤလီၤ. အဘျီဝဲဒုး ယတခွဲးဖးဘူးဒီးနီတဘျီဘၣ်. အဘျီယဖိပၢ်တဲ ဃီၣ်လဲၤတဂ့ၤ, န နဖိမၤပာ်မၤ ပာ်သးမးတထံၣ်ညါဒီး နကဲမိၢ်ဒီး ပာ်မၤအီၤနသးမး. ဘျီဂီၤခီဘီဒုး အဝဲဒုး ယဖိမုၣ်န့ၣ် ကခွဲးဖးဆဲးဘၣ် အဝဲဃီၣ်ပာ်သ့လၢကူၣ်အီၤလီၤ. ဘျီယတဲ ယဲမးတထဲနုာ်ဘၣ်န့ၣ် အီကံ ဘျီယတကလဲၤကွဲအီၤလၢၤဘၣ်ဘၣ်နီၤ အိၣ်လီၤ. ပမ့ၢ်တဲအဖုၣ်န့ၣ် ပက့ၤထီၣ် ပက့ၤထီၣ်ကျဲထီဘိဘူးဘီဒုး လဲၤတုၤလၢ ပလဲၤတုၤလၢပမိၢ်အိၣ် ဘျီဘီဒုး ယဲလၢကျဲဖုၣ်န့ၣ် ယတဲအီၤ အပၢ် ယၤယမ့ၢ်က့ၤထီၣ်ဒုး ယဲဒုး ယကအိၣ်လီၤမီကိလီၤနီၤ, ယတဟံး ယခွဲးန့ၣ်လီၤတနွံလီၤ ယတဲအီၤ. အဝဲန့ၣ် ယဲတအိၣ်က့စးဘၣ်လၢအအိၣ်ဘၣ်ဘၣ်နီၤ, ဘၣ်မနုၤသးခွဲးဖးဘၣ်ဒီးအမိၢ် 6 နံၣ်ဘျဲၣ်, ယဲယခွဲးဖးဘၣ်ဒီး တနွံဖိလီၤမး ယခွဲးဖးတကဲဘၣ်. မိၢ်တဂၤလၢခွဲးဖးဘၣ်ဒီး ဖိတဂၤအံၤနီၤ 6 နံၣ်တီၢ်ပူၤ, ဒီးဖိတဂၤအံၤလၢခွဲးဖးဒီးအမိၢ်န့ၣ် 6 နံၣ်အတီၢ်ပူၤန့ၣ် အဝဲနာ်က့ မါဒီးမိၢ်အဘၢၣ်စၢၤန့ၣ် တၢ်ကီတၢ်ခဲကဘၣ်အီၤလီၤ. အဝဲတတဲယၤတၢ်နီတမံၤလီၤလီၤဆီဆီဘၣ်, အဝဲတအၢၣ်လီၤယၤအီၤဘၣ်, အဝဲတဲယၤတထံၣ်လီၤ. ကွၢ်မး မ့ၢ်လဲၤတုၤဒီး ကွၢ်ဆါကွၢ်မး, အဘျီဘီတပလဲၤတုၤ ကစၢ်ယွၤဘျုးဖှိၣ်လီၤ, ပလဲၤတုၤဘၣ်ဂ့ၤဘၣ်ဘၣ်, ဒီးဖဲယခါလီၤ လၢစဲးကဲးဖီခိၣ်ဘီဒုး ယထံၣ်ဘၣ်မိၢ်သးပှၢ်တဂၤနီၤ အပျိာ်တကူ အပျိာ်တကူတုၤလၢ အန့ၣ်လီၤ, ဒီးတလိၣ်မးအန့ၣ်လၢၤဘၣ် မ့ၢ်ယီၢ်ဝးရှဲတၢ်မနုၤမးနကိလီၤတလိၣ်လၢၤဘၣ် အလီၤတီၢ်လီၤလၢဖံဘၣ်ခိၣ်ဒီး အဝဲအခိၣ်န့ၣ်ငိၣ်လီၤလၢဟီၣ်ခိၣ်လီၤ. ယကွၢ်ဒီးယသးကညီၤအီၤတၢ်အံၤဒီးအဖိဒီး ကအဲၣ်ဒိးအိၣ်ဒီးအဖိလီၤသဲနီၤ. အဘျီအမိၢ်န့ၣ် ယမံၤပှၢ်န့ၣ် ဟဲ ဟဲဘီဒုးပျးတၢ်အဲၣ်တၢ်ကွံဘီဟဲကိးယၤ ဘျီက့ၤထီၣ်လၢတၢ်ဖီခိၣ်ဘီဒုးတဲယၤ အဝဲန့ၣ်တဘျီဃီတသူကွၢ်တၢ်နီတမံၤ အသူကွၢ်ယၤတဘျီဃီလီၤ. ဖိမုၣ်ဧၢ မ့ၢ်နသးက့ၤအီၤဆံးအံၤလဲၣ်. ဒီး ယဲယတဲဘၣ်ယဖိပၢ်လၢတနွံလီၤန့ၣ် တနွံလီၤ ယတဲအီၤ, မိၢ်အိၣ်တနွံလီၤ ယကၠိအိၣ်ဒံး ဘၣ်က့ၤထီၣ်ဒံး, ဘျီမိၢ်န့ၣ်မဲာ်ဟးဂီၤတဘျီဃီလီၤ. အဘျီဘီဒုး အဝဲကျဲၤတၢ်တခါတခါ မုၢ်ခံနံၤန့ၣ် ပမၤတၢ်စံးဘျုးစံးဖှိၣ်လၢ ပက့ၤထံၣ်ဘၣ်ဒီပုၢ်ဝဲၢ်သ့ၣ်တဖၣ်နီၤ ပတထံၣ်ဘၣ်နံၣ်တဖၣ်နံၣ်အလါတဖၣ်လါဘီဒုး ပမၤ မုၢ်ခံနံၤန့ၣ် ပက့ၤတုၤမုၢ်ဃုနံၤ မုၢ်ခံနံၤန့ၣ် ပကျဲၤတၢ်ဆိဆိလီၤ. မုၢ်ခံနံၤန့ၣ် ပမၤ ဒီပုၢ်ဝဲၢ်သ့ၣ်တဖၣ်တၢ်စံးဘျုးစံးဖှိၣ် ဒီးမုၢ်လွံၢ်နံၤန့ၣ် ပမၤအပၢ်တၢ်သ့ၣ်နီၣ်ထီၣ် ဘျီဘီဒုး ယမိၢ်တဂၤန့ၣ် ပဘါယွၤဆၢကတီၢ် အဝဲအိၣ်လၢဖးကပူၤကပၤဘီဒုး အဝဲစူးလီၤခိၣ် ငိၣ်လီၤခိၣ်ဘီဒုး ယပုၢ်ဒ့မုၣ်အသဒါတဂၤ ယဖိပၢ်အပုၢ်ဒ့မုၣ်တဲဝဲဒၣ် နီၢ်ဒီးကၠီဆၢန့ၣ် ကက့ၤလီၤလၢမုၢ်ဃုနံၤလီၤ သ့ၣ်နီၣ်ဘၣ်လၢတၢ်ထုကဖၣ် အမိၢ်န့ၣ်အမဲာ်တမုာ်ဘၣ် ပာ်လီၤစူးလီၤခိၣ်လၢခီၣ်ဒူၣ်သးအကဆူးဘီဒုး ဘံဃာ်မဲာ်ချံ ယသးတမုာ်ဘၣ် ယဘၣ်မၤဒ်လဲၣ် ယဘၣ်မၤဒ်လဲၣ် ယမၤတသ့တဘၣ်ဘၣ် အဘျီမၤတသ့လၢၤဘၣ် ဒီးယဘၣ်ဆီတလဲကွံာ်တၢ်ဆိကမိၣ်လီၤနီၤ အဘျီဘီဒုး ကဘၣ်လၢမုၢ်လွံၢ်နံၤဟါခီဘီ ယလဲၤသူၣ်ဘှံးသးစူၤ ယမံၤပှၢ်အိၣ်ကယီကယီ ယတဲ မိၢ် ယကတဲနၤတခါနီၤ ဂ့ၢ်လီၤယၤလၢ မုၢ်နံၤမုၢ်သီအဂၤလၢတဂ့ၤနီၤ ယတဲအီၤ ယတက့ၤမုၢ်ဃုနံၤဘၣ် ယကက့ၤလၢ လီၢ်ခံတနွံ, မုၢ်ခံနံၤဂီၤခီနီၤ, အန့ၣ်ဒုးတဘၣ်သရူးယၤတၢ်ဆၢကတီၢ်လၢတဂ့ၤနီၤ, ယတဲအီၤ, တၢ်ခွဲးတၢ်ယာ်မ့ၢ်အိၣ်ဒုးဒီး ယကဟဲက့ၤအိၣ်သကိးနၤဒ်, အဘျီအဝဲန့ၣ် လၢအဘူးတတုၤဒီးလၢမုၢ်လွံၢ်နံၤအကီပၤန့ၣ် အဝဲကူၣ်, ကူၣ်တခီခီ, ယဘၣ်ယိၣ်လၢအဖိနာ်က့ ဘၣ်ယိၣ်လၢသးမိၢ်ကနၣ်ဒိၣ်ဒီးမး, ပဘၣ်ယိၣ်ဒီးအမိၢ်နာ်က့အတၢ်ခွဲးဖးဒီး နဖိန့ၣ်လံ နခွဲးဖးအီၤလၢအနံၣ်တဖၣ်အနံၣ်ဘီဒီးကသးသယုၢ်စဲဃဲးလီၤ. ဒီးအမိၢ်န့ၣ် ယတဲအီၤဒ်န့ၣ်တဘျီဃီန့ၣ် လၢအကူၣ်ရှဲတၢ်မနုၤရှဲလဲၤတုၤဖဲလဲၣ်တသ့ၣ်ညါဘၣ်, အဝဲန့ၣ်ဝံၤဒီး အကူၣ်တဘျီဃီဘီဒုး လဲၤလၢခုၣ်ကညါ လဲၤဒ့တၢ်သူတၢ်သၣ်တၢ်ဒီတၢ်လၤ ဟဲက့ၤဖီအီၣ်တ့ၢ်အီၣ်တၢ်, ယကွၢ်ဒီးယဆိကမိၣ်အီၤ မ့ၢ်ဒၣ်မိၢ်တၢ်အဲၣ်နီၤ အဲၣ်ဒိးအိၣ်ဒီးဖိလံၤ, ဒီးယတၢ်ဂံၢ်စၢ်ဘါစၢ်အိၣ်လၢယအိၣ်သကိးဒီးအီၤလီၤဘၣ်နီၤ. တၢ်ခါအံၤတၢ်ဂံၢ်စၢ်ဘါစၢ် ယမ့ၢ်တဲအဖုၣ်ကတၢၢ်ဒီး မုၢ်ခံနံၤဟါခီ ယသးဟဲက့ၤလီၤန့ၣ် ယကတိၤဒၣ်ဒီးယဖိပၢ် ဒီးပဟဲက့ၤ ပဟဲဒုး ပဟဲထီၣ်သ့လံ, ပဘါယွၤဒီး ပဟဲထီၣ်လၢကစၢ်ယွၤအဘျုးအဖှိၣ်ဒီး ပဟဲထီၣ်တုၤလံ. ပဆူဒ့ကိညါအူ ယတလီတၢ်ဘၣ်နီၤ, ယတၢ်အိၣ်တ့ၢ်လီၤတကလီၤလီၤ, တကလီၤန့ၣ် နကက့ၤဆံးလီၤန့ၣ် ကါခီၣ်လဲၣ်န့ၣ် ယတရှဲဘၣ်ဒံးဘၣ်. ဘၣ်က့ၤမၤဒ်လဲၣ်, တၢ်အံၤနကက့ၤအီၣ်ဒၣ်လၢဝ့ၢ်ပူၤဒံး, တၢ်ကီတၢ်ခဲဘၣ်ယၤမနုၤညါ. အဘျီယဖိပၢ်န့ၣ် အဝဲအိၣ်လီၤကစုဒုတဲဝဲ, နဟဲဒီးတၢ်မနုၤလဲၣ်, နသ့ၣ်နီၣ်ထီၣ်က့ၤအီၤဧါ. ယတဲ ယသ့ၣ်နီၣ်မ့ၢ်န့ၣ်, တမ့ၢ်လၢယကျိၣ်စ့ဒီးယဟဲဘၣ်, မ့ၢ်တၢ်ကစၢ်ယွၤတၢ်ကတဲာ်ကတီၤန့ၢ်ယၤဒီးယဟဲလီၤ. ကစၢ်ယွၤသၢနၤလီၤ, ကစၢ်ယွၤသးအိၣ်ဖိသးသၢနၤလီၤ, လၢမ့ၢ်ကြၢးလၢနမ့ၢ်က့ၤလီၤဒီး ကစၢ်ယွၤကသၢနၤစ့ၢ်ကီးလီၤ, နၤဒီးဘါယွၤ. ဘျီပက့ၤလၢဒၢးကိညါခံဂၤဒီး ပက့ၤဘါယွၤ, ဒီးပဟဲက့ၤ, ဖဲယတဟဲက့ၤလီၤဂၤန့ၣ် ယပုၢ်တဂၤန့ၣ် ဟဲထံၣ်လီၤယၤဒီး တဲဝဲဒၣ် နီၢ်ဧၢ, ယအဲၣ်ဒိးမၢလီၤတၢ်ဖိတၢ်လံၤတခါအံၤတခါတခါတခါအံၤ, ဒီး ကျိၣ်စ့ဒုတအိၣ်ဘၣ်, က့ၤကၠီၣ်န့ၢ်ယၤတၢ်ဖိတၢ်လံၤတခါအံၤဒီး ဆါကွံာ်အီၤ, ဒီး ဆှၢလီၤန့ၢ်က့ၤသးလၢ တၢ်လၢလိၣ်ဘၣ်သး တၢ်အီၣ်တၢ်အီမ့ၢ်ဂ့ၤ တၢ်မနုၤမ့ၢ်ဂ့ၤ အဝဲဟ့ၣ်လီၤယၤတၢ်ဖိတၢ်လံၤတခါ, ယကွၢ်ဒီးအတလီၤဆီကဲၣ်ဆိးန့ၢ်ယၤတၢ်နီတမံၤဘၣ်. ဒီးယဆိကမိၣ်ဒီး ဒ်လဲၣ်ဒ်လဲၣ် ယကက့ၤစိာ်န့ၢ်နၤဒီး ယကသၢလီၤန့ၢ်နၤ, ယတတဲလၢတၢ်ကီတၢ်ခဲတၢ်နီတမံၤဘၣ်. ယဟဲက့ၤလီၤလီၤ. က့ၤလီၤဘီဒုး ဘၣ်လီၢ်ခံသတီဘီဒုး ယတဲယဖိပၢ် ပဘၣ်ရှဲကါကါခးလီၤ. တၢ်ကီတၢ်ခဲဒုးဘၣ်ဒီး တလိၣ်အီၤဘၣ်, ဒီးပကလဲၤမၤန့ၢ်နပုၢ်တၢ် ဘျီပလဲၤ, ပလဲၤဘီဒုး ကစၢ်ယွၤတၢ်မၤတၢ်လီၤလးလၢယဂီၢ်ဖးဒိၣ်လီၤ. ယလဲၤမၤန့ၢ်အတၢ်န့ၣ် အတၢ်ဖိတၢ်လံၤ လၢအမၤလီၤယၤခဲလၢာ် ယမၤပှဲၤန့ၢ်အီၤလီၤ. ယလဲၤဆါလီၤန့ၢ်အတၢ်တခါန့ၣ်ဘီဒုး ယပှ့ၤန့ၢ်အတၢ်ဖိတၢ်လံၤဆဲအီၤလီၤ. လၢကါခးတၢ်မနုၤဆဲန့ၣ် ကွဲးတံၢ်လီၤ. တၢ်အပိာ်တအိၣ်အိၣ် အလိၤတအိၣ်အိၣ် အလဲၤက့ၤ အလဲၤကါစ့ဒုး ကစၢ်ယွၤကတဲာ်ကတီၤန့ၢ် အဟဲက့ၤနာ်က့နကွၢ် ကစၢ်ယွၤကတဲာ်ကတီၤန့ၢ်ယၤလၢ ကျဲစရ့ခဲလၢာ်ခဲဆ့န့ၣ် အဝဲဟ့ၣ်သးယၤ ဟ့ၣ်လီၤယၤတၢ်တခါန့ၣ် တၢ်ဖိတၢ်လံၤလၢဟ့ၣ်လီၤယၤတခါန့ၣ် လၢအတၢ်အီၣ်တၢ်အီအဂီၢ် တၢ်ဖိတၢ်လံၤလၢအမၤလီၤယၤန့ၣ် ယပှ့ၤန့ၢ်အီၤန့ၣ် ဒီးယအီၣ်လီၤကွံာ်ကါခးန့ၣ်န့ၣ်လီၤ. ယပလၢၢ်ဘၣ်ကစၢ်ယွၤတၢ်အဲၣ် လၢညါခီယကိၢ်ယဂီၤဒၣ် ယဲယသူၣ်ကိၢ်သးဂီၤဒၣ်ဆူၣ် အဘျီယပလၢၢ်ဒီးဘၣ်ကစၢ်ယွၤတၢ်အဲၣ်ဖဲန့ၣ် တုၤလၢဖဲန့ၣ် လၢ စးထီၣ်လၢဖဲန့ၣ်ဘၣ်နီၤ ယၤန့ၣ် ယတၢ်ကိၢ်တၢ်ဂီၤန့ၣ် ယတပာ်ထဲသိးအပူၤကွံာ်လၢၤဘၣ်. ယသးန့ၣ်မုာ်ထီၣ်လီၤ. တၢ်ကီတၢ်ခဲမ့ၢ်အိၣ်ဒီးယၤန့ၣ် အီ ယနဖူတွ့ဒူတွ့အိၣ်ဘၣ်စဲးန့ၣ်ယၤလံဘီဒုး ယတပျံၤဘၣ် တၢ်မ့ၢ်လိၣ်န့ၣ် ယက့ၤဘါထုကဖၣ်တၢ်လီၤ. ကစၢ်ယွၤန့ၣ် မၤလၢထီၣ်ပှဲၤထီၣ်န့ၢ်ယၤလီၤနီၤ. အအံၤန့ၣ် မ့ၢ်ဒၣ်ယတၢ်အုၣ်သးတပတီၢ် ဒီးလီၢ်ခံကတၢၢ်တခါန့ၣ်နီၤ မ့ၢ်တၢ်လၢယတၢ်အိၣ်မူတၢ်လဲၤခီဖျိလီၤ. ယဲန့ၣ် လၢဟံၣ်န့ၣ် ယဲယဘှံးဘှးတၢ်ဆူၣ်ဘၣ်, ယကလးတၢ်ဆူၣ်အီၤလီၤ. ယမိၢ်န့ၣ်ကိးယၤလၢ စည်ပင်သာယာရေး မူကဒီး, ယဲတၢ်မ့ၢ်တခါခါ ခွါန့ၣ် ခွါန့ၣ်ကဘၣ်အိၣ်လၢအလီၢ်မး, ယမ့ၢ်ဟဲက့ၤန့ၣ် ယမ့ၢ်ထီၣ်ယဝဲမဲာ်ဆါ, ယတဲမတၤခွဲးသူၣ်တၢ်အီၤလဲၣ်, ယဒုးတၢ်ဒ်န့ၣ်ဘၣ်နီၤ. အဘျီဘီဒုးယမိၢ်န့ၣ် အဝဲတဲနၤနဘှံးဘှးန့ၣ် ဆှီလီၤတကဲး ယတဲ ယဲယဘှံးဘှးန့ၣ် တမ့ၢ်လၢယဂီၢ်ဘၣ်, လၢသုဂီၢ်သုကအိၣ်ဘၣ်ကဆှဲကဆှီအဂီၢ်လီၤ ယမၤလီၤ. ယမၤတၢ်လၢအဂ့ၤကတၢၢ် ယဲယသး ယဆိကမိၣ်တၢ်ဒ်န့ၣ် ပှၤကညီတၢ်ဆိကမိၣ်ဘၣ်နီၤ. ယမၤတၢ်အဂ့ၤလၢသုဂီၢ်အဃိသတး ယတကမၣ်ဘၣ် ယဲတဲဒ်န့ၣ်. အဘျီဘီဒုး တဘျီဘျီယဲယမ့ၢ်ဟးထီၣ်မး ယမ့ၢ်ဟးထီၣ်တၢ်ချၢမး ယဖိနာ်က့သးခုအီၤလီၤ. ယဟံၣ်ပူၤညါအံၤန့ၣ် ပှၤသးခုအါဂၤ လၢယဖိဒိၣ်စၢ်လံၤ အဝဲသ့ၣ်အိၣ်ပျီၣ်ပျီၣ် ယမ့ၢ်ဟဲက့ၤသိး ယစးကဲးသီၣ်တုၤလၢကျဲခိၣ်ထီဒံးလီၤ. လၢဒ်သိး ယကတြဲၤအခိၣ်ထီလီၤ ယစးကဲးမ့ၢ်သီၣ်န့ၣ် ယထံၣ်ဖျါအဝဲသ့ၣ်နီၢ်ကစၢ်မး ဘၣ်သးဃ့ၢ်ဝဲနုာ်လၢမ့ၣ်ပိၢ်ကၠီတနီၤ ဃ့ၢ်လၢတၢ်လီၢ်ခံတနီၤ တၢ်ရှဲဘၣ်အီၤမနုၤလဲၣ် ယဟဲက့ၤဘီဒုး ဖီၣ်နီၢ်ခွဲးသူၣ်တနီၤ ဖီၣ်ယံာ်ဘိတနီၤ လၢလဲၤဒၢးလီၤထံတၢ်လီၤထံ အဘျီဘီဒုး ယက့ၤဝဲနုာ် ယမိၢ်တဲ နဖိန့ၣ်ဒီး အမဲာ်အိၣ်ခံဘ့ၣ်ဒီး နဖိန့ၣ် နမ့ၢ်အိၣ်န့ၣ် အမဲာ်သၣ်တဘ့ၣ်ဒီး နမ့ၢ်ဟးလၢတၢ်ချၢန့ၣ် အမဲာ်သၣ်တဘ့ၣ်လီၤဒီး အီ ယဘၣ်ပီၢ်ယၢ်လီၤက့ၤယသး လၢယဃိဃိသးယဖိန့ၣ် ဘၣ်အိၣ်မူနှစ်ဖက်ချို လၢယမဲာ်ညါတမျိုး လၢယလီၢ်ခံတမျိုးဘၣ်နီၤ. အီ လီၢ်ခံယဘၣ်ပီၢ်ယၢ်လီၤက့ၤယသးဒ်လဲၣ်န့ၣ် ဒ်သိးယဖိန့ၣ် လၢယမဲာ်ညါနာ်က့ဒ်သိးသိး လၢယလီၢ်ခံလီၤဒ်သိးသိးကအိၣ်သ့အီၤန့ၣ် ယဘၣ်ဘိးဘၣ်က့ၤတၢ်အိၣ်မူလီၤနီၤ. တၢ်ပှၤကညီန့ၣ် နတဲဒၣ်လၢဘိးဘၣ်က့ၤတၢ်အိၣ်မူလီၤ ဘၣ်ဆၣ် နသးဘီန့ၣ် တဲလီၤနထးခိၣ်ဘီလီၤနီၤ နဘီလၢ နက့ၤမၤတၢ်လၢဒ်န့ၣ် ယတၢ်ကဲထီၣ်သးဒ်န့ၣ်, အဘူးကတၢၢ်ဒုး အပူၤကွံာ်သင်္ကြန်ဂၤဘၣ်နီၤ, ယကတိၤအါထီၣ်ဒၣ်ယမိၢ်, အဘျီဘျီဒုး ယတဲယဲန့ၣ် ယဘုဘှါဒၣ် ယမၤဂီၤခီန့ၣ် ယမိၢ်တဲ နစူဒ့ဒီးနထးခိၣ်န့ၣ် ဝါစဲးလီၤ နမ့ၢ်မၤတၢ်န့ၣ် နစူဒ့ဃူဃူ နထးခိၣ်ဃူဃူလီၤဒီး နစူဒ့မံဃူန့ၣ် သုတဃူအီၤနထးခိၣ်ဒံးမး ယတဲ ပှၤစူဒ့ဃူဒီးပှၤထးခိၣ်ဃူလီၤဒီး ပှၤစူဒ့တဃူယဲန့ၣ် ပှၤထးခိၣ်တဃူဘၣ် ယဲယတဲဒၣ်လီၤ. အဘျီယတဲက့ၤတဲဆဲထးထးထး, အဘျီဘျီဒုး ယမိၢ်န့ၣ် ဘၣ်တနံၤကဘၣ်ဟးခီလီၤဒီး ယဘုဘှါဒီးဘီတဲဝဲဒၣ် အဝဲဒၣ်ဘၣ်လီၤတီၤလၢသင်္ကြန်ပိတ်ရက်ဘီဒုး အဝဲစဲးပိတ်လီၤ. အဝဲန့ၣ် တၢ်လဲၤတၢ်က့ၤတအိၣ်တၢ်နီတမံၤလၢၤဘၣ်. အဘျီဘျီဒုးကတိၤအါဒီးယၤဘီဒုး ယဲယထွဲဒီးဆိလဲၣ်မဲာ်ညါ, ယတဲပှၤမၤန့ၢ်အီၤတၢ်ထံအံၤဒီး တတဲဂ့ၤဒၣ်နီတစဲးဘၣ်, မ့ၢ်တတဲဂ့ၤဒီး မ့ၢ်တစံးဘျုးဒီး တဲဂ့ၤ, မ့ၢ်တတဲဂ့ၤနာ်က့အိၣ်အီၤဒံးအီၤမး တဲအဲၣ်ဒၣ်ဒ်ယတဲအီၤ. အဘျီဒုး ယဟံးဒီးစဲးကဲး ယဟးလၢတၢ်ချၢ, အဝဲနာ်က့ တယံာ်တမီၢ်ဘၣ်သဲး ကဟးထီၣ်လၢစဲးကဲးတခိၣ်လီၤ. ယဟဲက့ၤလၢကဘၣ် 7 နၣ်ရံၣ်တခီဘီဒုး ယတထံၣ်စဲးကဲးဘၣ်. အဘျီဘျီဒုး ယသူပှၤယဖိဒိၣ်မုၣ်တဂၤ လဲၤဖဲလဲၣ်နဖံတဂၤ, တဲဝဲလဲၤမံလၢတၢ်မုၢ်အဒိၣ်ဆံး, ယတဲလဲၤမံမံစါ, တၢ်ပှၤတဲဒၣ်ထံအံၤဖိဒီး ယတဲအီၤဒ်န့ၣ်လီၤဘီဒုး ယအိၣ်ဒၣ်ကစၢ်တၢ် ယမၤပျီမၤလဲ ယဟဲက့ၤမၤပျီမၤလဲ လုၢ်ထံလုၢ်နိ ယမံ, လီၢ်ခံတနံၤဘီဒုး ယဖိဒိၣ်န့ၣ် ယမိၢ်မၤလီၤတၢ်မနုၤလဲၣ်သ့ၣ်ညါ လဲၤဆှၢဝဲဒၣ် အဝဲတဲဝဲဒၣ်, ဒီးနမုၢ်ဂၤလၢအဘုဘှါတၢ်န့ၣ် အမၤသးဒ်လီၤ. အဘုဘှါဒံး အဝဲဖဲက့ၤအိၣ်ဖံ ပနၢ်ခူၣ်ရၣ် အဝဲတဲဝဲ, ဒီးယတဲအီၤ နတတဲအီၤယၤ, ယဲနာ်က့ယအိၣ်ဖံမး ယနၢ်ခူၣ်ရၣ်, ထးဖိတဘိမံလီၤတဲာ်မး ယနၢ်ဟူဒံးဒီး နတက့ၤတဲအီၤဧါ, ယတဲဂ့ၤလိာ်ဘၣ်အီၤဒ်န့ၣ်ဘၣ်နီၤ. အဘျီဘျီဒုး တသီခံသီနီၤ ပအိၣ်လၢဒူၣ်ဖိထၢဖိဘီဒုး တၢ်အ့ၣ်လိာ်ဆိးက့ဒုးအိၣ် တၢ်ကတိၤအါတၢ်နီၤအိၣ်, ဘၣ်ဆၣ်ယဲယဃ့ကစၢ်ယွၤလၢယအဲၣ်ဒိးအိၣ်သံသံသးသး ယအဲၣ်ဒိးနါအ့ပါအ့, အခဲအံၤယအိၣ်ဘၣ်နါအ့ပါအ့ခံသီလံ, ဘၣ်ဆၣ်ယသးန့ၣ်တၢ်သူၣ်မံသးမံတအိၣ်ဒီးယၤဘၣ်. အဘၣ်မနုၤအီၤလဲၣ် ကစၢ်ယွၤဧၢ, ယန့ၢ်သါဘၣ်တၢ်ခွဲးတၢ်ယာ်ဒ်န့ၣ်မ့ၢ်န့ၣ် ဒ်သိးယဃ့တၢ်အသိး ယအိၣ်ဘၣ်လီၤမ့ၢ်န့ၣ် ယမိၢ်လဲၤအိၣ်ဖဲန့ၣ် လဲၤအီၣ်တၢ်ဖဲန့ၣ် ဒီးဟဲက့ၤအိၣ်တဘျီဘျီဒီးကလဲၤအီၣ် ယအိၣ်ဘၣ်လီၤ ယဖိမုၣ်ဒီးယၤဒီး ယဖိဒိၣ်သၢဂၤဒီး ယအိၣ်ယနၢ်ခူၣ်လီၤ ဘၣ်ဆၣ်ယအိၣ်တပျီၣ်န့ၢ်ယၤဘၣ်, တၢ်လိၣ်ဘၣ်ယၤတခါခါ ယဘၣ်မၤတၢ်မနုၤလဲၣ် ကစၢ်ဧၢ, လၢတၢ်အိၣ်မူလၢယအိၣ်မူန့ၣ် အခီပညီကအိၣ်န့ၣ် နအဲၣ်ဒိးသိၣ်ယၤလၢတၢ်မနုၤအီၤလဲၣ်နီၤ. အဘျီ ယၤန့ၣ် ယက့ၤဘါယွၤ အဘျီယဖးဒီးလံာ်စီဆှံ တတီၤဘီဒုး ယထံၣ်ဘၣ်လံာ်စီဆှံတတီၤလၢလံာ်မၤကူအဆၢဒိၣ် 12, လံာ်မၤကူအဆၢဒိၣ် 12 အဆၢဖိ 31 န့ၣ် ပာ်ဖျါဝဲ အဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်နဲအသိးတက့ၢ်. တၢ်ကီလီၤ လၢယဂီၢ်တၢ်ကီတၢ်ခဲဖးဒိၣ်ညါ, ယတဲကစၢ်ယွၤ ယဂ့ၢ်လိာ်ဒီးကစၢ်ယွၤနီၤ, ပှၤအဲၣ်ပှၤလၢနဃၢၤ, ယတဲအဲၣ်ပှၤလၢနဃၢၤ ယအဲၣ်ပှၤလၢယဃၢၤတဂၤ မ့ၢ်လီၤဂာ်ဒ်သိးအက့ၢ်အဂီၤ မ့ၢ်လီၤဂာ်ဒ်သိးယၤအတၢ်အိၣ်မူ မ့ၢ်ဒ်သိးယၤဒုး ယအဲၣ်အီၤကဲမ့ၢ်န့ၣ် ယဲယအိၣ်ဒ်အဝဲအိၣ်ဒ်န့ၣ် ယကအဲၣ်အီၤန့ၣ် ယအဲၣ်အီၤကကဲဒ်လဲၣ်နီၤ. ယပာ်သူၣ်ပာ်သးဒ်န့ၣ်တဘျီ, ကစၢ်ယွၤန့ၣ်နီၤ, ယဘၣ်ယိၣ်တၢ်လၢယကတုၤဆူတၢ်ဟးဂူာ်ဟးဂီၤ ယတၢ်သးအိၣ်ဒ်န့ၣ်အဃိသတးနီၤ, ဘျီယဖးလံာ်စီဆှံ ဘျီယထံၣ်န့ၢ်ဂၤအသီတပတီၢ် လၢလံာ်လူၤကၣ်အဆၢဒိၣ် 6 ဆၢဖိ 27, လံာ်လူၤကၣ်အဆၢဒိၣ် 6 ဆၢဖိ 27 မ့မ့ၢ်ယဲဒၣ်အံၤ, ယစံးဘၣ်ပှၤလၢအနၢ်ဟူတၢ်သူဝဲသ့ၣ်ဧၢ, အဲၣ်သုဒုၣ်သုဒါတက့ၢ်. ပှၤလၢအသးဟ့သုတဖၣ်န့ၣ် မၤဂ့ၤအီၤတက့ၢ်. ပှၤလၢအဆိၣ်အၢသုတဖၣ်န့ၣ် ဆိၣ်ဂ့ၤအီၤတက့ၢ်. ပှၤလၢအကတိၤတရီတပါသုတဖၣ်န့ၣ် ဘါထုကဖၣ်န့ၢ်အဂီၢ်တက့ၢ်. ပှၤလၢအဒဲနဘိးတခီန့ၣ် ဟ့ၣ်အီၤလၢအဝဲတခီတက့ၢ်. ဒီးပှၤလၢအဟံးန့ၢ်နယၣ်န့ၣ် သုတတြီအဟံးန့ၢ်စ့ၢ်ကီးနစ့တဂ့ၤ. ညီနုၢ်န့ၣ် ယဲယဖံန့ၣ်တဲယၤ, ဆီၣ်လီၤနသး ဆီၣ်လီၤနသးနၤန့ၣ် ပှၤလၢအဒိၣ်လီၤ. ကီၢ်သူၣ်ကီၢ်သး ယတဲ နၤနကီၢ်ကဲဧါ, ယကီၢ်ကဲဧါ. ဒီးယတဲယဆီၣ်လီၤယသးတဘျီဘျီ ယဆီၣ်လီၤယတဲ, နတသ့ၣ်ညါဧါ ယဖံတဲယၤ, လၢလံာ်စီဆှံကိညါအူ, ပှၤမ့ၢ်ဒဲနမဲာ်တခီန့ၣ် နဘၣ်ဟ့ၣ်အသီတခီ ယတဲ, ပှၤမဲာ်အိၣ်အီၤလီၤခံခီလီၤ ယတဲ, ပှၤဒဲတခီဝံၤလံ အသီတခီဝံၤလံ အသီတခီတအိၣ်လၢၤဘၣ် အိၣ်လီၤခံခီလီၤ ယတၢ်လၢာ်ကၠီလံလီၤ ယတဲ, ယဟ့ၣ်တကဲလၢၤဘၣ်လီၤ. အဘျီယဖးဘၣ်လံာ်စီဆှံတဆၢအံၤဘၣ်နီၤ, အခါနာ်က့ယမၤကဲယၤသိး ယမၤတကဲဂၤဒံးဘၣ်. အဘျီဘျီဒုး ကစၢ်ယွၤန့ၣ်သိၣ်ယၤကတၢၢ်လီၤအံၤ, အဝဲဘျီလံာ်လူၤကၣ်အဆၢဒိၣ် 17 ဆၢဖိ 31, လံာ်လူၤကၣ်အဆၢဒိၣ် 17 အဆၢဖိ 31, ဒီးတၢ်လၢမုၢ်တနံၤန့ၣ် ပှၤမ့ၢ်အိၣ်လၢအဟံၣ်ခိၣ်ဒီး အတၢ်ဖိတၢ်လံၤမ့ၢ်အိၣ်လၢအဟံၣ်ပူၤဒီး မ်အသုတယူၢ်လီၤဟံးန့ၢ်အီၤက့ၤအီၤတဂ့ၤ. ဒ်န့ၣ်အသိး ပှၤအိၣ်လၢစံာ်ပူၤန့ၣ် သုတက့ၤကဒါက့ၤဆူအလီၢ်ခံတဂ့ၤ. သ့ၣ်နီၣ်ထီၣ်က့ၤစီၤလိာ်အမါတက့ၢ်. ဖဲဒၣ်ပှၤလၢအဃုအုၣ်က့ၤခီၣ်က့ၤအသးတဂၤန့ၣ် ကမၤဟါမၢ်ကွံာ်အသးလီၤ. ယၤန့ၣ် ယမ့ၢ်က့ၤဆိကမိၣ်န့ၣ် ယအဲၣ်ဟီၣ်ခိၣ်ချၢ, ဘၣ်မနုၤလဲၣ် ယဲယကဲတၢ်ကဆှဲကဆှီန့ၣ်နီၤ, ယကဲတၢ်ကဆှဲကဆှီစီၤ ယသးတၢ်ရ့ဒီးကစၢ်ယွၤအတၢ်ဖးလံာ်စီဆှံန့ၣ်ကၢ်, ဒီးယမၤတၢ်လၢဟံၣ်ဃီန့ၣ်တၢ်အါ, အဘျီဘျီဒုး ယသးန့ၣ်လၢ ဒ်သိး ပ တဲလၢမုၢ်က ယဆိကမိၣ်တၢ်လၢ ယမၤတၢ်ဂ့ၤလၢဟံၣ်ဖိဃီဖိ, ယဲယနီၢ်ကစၢ်ဒၣ် ယဆိကမိၣ်အမှန်တရားလီၤဘၣ်နီၤ. ဒါပေမဲ့ လၢကစၢ်ယွၤတၢ်သိၣ်တၢ် သမ္မာတရားနဲ့ အမှန်တရားတော့ မတူဘူးပေါ့နော်. လူရဲ့အတွေးကတော့ အမှန်တရားပဲ. ဘၣ်ဆၣ် ပမ့ၢ်လုၢ်ထွဲပီၣ်ထွဲကစၢ်ယွၤခံဒုး ပဘၣ်ဟံးသမ္မာတရား, တၢ်လၢ ပကွၢ်ဆၢၣ်မဲာ်တၢ်အပူၤန့ၣ် တၢ်ကီတၢ်ခဲဒုးကအိၣ်ဘၣ်နီၤ. လၢအခဲအံၤနာ်က့ဒ်န့ၣ်လီၤ. ယၤန့ၣ် ယအဲၣ်ဒၣ်ဒ်န့ၣ်ဘၣ်ဒုး အီ မုၢ်တနံၤမး ယဲယအဲၣ်ဒၣ်တခါအံၤ, တၢ်တခါအံၤ ယမ့ၢ်လီၤမၢ်မး ယသးသမူန့ၣ် ကအိၣ်မူဒံးဒ်လဲၣ်. ယဲဒုး တီတီလိၤလိၤလၢယတၢ်အိၣ်မူပူၤ ယတဲ အါ ကစၢ်ယွၤဧၢ, ဟီၣ်ခိၣ်ချၢအံၤဒုး ယအိၣ်တ့ၢ်တဂၤတမုာ်ဘၣ်နီၤ, ယအိၣ်တ့ၢ်တမုာ်ဘၣ်, ယဘၣ်မၤဒ်လဲၣ် သိၣ်ယၤ, သီယၤ, ဘီယၤ, တၢ်လၢလိၣ်ဘၣ်ယၤန့ၣ် တဲယၤဘၣ်နီၤ. ယဃ့ဘါထုကဖၣ်ဒီးကစၢ်ယွၤန့ၣ် ဘၣ်ယိၣ်ထဲယကတူၢ်ဆူတၢ်ဟးဂူာ်ဟးဂီၤ အဝဲသိၣ်လိယၤလၢ ကစၢ်ယွၤကလုၢ်ကထါတဆၢဘၣ်တဆၢဒီး ယန့ၢ်သါဘၣ်ဘၣ်နီၤ. ယဖးဂီၤလံာ်စီဆှံတဆၢဘၣ်ဒုး ယဘၣ်ယိၣ်ပသ့ ယကအိၣ်လီၤတဲာ်လၢဟီၣ်ခိၣ်ချၢ လၢယတၢ်သူၣ်လီၤသးကွံလၢ ဒ်သိးမုၢ်က ယန့ဆၢၣ် ယအဲၣ်တၢ်ကဆှဲကဆှီရှဲဧါ တၢ်မနုၤဧါ တလၢကဲၣ်ဆိးဘၣ်နီၤ. ဒ်န့ၣ်မ့ၢ်စ့ၢ် ယဘၣ်ပာ်လီၤစှၤကွံာ်အီၤ, ဒီးကစၢ်ယွၤဒုးသ့ၣ်ညါနၢ်ပၢၢ်ယၤ, ဒီးယဖးဘၣ်တၢ်တဆၢအံၤဒီး ယသးန့ၣ် လဲၤအိၣ်လၢအပူၤကွံာ်ခံလါန့ၣ် ဖု လၢဟဲဃ့ၢ်အိၣ်လၢ ဇယဲကံခီဘၣ်ဘၣ်နီၤ. ယသကိးန့ၣ် ညီနုၢ်ယဟ့ၣ်အီၤတၢ်မၤစၢၤ, အဝဲတဲယၤလၢ အန့ၣ် တံၤသကိးဧၢဒီး တၢ်တဘျီအံၤဒုး ယကဃ့နၤတၢ်မၤစၢၤကဒါက့ၤနီၤဒီး ယတတဲကွၢ်ဘၣ်, ယဲဒုးယမၤစၢၤတသ့တၢ်နီတမံၤဘၣ်, ဘၣ်ဆၣ်တၢ်သ့အိၣ်ဒီးယၤဒုးယမၤစၢၤနၤ. အဘျီဘၣ်ဒုး အဝဲတဲယၤ ပှၤလိၣ်တၢ်မၤစၢၤဒီး ပှၤဟဲတူၢ်ခဲအံၤဒီး နဟဲမၤစၢၤကသ့ဧါဒီး ယတဲ အၢ မ်ကွၢ်တသီ, ယကဃုတၢ်မၤစၢၤဘၣ်ဒုး ယကဟဲမး. ဘျီ ယတဲကျဲပှၤလၢအဘူးဒီးယၤ ယဃ့တၢ်မၤစၢၤ ဒီးအဝဲသ့ၣ်ဟ့ၣ်ယၤဘၣ်ဒုး ယလဲၤလၢ ပှၤလၢအလိၣ်ဘၣ်တၢ်မၤစၢၤဘၣ် ယလဲၤထံၣ်အဖုတဂၤ 80 ဘျဲၣ်ခံဂၤ, တဂၤတမ့ၢ်ခံဂၤဒီးအလံၤရှဲဒီး အဖံရှဲအိၣ်ဒီဒူၣ်ညါ. ဘျီယတဲဖုဧၢ ဒီး နဟဲဃ့ၢ်ဒီး နပူၤအီၤဒ်လဲၣ်, ယတဲအီၤ တၢ်မၤသးလၢနအိၣ်ဒ်လဲၣ်တဲ, သးဟးဒီးသးလံၤခွါခံဂၤန့ၣ်ဒီး သးဘၣ်ဟးလၢတပီၢ်ကျါ ကပံာ်ကျါ ထံကျါခံသီန့ၣ် သးတအီၣ်ဘၣ်တၢ်ဘၣ်ဒီး သးကဟဲတုၤလၢကါကျဲမုၢ်ခိၣ်န့ၣ် သးဟးတရံး သးဃ့ၢ်ပာ်တရံးပသ့ဒ်လဲၣ်မး သးတသ့ၣ်ညါဘၣ်ဒီး ဒီးဖုနကျီၢ်ရှဲပနၢ်ရှဲနပာ်ဒ်လဲၣ်တဲအီၤ, တဲလၢကျီၢ်ပနၢ်တဂ့ၤဒီး တၢ်တဆၢန့ၣ် သးဘၣ်ပာ်တ့ၢ်ကွံာ်လီၤဘၣ်နီၤ, လၢဟံၣ်ကိညါအူ လၢစံးဒဲလၢသးဟဲထွးထီၣ်ဃ့ၢ်စံးဒဲမး သးလဲၤဟံးတၢ်လၢ သးလိၣ်ဘၣ်မး သးဟံးတဘူၣ်ဘၣ်ဒီး သးဘၣ်ယိၣ်လၢ သးကအိၣ်တ့ၢ်ဘၣ်ဖုဖဲန့ၣ်လီၤ, သးကသံတ့ၢ်ဘၣ်ဖုဖဲန့ၣ်လီၤ, သးဃ့ၢ်လီၤသးသးသမူတဖျၢၣ်လီၤဒီး အဘျီယပီၢ်ယၢ်လီၤက့ၤသး တၢ်လၢပတၢ်အိၣ်မူပူၤန့ၣ် ပမ့ၢ်သးလီကီတၢ်လၢဟီၣ်ခိၣ်ချၢဒုး ပကဘၣ်အိၣ်တ့ၢ်ဒီးဟီၣ်ခိၣ်ချၢဖဲအံၤလီၤ. လၢပတၢ်သူၣ်လီသးကွံအပူၤစ့ၢ်ကီးန့ၣ်လီၤ. အဃိသတး ပကမ့ၢ်ဖိသ့ၣ်တဖၣ်လၢ အိၣ်မူမုၢ်လၢ်တၢ်လၢထါဘၣ်နီၤ. ကစၢ်ယွၤန့ၣ် တအဲၣ်ဒိးမ့ၢ်ယကတုၤဆူတၢ်ဟးဂူာ်ဟးဂီၤအဃိသတး အဝဲသိၣ်လိဘၣ်ယၤလၢ ကစၢ်ယွၤကလုၢ်ကထါစီဆှံသ့ၣ်တဖၣ်စ့ၢ်ကီးန့ၣ်လီၤ. တဘျီဘျီ ပမ့ၢ်ပှၤဟီၣ်ခိၣ်ဖိသတးဒီး ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲကအိၣ်, တဘျီဘျီစ့ၢ်ကီး ပကအိၣ်ဒီးတၢ်ဘၣ်ယိၣ်ဘၣ်ဘီနာ်က့ကအိၣ်စ့ၢ်ကီးလီၤ. တဘျီဘျီစ့ၢ်ကီး ဒ်သိးပဒိးဘၣ်ချံ ဒ်သိးလၢထံကျါစၢ်မ့ၢ် လှိုင်းလုံးလေး ပေါ့နော်, အပေါ်ရောက်သွားလိုက် အောက်ရောက်သွားလိုက် အပေါ်ရောက်လိုက် အောက်ရောက်လိုက် ပေါ့နော်, တၢ်ကီတၢ်ခဲဒုးအိၣ်, ဘၣ်ဆၣ်သနာ်က့ ပဘၣ်သ့ၣ်ညါလၢပတၢ်ကီတၢ်ခဲအပူၤန့ၣ် ပကဘၣ်အိၣ်မူရ့တံၤရ့သကိးဒီးကစၢ်ယွၤ, ကစၢ်ယွၤန့ၣ် ကအိၣ်ဒီးပှၤန့ၣ် ပကပလၢၢ်ဘၣ်အီၤ ဒီးကကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်လၢပတၢ်အိၣ်မူခါဆူညါပူၤစ့ၢ်ကီးလီၤ. ဒီးယဲဒုးယတၢ်အုၣ်သးဒုးမ့ၢ်တၢ်ပူၤကိာ်ဖိစ့ၢ်ကီး, ဒီးတဘျီလၢပှၤဂီၢ်မုၢ်ဂီၢ်ဒုးကထီစ့ၢ်ကီးလီၤ. ယဲယတဲဒၣ်ဒုးတစဲးဖိလီၤဘၣ်နီၤ, လၢပှၤဂီၢ်မုၢ်ဂီၢ်ဒုးကထီစ့ၢ်ကီးလီၤ. ဘၣ်ဆၣ် ယတၢ်အိၣ်ဆၢမုၢ်လၢ်တၢ်လၢ ယတၢ်အုၣ်သးဖိတခါအံၤ ကကဲထီၣ်သးတၢ်ဂံၢ်တၢ်ဘါလၢပှၤဂီၢ်မုၢ်ကိးဒံနီၢ်ဂၤဒဲး, ဒီးယွၤသးမုၢ်စီဆှံတၢ်ရ့လိာ်မုာ်လိာ်သ့ၣ်တဖၣ် ကပၢပၢၢ်က့ၤဘၣ်ပဝဲ ပှၤဂီၢ်မုၢ်ကိးဒံနီၢ်ဂၤဒဲးလိၤစ့ၢ်ကီးန့ၣ်တက့ၢ်. ယအဲၣ်ဒိးမၤကတၢၢ်က့ၤ ယတၢ်အုၣ်သးလၢလံာ်စီဆှံ ကလီးစဲအဆၢဒိၣ် 3 ဆၢဖိ 2, သးအိၣ်တၢ်လၢထါတက့ၢ်, ဒီးသးအိၣ်တၢ်လၢဟီၣ်ခိၣ်တဂ့ၤ. တၢ်ဘျုး. ပစံးဘျုးဘၣ်ပသရၣ်မုၣ်ဒိၣ်မးလၢ အဟ့ၣ်ခီဟ့ၣ်နီၤပှၤတၢ်အုၣ်သးလၢမုၢ်ဆါဒီးဆၢကတီၢ်နၢ်ခဲအံၤ, ပမ့ၢ်ဒိကနၣ်အီၤဒီး ကဲထီၣ်တၢ်ဂံၢ်တၢ်ဘါလၢပဂီၢ်, ပသ့ၣ်ညါဘၣ်လၢအဝဲတၢ်အုၣ်သးအပူၤမ့ၢ်ဖိမုၣ်တဂၤလၢ မ့ၢ်ကတဲဝဲဒၣ်လၢသး အိၣ်ဒ်သိးလၢတကိၢ်ကီစၢ်သးမ့ၢ်နီၤ, ဒ်သိးလၢသးမၤထဲတၢ်ဘၣ်သးသးနီၤ, ဘၣ်ဆၣ်ပဒိကနၣ်အီၤဒီးပသ့ၣ်ညါဘၣ်ဒီးကဲထီၣ်တၢ်ဂံၢ်တၢ်ဘါလၢပဂီၢ်, ဒီးအဝဲထီဘိန့ၣ်ရ့သးဒီးကစၢ်ယွၤဒီးဃ့တၢ်လၢကစၢ်ယွၤအအိၣ်, အဃိသတးန့ၣ်ဒီး ယဆၢမုၢ်လၢ်လၢ ကကဲထီၣ်တၢ်ဂံၢ်တၢ်ဘါလၢယွၤပှၤမုၣ်ကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. အခဲအံၤ ပကနၢ်ဟူဘၣ်တၢ်သးဝံၣ်တယုၢ်လၢပဒီပုၢ်ဝဲၢ်လၢမၤသကိးတ့ၢ်တၢ်လၢ တၢ်အိၣ်ဖှိၣ်လၢညါသ့ၣ်တဖၣ်နီၤ, ပကိးလၢမ့ၢ်ဝဲဒၣ် Old Youth သ့ၣ်တဖၣ် ဒီးပတချုးပသးဝံၣ်တဘၣ်န့ၣ်ဒီး ပကအိၣ်ဒီးတၢ်ရူးလံာ်စီဆှံအဆၢဖိသ့ၣ်တဖၣ်န့ၣ်လီၤ. ဒီးပတၢ်သးဝံၣ်လၢပကသးဝံၣ်အီၤခဲအံၤန့ၣ် ခိၣ်တီမ့ၢ်ဝဲဒၣ် လီၢ်ဆ့ၣ်နီၤဖိလၢအိၣ်ကလီ, လီၢ်ဆ့ၣ်နီၤဖိလၢအိၣ်ကလီနီၤ. မုၢ်ဆါဒီးဆၢကတီၢ်န့ၣ်ခဲအံၤ ပသ့ၣ်ညါဘၣ်လၢ ပတၢ်ရ့ဒီးယွၤကစၢ်သ့ၣ်တဖၣ်န့ၣ် ပတၢ်စှၤဝဲဒိၣ်မးန့ၣ်လီၤ. အဃိသတးပတၢ်သးဝံၣ်ဖိတယုၢ်အံၤ ကဒုးသ့ၣ်နီၣ်ထီၣ်က့ၤပှၤလၢအမ့ၢ်ဝဲဒၣ် မုၢ်လၢ်ဒီးဆၢထံၣ်ဘၣ်က့ၤဝဲဒၣ်လၢ တၢ်ဘူၣ်တၢ်ဘါအလီၢ်နီၤ. လီၢ်ဆ့ၣ်နီၤဖိန့ၣ် တဘျီလၢပဆ့ၣ်နီၤန့ၣ် ခဲအံၤဘၣ်အိၣ်ကလီက့ၤဝဲဒၣ်နီၤ. ဒီးဖဲနအိၣ်အလီၢ်န့ၣ် ထီဘိန့ၣ်သ့ၣ်နီၣ်ထီၣ် ဒီးပတၢ်ရ့ဒီးယွၤဟံးန့ၢ်သးအဂံၢ်ဘါလၢတၢ်ဘူၣ်တၢ်ဘါအလီၢ်န့ၣ်တက့ၢ်နီၤ. ပတၢ်သးဝံၣ်ဖိပဒိကနၣ်အီၤဒီး ပဆၢမုၢ်လၢ်လၢကကဲထီၣ်တၢ်ဂံၢ်တၢ်ဘါလၢယွၤပှၤမုၣ်ကိးဂၤဒဲးအဂီၢ်န့ၣ်လီၤ. 1 ပ့းတရူးအဆၢဒိၣ် 5 အဆၢဖိ 5 တုၤလၢ 6. ဒ်န့ၣ်အသိး ပှၤလၢအသးစၢ်သ့ၣ်ဧၢ, ပာ်သုသးလၢပှၤသးပှၢ်သ့ၣ်အဖီလာ်တက့ၢ်. သုဝဲသ့ၣ်ခဲလၢာ်ပာ်လိာ်သုသးလၢသုဖီလာ်သကိးသကိး, ဒီးကူထီၣ်သိထီၣ်တၢ်ဆီၣ်လီၤပသးတက့ၢ်. အဂ့ၢ်ဒ်အံၤ, ယွၤတြီဃာ်ပှၤပာ်ထီၣ်ထီအသး, ဒီးဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤလၢအဆီၣ်လီၤအသးလီၤ. မၤသးဒ်န့ၣ်ဒီး ဆီၣ်လီၤသုသးလၢယွၤအစုကညီၤအဖီလာ်, ဒ်သိးတုၤအဆၢကတီၢ်ဘၣ်ဒီး ကပာ်ထီၣ်ထီသုန့ၣ်တက့ၢ်. တၢ်အဲၣ်တၢ်ကွံန့ၣ်မ်အထူၣ်ဖျဲးဒီးတၢ်လီတၢ်ဝ့ၤန့ၣ်တက့ၢ်. သးဟ့တၢ်အၢတက့ၢ်, အိၣ်စဲဘူးဒီးတၢ်ဂ့ၤတက့ၢ်. ရိမ့ၤအဆၢဒိၣ် 12 အဆၢဖိ 9. ရိမ့ၤအဆၢဒိၣ် 12 အဆၢဖိ 12, လၢတၢ်မုၢ်လၢ်အပူၤန့ၣ် သးခုတက့ၢ်. လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်. လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. ကတိၤဒိအခိၣ် 31 အဆၢဖိ 30. တၢ်အဃံအလၤန့ၣ်လီန့ၢ်တၢ်, ဒီးတၢ်အက့ၢ်အဂီၤအဂီၢ်ဂ့ၤန့ၣ်မ့ၢ်တၢ်ကလီကလီလီၤ. မ့မ့ၢ်ပိာ်မုၣ်လၢအပျံၤယွၤန့ၣ် ကဘၣ်တၢ်စံးထီၣ်ပတြၢၤအီၤလီၤ. ကတိၤဒိအဆၢဒိၣ် 12 အဆၢဖိ 24, ပှၤအခုအစုန့ၣ် ကပၢတၢ်လီၤ. မ့မ့ၢ်ပှၤအကၢၣ်န့ၣ် ကဘၣ်ဟ့ၣ်သွဲလီၤ. ပှၤလၢအလီၤဘှါန့ၣ် ယွၤဟ့ၣ်ဝဲလၢအဂံၢ်ဘါလီၤ. ဒီးပှၤလၢအဂံၢ်ဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲအဂံၢ်ဘါလီၤ. ဝံယၡါယၤအဆၢဒိၣ် 70 အဆၢဖိ 29. ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီအံၤ, ဂ့ၢ်စံးဒိၣ်လဲၣ် ဒီမုၢ်စံးဒိၣ်လဲၣ်စံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. စံးထီၣ်ပတြၢၤတက့ၢ် အဆၢဖိ ဖံလံးပံးအခိၣ် 4 အဆၢဖိ 13, ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ဘါတဂၤအပူၤလီၤ. ထါစံးထီၣ်ပတြၢၤ 128 အဆၢဖိ 1, ကယဲၢ်ပှၤလၢအပျံၤယွၤဒီးပိာ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. မးသဲအဆၢဒိၣ် 6 အဆၢဖိ 33, မ့မ့ၢ်ဃုဆၢယွၤအဘီအမုၢ် ဒီးတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. ကတိၤဒိအဆၢဒိၣ် 15 အဆၢဖိ 1, စံးဆၢတၢ်မုာ်မုာ်န့ၣ် ဘိးဃာ်ကွံာ်တၢ်သးထီၣ်လီၤ. မ့မ့ၢ်တၢ်ကတိၤဆါန့ၣ် ထိၣ်ဂဲၤတၢ်သးထီၣ်လီၤ. 91 ခုမြောက်သော ဆာလံ အပိုဒ်ငယ် 1၊ အမြင့်ဆုံးသောဘုရား၏ ကွယ်ကာရာ ဌာနတော်၌ နေသောသူသည် အနန္တတန်ခိုးရှင်၏ အရိပ်ကို ခိုရလိမ့်မည်။ စံးထီၣ်ပတြၢၤ 103 အဆၢဖိ 8, ယွၤသူၣ်အိၣ်သးအိၣ်တၢ်, ဒီးသူၣ်ကညီၤသးကညီၤတၢ်လီၤ. သးဒိၣ်ထီၣ်ကီဒီးဘျုးဖှိၣ်အါမးလီၤ. စံးထီၣ်ပတြၢၤ 4 အဆၢဒိၣ် 66 အဆၢဖိ 18, ယမ့ၢ်ပာ်ကဲတၢ်အၢလၢယသးကံၢ်ပူၤဒီး ယွၤတကနၣ်ဘၣ်ယၤဘၣ်. မ်ပကွၢ်လိပသးတဂၤဒီးတဂၤ ဒ်သိးပကသဆၣ်ထီၣ်လိာ်ပခံဆူတၢ်အဲၣ်တၢ်ကွံဒီးတၢ်မၤဂ့ၤတၢ်န့ၣ်တက့ၢ်. ဧ့ၤဘြံၤအဆၢဒိၣ် 10 အဆၢဖိ 24. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သဘျ့သဘၣ်လၢပကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သဘျ့သဘၣ်လၢပဒိၣ်ဖးဒိၣ်တက့ၢ်လီၤ. စံးထီၣ်ပတြၢၤ 118 အဆၢဖိ စံးထီၣ်ပတြၢၤ 118 အဆၢဖိ 8, 9. တၢ်စံးထီၣ်ပတြၢၤ 121 အဆၢဖိ 1, 2, ယကချ့ထီၣ်ယမဲာ်ဆူဆၢကလိဖဲတၢ်မၤစၢၤန့ၣ်ဟဲဝဲလီၤ. တၢ်မၤစၢၤန့ၣ်ဟဲဝဲလၢယွၤလၢတံၤလီၤမူခိၣ်ဒီးဟီၣ်ခိၣ်တဂၤအအိၣ်န့ၣ်လီၤ. ကတိၤဒိအဆၢဒိၣ် 10 အဆၢဖိ 18 တုၤလၢ 19, ပှၤလၢအပာ်ခူသူၣ်တၢ်သးဟ့န့ၣ် အိၣ်ဒီးဘျုးကဘျံးကဘျၣ်, ဒီးပှၤလၢကတိၤခဲးတၢ်န့ၣ် မ့ၢ်ပှၤဟးဂီၤဖိလီၤ. လၢတၢ်ကတိၤအါထံၣ်ကျါန့ၣ် တၢ်ကမၣ်တစှၤဘၣ်. မ့မ့ၢ်ပှၤလၢအဝံဂုာ်အထးခိၣ်န့ၣ် မ့ၢ်ပှၤကူၣ်တၢ်သ့လီၤ. အခဲပကလဲၤဆူတၢ်ထၢဖှိၣ်အဆၢကတီၢ်န့ၣ်လီၤ. အဆိကတၢၢ် ပတချုးလၢဒ်ဆူတၢ်ထၢဖှိၣ်ဒံးဘၣ်ဒီး ပကလူၤထီၣ်ဆူသကိးတၢ်မၤဘူၣ်, ပှၤလၢအကလူၤထီၣ်န့ၢ်ပှၤတၢ်မၤဘူၣ်န့ၣ် ကမ့ၢ်ဝဲဒၣ်ပသရၣ်မုၣ် ခူခူထူန့ၣ်လီၤ. ပလူၤထီၣ်ပတြၢၤမၤဘူၣ်, ပၢ်လၢမူခိၣ်ဧၢ, ပစံးဘျုးနၤဒိၣ်မးလီၤ. လၢပတၢ်အိၣ်မူအပူၤ နဆိၣ်ဂ့ၤပှၤ, နလုၢ်အီၣ်လုၢ်အီပှၤ, နဒုးကူဒုးသိးပှၤ, နဟ့ၣ်ပှၤတၢ်အါမံၤန့ၣ်လီၤ. ဒီးမုၢ်ဆါဒီးဆၢကတီၢ်နၣ်ရံၣ်အံၤ ပဟဲဆူကစၢ်အဂီၢ်ထံးဒီး ပဟဲစိာ်စ့ၢ်ကီးတၢ်မၤဘူၣ်ဖိတဆံးတက့ၢ်န့ၣ်လီၤ. တၢ်မၤဘူၣ်ဖိအံၤ ကစၢ်ကသုဘၣ်လၢကစၢ်ဘီမုၢ်တၢ်ဒိၣ်ထီၣ်လဲၢ်ထီၣ်အဂီၢ်န့ၣ်တက့ၢ်. တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီး ဃုတစှီၤတၢ်ဟ့ၣ်မ့ၢ်ဂ့ၤ, တၢ်ဆံဆၢပူတၢ်ဟ့ၣ်မ့ၢ်ဂ့ၤ, ဒီးပှၤလၢဟ့ၣ်မၤဘူၣ်မၤတီၢ်တၢ်ဒီးကိးဒံကိးနီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်သ့အဂီၢ် ဆိၣ်ဂ့ၤဒီးသးကညီၤမၤစၢၤစ့ၢ်ကီးန့ၣ်တက့ၢ်. စုဖိလၢဟ့ၣ်တၢ်ကိးခီဒဲးစ့ၢ်ကီး သုတသးမံထွဲလၢအတၢ်ဟ့ၣ်တဂ့ၤ. မ့မ့ၢ်တခီကဟ့ၣ်လီၤနီၢ်ခိနီၢ်သးခံ မံခံကထြၢလၢကစၢ်အီၤသ့ ဆိၣ်ဂ့ၤဒီးသးကညီၤမၤစၢၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပတၢ်မၤဘူၣ် ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. လၢခရံာ်မံၤပဃ့နၤဒီးပလူၤထီၣ်က့ၤပတၢ်မၤဘူၣ်လီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးတၢ်ဖှိၣ် ကစၢ်ယွၤ, တူၢ်လိာ်ပတၢ်မၤဘူၣ်တဖၣ်, နီၢ်ခိနီၢ်သး ကဟ့ၣ်လီၤနၤ, ပၢ်စီဆှံအိၣ်နဂီၢ်ခဲလၢာ်, ကစၢ်ဘီမုၢ်ကဒိၣ်ထီၣ်ဂီၤ, ဆိၣ်ဂ့ၤဒီးသုလၢအီၤတက့ၢ်. အၤမ့ၣ်. တၢ်ထၢဖှိၣ်အခါန့ၣ် ပကနၢ်ဟူဘၣ်တၢ်အိၣ်ဖှိၣ်ခွါယဲၢ်န့ၣ်လီၤ. အခဲပကလဲၤလၢတၢ်ထုကဖၣ်လၢပှဲၤန့ၣ်လီၤ. ဒီးပှၤလၢကဘၣ်ထုကဖၣ်န့ၢ်ပှၤတၢ်လၢပဂီၢ်မ့ၢ်ဂ့ၤ, ဒီးလၢပှၤဘၣ်ဆူးဘၣ်ဆါအဂီၢ်မ့ၢ်ဂ့ၤ, ဒီးလၢပထံပကီၢ်မ့ၢ်ဂ့ၤ, ပတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, ဒီးယွၤပှၤမုၣ်ခဲလၢာ်အဂီၢ်န့ၣ်ဒီး ပှၤလၢကဘၣ်ထုကဖၣ်န့ၢ်ပှၤတၢ်န့ၣ် ကမ့ၢ်ဝဲဒၣ်ပဒီပုၢ်ဝဲၢ်မုၣ်သရၣ်မုၣ်စံၣ်စိၤသ့န့ၣ်လီၤ. မြင့်မြတ်ဆုံးလူတော်မြတ် သားသမီးရောက်တိုင်း ချစ်တော်မူသောအဖ၊ ကိုယ်တော်ကျေးဇူးတင်တယ်။ တစ်ညတာလုံး သားသမီးတို့ကို ကိုယ်တော်ရှင် တောင်တော်အိပ်အောက်မှာ မိုးရိပ်အောက်မှာ ဘေးကင်းလုံခြုံစွာဖြင့် အိပ်စက်နာယူနိုင်ခွင့်ပေးသည်သာမကဘဲ ဤသာယာသောနေ့ခင်းမှာ သားသမီးတို့နဲ့အတူပါရှိပြီး သားသမီးတို့ ကိုယ်တော်ရှင် ရှင်ပြန်ထမြောက်ရာနေ့ဖြစ်တဲ့ ဥပုသ်တော်နေ့ တနင်္ဂနွေနေ့မှာ ကိုယ်တော်ရှင် ခြေတော်ရင်းမှာ သားသမီးတို့စုရုံးလျက် ကိုယ်တော်ရှင်ကို ပြပ်ဝပ်ကိုးကွယ်ခွင့် ကိုယ်တော်ရှင်ပေးသည့်အတွက်လည်း ကျေးဇူးတင်တယ် ကိုယ်တော်။ ဒီနေ့ သားသမီးတို့ရဲ့အသက်တာမှာလည်း ကိုယ်တော်ရှင် သားသမီးတို့နဲ့အတူပါရှိပေးသနားတော်မူ။ သားသမီးတို့ရဲ့ဆုတောင်းချက်အသီးသီးကိုလည်း ကိုယ်တော်ရှင် ကောင်းကြီးပေးသနားတော်မူ။ ရှေးဦးစွာ သားသမီးဆုတောင်းလိုသည်မှာ အသင်းတော်အတွက် သတိရဆုတောင်းပေးလိုပေ၏။ ဒီအသင်းတော်ကို ကိုယ်တော်ရှင် ယခုထိတိုင်အောင် မာမာနန ရပ်တည်နိုင်ရတဲ့အခွင့် ကိုယ်တော်ရှင်ပေးသည့်အတွက်လည်း ကျေးဇူးတင်တယ်။ အသင်းတော်မှာ ဦးစီးဦးဆောင်ပေးလျက်ရှိသော ဖသင်းအုပ်ဆရာပေါ်မှာလည်း ကိုယ်တော်ရှင် ကောင်းကြီးပေးပါ။ ကျန်းမာခြင်းခွန်အားနဲ့ ကိုယ်တော်ရှင် ပတ်ရစ်ပေးပါ။ သူတို့အိမ်ထောင်မိသားစုပေါ်မှာလည်း ကိုယ်တော်ရှင် ကောင်းကြီးပေးပါ။ ကျန်းမာနိုင်ရတဲ့အခွင့်ကိုလည်း ကိုယ်တော်ရှင် ပေးသနားတော်မူ။ ဒီအသင်းတော်မှာ ကဏ္ဍအတိုင်းတိုင်းမှာ ကိုယ်တော်ရှင် အမှုတော်မြတ်လုပ်ငန်းမှာ ပါဝင်ဆက်ကပ်လျက်ရှိသော ကိုယ်တော်ရှင် ချစ်တဲ့ဓမ္မဝန်ဆောင်အသီးသီးပေါ်မှာလည်း ကိုယ်တော်ရှင် ကောင်းကြီးပေးပါ။ ကျန်းမာခြင်းခွန်အားနဲ့ ကိုယ်တော်ရှင် ပတ်ရစ်ပေးပါ။ သူတို့လုပ်ဆောင်လျက်ရှိသော ကဏ္ဍအသီးသီး အဆင်ပြေချောမွေ့စေဖို့ အလို့ငှာလည်း ကိုယ်တော်ရှင် မစ၍ ကောင်းကြီးပေးသနားတော်မူ။ အသင်းတော်မှာ အသင်းတော်လုပ်ငန်းနဲ့ သက်ဆိုင်လျက်ရှိသော ကဏ္ဍအသီးသီးတိုင်းကိုလည်း ကိုယ်တော်ရှင် ကောင်းကြီးပေးသနားတော်မူပါ။ သားသမီးတို့ ဆုတောင်းလိုပါတယ်။ ကိုယ်တော်ရှင် အဖသင်းအုပ်ဆရာပေါ်မှာလည်း ကိုယ်တော်ရှင် ကျန်းမာခြင်းခွန်အားနဲ့ ကိုယ်တော်ရှင် ပတ်ရစ်ပေး။ သားသမီးတို့ကို အကောင်းမွန်ဆုံး နှုတ်ကပတ် နို့ရည်အေးကို အကောင်းမွန်ဆုံး တိုက်ကျွေးပြီး သားသမီးတို့ ဒီထက်သာမက ကိုယ်တော်ရှင် ခြေတော်ရင်းမှာ သာ၍တိုး၍ တိုးဝင်ချဉ်းကပ်တတ်တဲ့ သားသမီး၊ ဝိညာဉ်ရေးရာပိုင်းမှာလည်း ရင့်ကျက်တဲ့ သားသမီး အယောက်စီတိုင်း ဖြစ်စေဖို့ အလို့ငှာလည်း ကိုယ်တော်ရှင် မစ၍ ကောင်းကြီးပေးသနားတော်မူပါ။ ကိုယ်တော်ရှင် ဆက်လက်၍ ဆုတောင်းလိုသည်မှာ ဒီအသင်းတော်မှာ ရှိလျက်ရှိသော အမျိုးသမီးကဏ္ဍသော်လည်းကောင်း၊ အမျိုးသားကဏ္ဍသော်လည်းကောင်း၊ လူငယ်ကဏ္ဍသော်လည်းကောင်း၊ ဓမ္မပညာကဏ္ဍသော်လည်းကောင်း၊ ကဏ္ဍအသီးသီးတိုင်းမှာ ထမ်းဆောင်လျက်ရှိသော ကိုယ်တော်ရှင် ချစ်တဲ့ ကိုယ်တော်ရှင် သားသမီး အယောက်စီတိုင်း၊ ဆရာဆရာမ အယောက်စီတိုင်းမှာလည်း ကိုယ်တော်ရှင် ကောင်းကြီးပေးပါ။ သူတို့ရဲ့အသက်တာမှာလည်း သူတို့ဦးစီးဦးဆောင်တဲ့အခါမှာ တစ်ခါတရံ ခက်ခဲပင်ပန်းခြင်းများ ရှိမှာဖြစ်ပါတယ်။ သို့သော်ငြားလည်း ကိုယ်တော်ရှင် သူတို့ကို ခွန်အားပေးပါ။ အသိဉာဏ်ပညာ ဒီထက်သာမက သာ၍တိုး၍ပေးသနားတော်မူ။ ဒီထက်သာမက ဒီအသင်းတော်ကြီးသည်လည်း နောင်လာမယ့် နှစ်ပေါင်းများစွာတိုင်အောင် ဒီထက်သာမက တိုးတက်အောင်မြင်တဲ့ အသင်းတော်ကြီးတစ်ပါး ဖြစ်စေဖို့ အလို့ငှာလည်း ကိုယ်တော်ရှင် မစ၍ ကောင်းကြီးပေးသနားတော်မူပါ။ ဒီစောထီးသော အသင်းတော်မှာ လာရောက်၍ ထွက်ပြေးတိမ်းရှောင်နေရလျက်ရှိသော ကိုယ်တော်ရှင် ချစ်တဲ့ သားသမီး စစ်ဘေးရှောင် အသီးသီးတိုင်းအတွက်လည်း ကိုယ်တော်ရှင် သတိရဆုတောင်းပေးလိုပါ၏။ ဒီအသင်းတော်မှာ ထွက်ပြေးတိမ်းရှောင်လျက်ရှိသော စစ်ဘေးရှောင် အိမ်ထောင်မိသားစုအသီးသီးပေါ်မှာလည်း ကိုယ်တော်ရှင် ကောင်းကြီးပေးသနားတော်မူ။ သူတို့ရဲ့အသက်တာမှာ တစ်ခါတရံ ဝမ်းနည်းပူဆွေးခြင်းမှ ရှိမှာဖြစ်ပါတယ်။ သို့သော်လည်း ကိုယ်တော်ရှင် သူတို့ကို နှစ်သိမ့်ခြင်းခွန်အားပေးပါ။ သူတို့ကြုံတွေ့ရတဲ့ ခက်ခဲပြဿနာတိုင်းမှာလည်းပဲ ကိုယ်တော်ရှင် ကူညီဖြေရှင်းပေးသနားတော်မူ။ သူတို့ရဲ့အသက်တာပေါ်မှာလည်း ကိုယ်တော်ရှင် ရှင် ကောင်းကြီးပေးပါ။ သူတို့ကို နေ့နေ့ညည ချက်ပြုတ်ကျွေးမွေးလျက်ရှိသော လူသော ဖိုးဒ့မှာရှိသော အသီးအညံ့ အယောက်စီတိုင်းရဲ့ အသက်တာမှာလည်း ကိုယ်တော်ရှင် ကောင်းကြီးပေး၊ သနားတော်မှာ ကျန်းမာခြင်း ခွန်အားနဲ့ ပေးပါ။ ကုန်ခန်းသွားသော အားအင်များကို ကိုယ်တော်ရှင် ထပ်မံ ပြန်လည် ဖြည့်ဆည်းပေးပြီး ကောင်းမွန်ဆုံး ကိုယ်တော်သည်လည်း ချက်ပြုတ်ကျွေးမွေးနိုင်ရတဲ့ အခွင့်ကိုလည်း ကိုယ်တော်ရှင် ပေးသနားတော်မှာ။ ဆက်လက်၍ ဆုတောင်းလိုသည်မှာ အဖက်ဖက်မှ သားသမီးတို့သည် စောထီးသော အသင်းတော်အတွက်သော်လည်းကောင်း၊ စစ်ဘေးရှောင်အတွက်သော်လည်းကောင်း အဖက်ဖက်မှ ပေးကမ်းစွန့်ကြဲလျက်ရှိသော အလှူရှင်အသီးသီးပေါ်မှာလည်း ကိုယ်တော်ရှင် ကောင်းကြီးပေးမှာ။ မြန်မာပြည်မှာ ရှိလျက်ရှိသော အလှူရှင်များပေါ်မှာသော်လည်းကောင်း၊ နိုင်ငံရပ်ခြားမှာ သွားရောက်၍ လုပ်ကိုင်လျက်ရှိသော အလှူရှင်အသီးသီးပေါ်မှာလည်းကောင်း ကိုယ်တော်ရှင် ကောင်းကြီးပေးပါ။ သူတို့ အိမ်ထောင်မိသားစုသည်လည်း သာယာပျော်ရွှင်သော ခရစ်ယာန် အိမ်ထောင်မိသားစု၊ သူတို့ရဲ့ အသက်တာသည်လည်းပဲ ဒီထက်သာမက ပေးကမ်းစွန့်ကြဲနိုင်တဲ့ အသက်တာဖြစ်စေဖို့၊ သူတို့ လုပ်ကိုင်လျက်ရှိသော လုပ်ငန်းဆောင်တာအသီးသီးသည်လည်း အဆင်ပြေချောမွေ့စေဖို့ အလို့ငှာ ကိုယ်တော်ရှင် မစ၍ ကောင်းကြီးပေးသနားတော်မူပါ။ ကိုယ်တော်ရှင် ဆေးရုံဆေးခန်းမှာ တက်ရောက်နေရလျက်ရှိသော ကိုယ်တော်ရှင် ချစ်တဲ့ သားသမီးများ ရှိပါ၏။ အသက်ကြီးရွယ်အိုများလည်း ရှိပါ၏။ နေမကောင်းမကျန်းမာသောသူများကိုလည်း ပြန်လည်နေကောင်းကျန်းမာလာနိုင်ရတဲ့ အခွင့်ကို ကိုယ်တော်ရှင် ပေးသနားတော်မူပါ။ သူတို့ ကြုံတွေ့နေရလျက်ရှိသော ရောဂါဝေဒနာအသီးသီးပေါ်မှာလည်း ကိုယ်တော်ရှင်ရဲ့ နာမတော်အဖြစ် လွတ်ငြိမ်းနိုင်ရတဲ့ အခွင့်ကိုလည်း ကိုယ်တော်ရှင် ပေးသနားပါ။ အနာကို ကင်းငြိမ်းနိုင်ရတဲ့ အခွင့်ကိုလည်း ကိုယ်တော်ရှင် ပေးသနားတော်မူပါ။ ဆက်လက်၍ ဆုတောင်းလိုသည်မှာ ယခု မြန်မာပြည်ကြီးမှာလည်းပဲ ကြုံတွေ့နေရလျက်ရှိသော စစ်ဘေးအန္တရာယ်ကြောင့် ကိုယ်တော်ရှင် ချစ်တဲ့ သားသမီး အယောက်စီတိုင်းသည်လည်းပဲ အိုးမဲ့အိမ်မဲ့ ထွက်ပြေးတိမ်းရှောင်နေရလျက်ရှိပါ၏။ သူတို့ရဲ့ အော်ဟစ်ညည်းတွားသံ၊ သူတို့ရဲ့ ငိုယိုသံ ကိုယ်တော်ရှင် နားညောင်းပေးပြီး သူတို့ လိုအပ်လျက်ရှိသော ဆုကောင်းချီးမင်္ဂလာအသီးသီးကိုလည်း ကိုယ်တော်ရှင် ပေးသနားတော်မှာ။ သူတို့ တချို့သောသူများသည်လည်းပဲ ဝမ်းနည်းကြေကွဲခြင်းများ ကြုံတွေ့နေရ၊ တချို့သောသူများသည်လည်းပဲ စိတ်ဓာတ်ကျခြင်းများ ကြုံတွေ့ရမှာ ဖြစ်ပါသော်ငြားလည်းပဲ ကိုယ်တော်ရှင် သူတို့ ခံနိုင်ရည်စွမ်းအား ပေးသနားတော်မှာ။ သူတို့ရဲ့ အသက်တာမှာ ဤအရာ စုံစမ်းခြင်း တစ်ခုသတ်မှတ် ဘုရားသခင်ရဲ့ အလိုတော်ကို ဝန်ခံနိုင်တဲ့ အသက်တာ ဖြစ်စေဖို့ အလို့ငှာလည်း ကိုယ်တော်ရှင် မစ၍ ကောင်းကြီးပေးပါ။ တနေ့ သူတို့ ကြုံတွေ့နေရသော အခက်အခဲပြဿနာ စိတ်၏ပင်ပန်းနွမ်းလျက်ခြင်းများသည်လည်းပဲ တနေ့ ကိုယ်တော်ရှင် ယောဘကို ပြုသကဲ့သို့ သူတို့သည်လည်း တနေ့ နှစ်ဆသော ကောင်းချီးမင်္ဂလာနှင့် ပြည့်လျှံလုံလောက်သော အိမ်ထောင်မိသားစုအသီးသီး ပျော်ရွှင်တဲ့ အိမ်ထောင်မိသားစုအသီးသီး ပြန်လည်ဖြစ်စေဖို့ အလို့ငှာလည်း ကိုယ်တော်ရှင် သူတို့ စစ်ဘေးရှောင် ကိုယ်တော်ရှင် ချစ်တဲ့ စစ်ဘေးရှောင် သားသမီး အယောက်စီတိုင်းပေါ်မှာလည်း ကိုယ်တော်ရှင် ကောင်းကြီးပေးသနားတော်မှာပါ။ ယခု ကိုယ်တော်ရှင် သားသမီး PGF ကလေးသူငယ်များအတွက်လည်း သတိရ ဆုတောင်းပေးလိုပါ၏။ သူတို့သည်လည်းပဲ သူတို့ ငြိမ်းချမ်းနိုင်ဖို့ရန်အတွက် သူတို့သည်လည်းပဲ အမျိုးမျိုးအဖုံဖုံ ကြံစည်တွေးတောနေရလျက်ရှိပါ၏။ သို့သော်ငြားလည်း ကိုယ်တော် သူတို့ကိုလည်း ကောင်းကြီးပေးပါ။ ကျန်းမာခြင်းခွန်အားနဲ့ ကိုယ်တော်ရှင် ပေးသနားတော်။ သူတို့ လုပ်ဆောင်ချက်အသီးသီးတိုင်းသည်လည်း ကိုယ်တော်ရှင် အလိုတော်တိုင်း ဖြစ်စေဖို့ အလို့ငှာလည်း ကိုယ်တော်ရှင် မစ၍ လမ်းပြပေးသနားတော်မှာ။ ယခု မြန်မာပြည်မှာ ကြုံတွေ့နေရလျက်ရှိသော လူငယ်မောင်မယ်များကို ဖမ်းဆီးခြင်းရန်မှလည်း ကိုယ်တော်ရှင် ကွယ်ကာပေးသနားတော်မှာ။ သားသမီးတို့သည် ဘုရားသခင်ရဲ့ အလိုတော်ကို မသိမရှိပါ။ သို့သော်ငြားလည်း ကိုယ်တော်ရှင် သားသမီးတို့ကို ကွယ်ကာပေးသနားတော်မှာ။ ကြုံတွေ့နေရတဲ့ ဒီအခက်အခဲပြဿနာတိုင်းကိုလည်း ကိုယ်တော်ရှင် ကူညီဖြေရှင်းပေးသနားတော်မှာ။ COVID-19 ရောဂါတုန်းက သားသမီးတို့ရဲ့ ဆုတောင်းသံကို ကိုယ်တော်ရှင် နားညောင်းပေးတဲ့အတွက် COVID-19 ကို ကမ္ဘာမှအဝေးသို့ လွင့်စင်နိုင်ရတဲ့ အခွင့် ကိုယ်တော်ရှင် ပေးသည့်အတွက်လည်း ကျေးဇူးတင်ကို ဒီခုအခါမှာ မြန်မာပြည်မှာ ကြုံတွေ့နေရလျက်ရှိသော ဒီစစ်ဘေးဒဏ်အမျိုးမျိုးမှာလည်း သားသမီးတို့ တစ်ဦးတစ်ယောက်ချင်းစီတိုင်းရဲ့ ဆုတောင်းသံကိုလည်း ကိုယ်တော်ရှင် နားညောင်းပေးပြီး ဒီကမ္ဘာမှ လွင့်စင်နိုင်ရတဲ့ အခွင့်ကိုလည်း ကိုယ်တော်ရှင် ပေးသနားတော်မှာ။ ကြုံတွေ့နေရတဲ့ အခက်အခဲပြဿနာတိုင်းကိုလည်း ကိုယ်တော်ရှင် သားသမီးတို့အတွက် ဘဝသင်ခန်းစာ ဖြစ်စေဖို့ အလို့ငှာ ကိုယ်တော်ရှင် မစပေးပါ။ ကိုယ်တော်ရှင် သမီးတို့ ကြုံတွေ့နေရတဲ့ အခက်အခဲပြဿနာကြောင့် သားသမီးတို့ရဲ့ အသက်တာမှာ ကိုယ်တော်ရှင်ကို သာ၍ တိုး၍ အားကိုးချင်လာတဲ့စိတ်၊ ကိုယ်တော်ရှင်ကို ဒီထက်သာမက သာ၍ မွေ့လျော်တတ်တဲ့စိတ် ဖြစ်စေဖို့ အလို့ငှာလည်း ကိုယ်တော်ရှင် မစ၍ ကောင်းကြီးပေးသနားတော်မူပါဖၣ်။ ဆက်လက်၍ ဆုတောင်းလိုသည်မှာ ကိုယ်တော်ရှင် တောင်ပေါ်မြေပြန့်ဒေသအသီးသီးမှာ သွားရောက်၍ ကိုယ်တော်ရှင် အမှုတော်မြတ်လုပ်ငန်းကို ထမ်းဆောင်နေရလျက်ရှိသော ကိုယ်တော်ရှင် ချစ်တဲ့ သားသမီးများလည်း ရှိပါ၏။ တချို့ချို့သော ဓမ္မဆရာ ဆရာမများမှ စစ်ဘေးအန္တရာယ်ကြားမှာလည်း ကိုယ်တော်ရှင် အမှုတော်မြတ်လုပ်ငန်းကို လုပ်ဆောင်နေရလျက်ရှိပါ၏။ သူတို့ရဲ့ အသက်တာအသီးသီးကိုလည်း ကိုယ်တော်ရှင် ကောင်းကြီးပေးပါ။ သူတို့ကို ကွယ်ကာဆောင်မပေးပါ။ ကျန်းမာခြင်းခွန်အားနဲ့ ကိုယ်တော်ရှင် ပတ်ရစ်ပေးပြီး ကိုယ်တော်ရှင် အမှုတော်လုပ်ငန်းမှာလည်းပဲ ဒီထက်သာမက သာ၍ လုပ်ဆောင်နိုင်ရလျက်ရှိသော ကိုယ်တော်ရှင် ချစ်တဲ့ ဓမ္မဝန်ဆောင်အသီးသီး ဖြစ်စေဖို့ အလို့ငှာလည်း ကိုယ်တော်ရှင် မစ၍ ကောင်းကြီးပေးသနားတော်မှာ။ ယခု မြန်မာပြည်မှာ ဖွင့်လှစ်ထားလျက်ရှိသော ကိုယ်တော်ရှင် ဓမ္မ ကျမ်းစာကြောင်း အသီးသီးရှိပါ၏။ ဓမ္မကျမ်းစာကြောင်း အသီးသီးပေါ်မှာလည်း ကိုယ်တော်ရှင် ကောင်းကြီးပေးသနာတော်မှာ ကိုယ်တော်ရှင် ဓမ္မပညာရပ်များ သွားရောက်ဆည်းပူးလေ့လာလျက်ရှိတဲ့ ကိုယ်တော်ရှင် ချစ်တဲ့သားသမီး တစ်ယောက်စီတိုင်းလည်း ရှိပါ၏။ သူတို့ရဲ့ အသက်တာမှာလည်းပဲ ကိုယ်တော်ရှင်နဲ့အတူ ပြန်လည်ဆက်ကပ် အသုံးတော်ခံနိုင်တဲ့ အသက်တာသီးသီး ဖြစ်စေဖို့ အလို့ငှာလည်း ကိုယ်တော်ရှင် မစပေးပါ။ ကဏ္ဍတိုင်း အသီးသီးမှာ ဦးစီးဦးဆောင်လျက်ရှိသော ဓမ္မအမှုတော်ဆောင်များလည်း ရှိပါ၏။ သူတို့ရဲ့ အသက်တာကိုလည်း ကိုယ်တော်ရှင် ကောင်းကြီးပေးပါ။ ကျန်းမာခြင်းခွန်အားနဲ့လည်း ကိုယ်တော်ရှင် ပတ်ရစ်ပေးသနာတော်မှာ သူတို့ကို ကွယ်ကာပေးသနာတော်မှာ အိပ်ရာထဲမှာ လဲလျောင်းနေရလျက်ရှိသော ဘိုးဘွားများလည်း ရှိပါ၏။ သူတို့ရဲ့ အသက်တာကိုလည်း ကိုယ်တော်ရှင် ကောင်းကြီးပေးပါ။ ကျန်းမာခြင်းခွန်အားနဲ့ ကိုယ်တော်ရှင် ပတ်ရစ်ပေးပြီး အခုချိန်မှာ အပူချိန် အင်မတန်မှ အလွန်မြင့်မားတဲ့အတွက်ကြောင့် အဘိုးအဘွားတွေ အိပ်ရာထဲမှာ လဲလျောင်းတဲ့အခါမှာ သူတို့အတွက် ခံနိုင်ရည်ရှိစေဖို့ အလို့ငှာ ကိုယ်တော်ရှင် မစ၍ ကောင်းကြီးပေးပါ။ သူတို့ကို ကွယ်ကာပေးသနာတော်မှာ ကြည့်ရှုပေးသနာတော်မှာပါ။ ကိုယ်တော်ရှင် သမီးရဲ့ ဆုတောင်းသံ ပြည့်စုံလုံလောက်မှု မရှိပါဘူး။ သို့သော်ငြားလည်း ကိုယ်တော်ရှင် သားသမီးတို့ တောင်းသင့်သောဆု လိုအပ်သောဆုကို ခွဲခြားသိမြင်တဲ့ ဘုရားဖြစ်တယ်။ သားသမီးတို့ ဤကဲ့သို့ ဆုတောင်းတဲ့အခါမှာ အလိုတော်သည် ကောင်းကင်ဘုံ၌ ပြည့်စုံသကဲ့သို့ ဒီကနေ့ ခေါင်းငုံ့ဆုတောင်းလျက်ရှိသော ကိုယ်တော်ရှင် ချစ်တဲ့သားသမီး တစ်ယောက်စီတိုင်းရဲ့ ရင်သွင်းဆုတောင်းချက် အသီးသီးပေါ်မှာလည်း ပြည့်စုံစေပါမည်အကြောင်း မြတ်တော်မူသော သခင်ယေရှုခရစ် အမည်နာမအားဖြင့် ဆုတောင်းဆက်ကပ် အသနားခံပါ၏။ ဖဘုရားသခင်။ အာမင်။ ပစံးဘျုးဘၣ်ပသရၣ်မုၣ်ဒိၣ်မး လၢအဘါထုကဖၣ်လၢပဂီၢ်လၢလၢပှဲၤပှဲၤအဃိသတးန့ၣ်လီၤ. ပစံးဘျုးဒိၣ်မးန့ၣ်လီၤ. အခဲအံၤ ယကဖးထီၣ်လံာ်စီဆှံတဆၢ ဒ်ပသရၣ်ဃုထၢဝဲအသိး, ဒ်ကလူၤအီၣ်ပှၤဃုထၢဝဲဒၣ်လံာ်စီဆှံတဆၢန့ၣ်လီၤ. လံာ်စီဆှံတတီၤန့ၣ် ဖျါဝဲဒၣ်လၢမၤတၢ်အဆၢဒိၣ် 4 အဆၢဖိ 12, လံာ်မၤတၢ်အဆၢဒိၣ် 4 အဆၢဖိ 12, ဒီးတၢ်အုၣ်က့ၤခီၣ်က့ၤလၢပှၤဂၤအပူၤန့ၣ် တအိၣ်ဘၣ်နီတဂၤဘၣ်. အဂ့ၢ်ဒ်အံၤ, မံၤအဂုၤအဂၤလၢပှၤကညီအကျါ, လၢမူခိၣ်အဖီလာ်, လၢမူခိၣ်အဖီလာ်, တၢ်တဟ့ၣ်ဘၣ်ဝဲလၢပဘၣ်တူၢ်လၢတၢ်အုၣ်က့ၤခီၣ်က့ၤလၢအပူၤနီတမံၤဘၣ်. ဖးဒီးသီတဘျီ, ဒီးတၢ်အုၣ်က့ၤခီၣ်က့ၤလၢပှၤဂၤအပူၤန့ၣ် တအိၣ်ဘၣ်နီတဂၤဘၣ်. အဂ့ၢ်ဒ်အံၤ, မံၤအဂုၤအဂၤလၢပှၤကညီအကျါ, ပှၤကညီအကျါ လၢမူခိၣ်အဖီလာ်, တၢ်တဟ့ၣ်ဘၣ်ဝဲလၢပဘၣ်တူၢ်လၢတၢ်အုၣ်က့ၤခီၣ်က့ၤလၢအပူၤနီတမံၤဘၣ်. အခဲပက့ၤလီၤက့ၤတၢ်ဆၢကတီၢ်လၢ သရၣ်ဒိၣ်အစုပူၤလၢကလူၤအီၣ်ပှၤကစၢ်ယွၤကလုၢ်ကထါစုပူၤလၢပှဲၤန့ၣ်လီၤ. ပစံးဘျုးကစၢ်ယွၤဒိၣ်မးလီၤ. ဒီးပဆၢဂ့ၤဆၢဝါလိာ်ပသးနံၤလၢအဂ့ၤကိးဂၤဒဲးလီၤ. ပအိၣ်ဒီးပဖိသးစၢ်သ့ၣ်တဖၣ် ဒီးမုၢ်ကပသရၣ်မုၣ်ကိးထီၣ်လၢ old age ဘျီန့ၣ် old age တော့ မလုပ်နဲ့လေ ဆရာလည်း ဆိုတော့ old ပေမဲ့ gold ဖြစ်တယ်လို့ အဃိန့ၣ် က့ၤပကနၣ်ဝဲဘၣ်တၢ်သးလၢ senior youth သ့ၣ်တဖၣ် senior youth သ့ၣ်တဖၣ် အဝဲသ့ၣ်ကသးန့ၣ်ဘၣ် တၢ်သးဝံၣ်အခိၣ်တီလၢအမ့ၢ်ဝဲဒၣ် no others န့ၣ် ဒ်သိးမုၢ်ကလံာ်စီဆှံလၢပဖးထီၣ်အသိးန့ၣ်လီၤ. က့ၤပကနၣ်ဘၣ်တၢ်သးဝံၣ်လၢအဝဲသ့ၣ်တဖၣ် လၢပကနၣ် ဒီးကတိၤတၢ်စ့ၢ်ကီးဒီးပဝဲသ့ၣ်တဖၣ်န့ၣ်လီၤ. ပကက့ၤစိာ်ဝဲဒၣ်ကစၢ်ယွၤအကလုၢ်ကထါ လၢတနံၤညါအံၤပဟဲအိၣ်လၢကစၢ်အမဲာ်ညါ, ပတမၤအီၤအါအါကဲၣ်ဆိးဘၣ်, ပကမၤဖဲစိာ်နုာ်စိာ်နုာ်လီၤ လၢပဝဲသ့ၣ်တဖၣ်ပတၢ်အိၣ်မူပူၤန့ၣ်လီၤ. ယထံၣ်သးစၢ်သ့ၣ်တဖၣ်တနံၤညါအံၤဟံးန့ၢ်တၢ်ခွဲးတၢ်ယာ် လၢတၢ်ဘူၣ်တၢ်ဘါလီၤဒီး တၢ်သ့ၣ်နီၣ်ဆှၢက့ၤယၤ ဖဲအပူၤကွံာ်စှၤနံၣ်န့ၣ် ပသးစၢ်တဂၤ မ့ၢ်ပှၤဆၢထၢၣ်ဆ့ၣ်နီၤလၢပဝဲခွါယဲၢ်အလီၢ်လီၤ. ဒီးခဲအံၤထံၣ်အဒီပုၢ်ဝဲၢ်သ့ၣ်တဖၣ်အိၣ်ဝဲဒၣ်လီၤ. အဝဲဒၣ်ဖဲအမၤတၢ်အခါန့ၣ် ခီဖျိလၢ martial law ဒီး အဝဲသ့ၣ်ဟဲအီၣ်မ့ၤအဆၢကတီၢ်နီၢ်ကၠး ဒီးအဝဲသ့ၣ်ဒီး cycle သၢဂၤန့ၣ် ပှၤခးအီၤတဂၤန့ၣ် ဘၣ်ဝဲဒၣ်အခိၣ်သၣ်ဃံ ဒီးသံလီၤ. ခီဖျိလၢသံအဃိသတး မ့ၢ်ပပှၤသးစၢ်အဃိဒီးဘၣ်ဃးဒီးပဝဲသ့ၣ်တဖၣ်အဃိန့ၣ် ပဝဲသ့ၣ်တဖၣ်ပလဲၤသကိးန့ၣ်လီၤ. အဃိန့ၣ် တနံၤအံၤတၢ်သံတၢ်မူန့ၣ် မ့ၢ်ပကသံလၢတၢ်မနုၤလဲၣ်ဒ်ပတသ့ၣ်ညါဘၣ်. ဘၣ်ဆၣ်တနံၤဒ်ပကသံတၢ်အီၤ ဖဲန့ၣ်န့ၣ်ပလဲၤ ဒီးတနံၤညါအံၤန့ၣ် တၢ်သံတခါအံၤ ဘၣ်ဃးဝဲဒၣ်ဒီးပဒိၣ်အဘၢကဝီၤအဃိန့ၣ် ပလဲၤဆၢထၢၣ်ပသ့လၢယဲၢ်စခါတဖျၢၣ်အမဲာ်ညါန့ၣ် ဆၢထၢၣ် ဆၢထၢၣ်တကဲဆ့ၣ်နီၤ ဆ့ၣ်နီၤတကဲဂဲၤဆၢထၢၣ် ဆၢထၢၣ်ပသ့စးထီၣ်လၢပလဲၤတုၤန့ၣ် တုၤလၢဃီ 2 နၣ်ရံၣ် 3 နၣ်ရံၣ်ထံ ပတမၤန့ၢ် dead body ဘၣ်. အဃိန့ၣ် ဆိကမိၣ်မ့ၢ်တၢ်မနုၤလဲၣ် ဘၣ်မနုၤအဃိပတမၤန့ၢ်လဲၣ်. ဒီးပှၤဆိကမိၣ်ကမၣ်ကဒီးပှၤ ဖဲပဝဲပလဲၤကီၢ်ရၣ်ခါ ပှၤဟဲဃုက့ၤကဒီးအဟံၣ်လံတပၤ ပှၤဘၣ်ဘါထုကဖၣ် မ်ပှၤသုတထံၣ်ကီးတၢ်နီတမံၤထံၣ် ပှၤကကၠီၤဃုာ်ပှၤခဲလၢာ်ခဲဆ့ ဝဲပသးကဆှီပလဲၤ ပတသ့ၣ်ညါနီတမံၤ လဲၤခီလၢယဲၢ်စခါအမဲာ်ညါ ပတသ့ၣ်ညါတၢ်နီတမံၤ ခီခီခီဘျီ ယသးပူၤ တၢ်အံၤယဲမူမံမ့ၢ်ဘၣ်ဖုး ယသကိးန့ၣ် ယကလဲၤတဲ ဆရာရေ ဒါကျွန်တော်တို့အသင်းသားပါ လူငယ်ပါ ဘာမှကျူးလွန်မှု တအားလိမ္မာ မ့မ့ၢ်ဘၣ်ဖုး ယသကိးန့ၣ် နာ်က့ပှၤဟဲထီၣ်တဂၤအံၤတသ့ၣ်ညါ ယဲပိာ်မုၣ်ဟဲထီၣ်တသ့ၣ်ညါ ယဲပိာ်ခွါဟဲထီၣ်တသ့ၣ်ညါ ဖဲန့ၣ်န့ၣ် ယဆၢဒိးန့ၢ်ဘၣ် ပှၤတဂၤဂၤ လၢယကသ့ၣ်ညါအီၤန့ၣ်လီၤ. ဒီးလၢခံ 4 နၣ်ရံၣ်မး န့ၢ်ယၤတန့ၢ်ဘၣ် တတဲနဘၣ်က့ၤဟံးဝဲဒၣ် dead body လၢဖၠူတၢ်ဆါဟံၣ် ဟဲက့ၤလၢဖၠူတဘျီ ဖဲဘျီယသ့ၣ်နီၣ်ထီၣ်က့ၤအီၤ မ့မ့ၢ်ကသံၣ်သရၣ်ပၢ်ဒ့ ဘၣ်ဆဲးကွၢ်ဖိလၢသရၣ်ဒိၣ် doctor အိၣ်တဂၤဂၤ ဒီးယဆဲးကွၢ် ဖိလၢ doctor professor doctor အိၣ်န့ၣ် ယတဲသရၣ်ဧၢ နသးမၤစၢၤပှၤဘၣ် ပလဲၤလၢအနၣ် 10 ခါ ဖိသၣ်တဂၤအစိၣ်ပမၤတန့ၢ်ဒံးဘၣ်. အဃိန့ၣ် မၤစၢၤပှၤတဘျီ တဲဒၣ်ကိးရ့ၣ် ယကဆဲးလီၤန့ၢ်နၤ phone လၢဖၠူကသံၣ်သရၣ် ဖဲဘျီန့ၣ် ပလဲၤဝဲဒၣ်လၢဖၠူတၢ်ဆါဟံၣ် ပှၤထံၣ်ပှၤဘျီန့ၣ် ပှၤတသံကွၢ်လၢတၢ်လၢ အီ ဆရာ ဖုန်းဆက်ထားတဲ့လူလား ယတဲ ဟုတ်တယ် dead body လာယူဖို့ နလဲၤကွၢ်ဒီး ပှၤသးစၢ်နကွၢ်မး အမဲာ်မးတဂ့ၤလဲၣ် အိၣ်ထဲသးဘုလါ ဒီးယဆိတဘၣ်သံတဲယၤ ယၤမးယသးဘၣ်ဒိ ယမ့ၢ်ဒၣ် အဝဲသ့ၣ် ပတၢ်ဘၣ်ထွဲအမိၢ်ဒ်သးကဘၣ်ဒိထဲလဲၣ် နကွၢ်အကျိသၣ်ဟဲဖျိးလၢ အမဲာ်ဖဲန့ၣ် ဒီးပကဟဲက့ၤစိာ်ဒ်တဖျ့လၢၤဘၣ် ဒီးပဝဲသ့ၣ်တဖၣ်ပဘၣ်ခူၣ်လီၤ ပခူၣ်လီၤဝံၤန့ၣ်ကအိၣ် 6 နၣ်ရံၣ်တခီဃၣ်ဃၣ် လၢဖၠူလၢမ့ၢ်ဝဲဒၣ် ခရစ်ယာန်သင်္ချိုင်း ဖဲန့ၣ်န့ၣ်လီၤ. အဃိန့ၣ် တနံၤအံၤတၢ်လၢဒုးသ့ၣ်နီၣ်ထီၣ်က့ၤပှၤန့ၣ် စီၤမိၤၡ့ အဝဲဒၣ်ဟဲက့ၤလီၤဝဲဒၣ်လၢကစၢၢ်ဒီခိၣ်န့ၣ် အဝဲဒၣ်စိာ်ဝဲဒၣ်တၢ်မၤလိာ်အထံၣ် 10 လီၤ. ဘၣ်ဆၣ်မတၤမးကွၢ်အမဲာ်တဘူးဘၣ်. တနံၤညါအံၤတၢ်ဆိကမိၣ်ဒုးသ့ၣ်နီၣ်ထီၣ်က့ၤပှၤ နဲနစိာ်တၢ်မနုၤလဲၣ်. အဃိန့ၣ်တနံၤညါအံၤ ပှၤလၢပသ့ၣ်ညါအီၤတဂၤ လၢအမ့ၢ်ဝဲဒၣ်ပှၤဖးဒိၣ်တဂၤအဃိန့ၣ် ပဝဲသ့ၣ်တဖၣ်တၢ်ကီတၢ်ခဲတအိၣ် ပမၤန့ၢ်က့ၤဝဲဒၣ် ပဖိသးစၢ်တဂၤအံၤအစိၣ်ညီညီလီၤ. အဃိတနံၤအံၤနကလဲၤဒၣ်လၢဟီၣ်ခိၣ် တၢ်ကွၢ်ဆၢၣ်မဲာ်တၢ်ကီတၢ်ခဲ နသ့ၣ်ညါပှၤဂၤမ့ၢ်တအိၣ် အဒိၣ်ကတၢၢ်နမ့ၢ်တသ့ၣ်ညါယ့ၣ်ၡူးဘၣ်ဒီး တနံၤညါအံၤ နလဲၤတၢ် အိၣ်ဒၣ်ထဲ နကနၣ်ကၠး အိၣ်ဒၣ်ထဲ နကအရှုံး နတၢ်အိၣ်မူန့ၣ်ရှုံးလၢာ် ခီဖျိလၢ နတသ့ၣ်ညါယ့ၣ်ၡူး ဒီးနတစိာ်အမံၤအဃိန့ၣ်လီၤ. အဃိန့ၣ်တနံၤညါအံၤ ဒ်သိးမုၢ်ကဖိသးစၢ်သ့ၣ်တဖၣ်သးဒၣ် No other name but the name of Jesus. တနံၤညါအံၤ မံၤဂုၤဂၤလၢဟီၣ်ခိၣ်ဖျၢၣ်တအိၣ်နီတခါဘၣ်. ထဲယ့ၣ်ၡူးအမံၤ မ့ၢ်တၢ်လၢ အကဒုးလၢဒုးပှဲၤပှၤန့ၣ်လီၤ. အဃိန့ၣ်တနံၤညါအံၤ သုဟဲခါသုစိာ်တၢ်မနုၤလဲၣ်ဒီး ယဲယတပာ်သးဘၣ်. ဘၣ်ဆၣ်ယဆၢ လၢပမ့ၢ်က့ၤနှုတ်ဆက်သု လၢတကပၤန့ၣ် လၢသုထၢၣ်ပူၤကိးဂၤဒဲး က့ၤစိာ် ယ့ၣ်ၡူး လၢသုသးသမူတၢ်လဲၤဆူညါန့ၣ်တက့ၢ်. လၢသုသးပူၤကိးဂၤဒဲး က့ၤစိာ်ယ့ၣ်ၡူးန့ၣ်တက့ၢ်. ပှၤတနီၤနီၤအဝါသနာပာ်စိာ်တၢ်ကညီၤ အိၣ်မ့ၢ်လဲၤလၢတၢ်လီၢ်တလီၢ် စိာ်တုၤလၢသခီသးအစုစံၤ, အလါစိာ်တၢ်မုာ်, ဒီးပဝဲပှၤကညီန့ၣ် ပစိာ်တၢ်မုာ်အမျိုး, အဃိန့ၣ်ယသ့ၣ်နီၣ် မိၢ်တဂၤန့ၣ် ဆဲးဝဲဒၣ်အဖိ လၢဖဲန့ၣ်အခါ အီစထြ့လယါန့ၣ် ဆဲးဝဲဒၣ် ပဖိမုၣ်ဧၢ လၢသုအီစထြ့လယါန့ၣ် တၢ်မနုၤတအိၣ်လဲၣ်, မိၢ်ဧၢ ပအိၣ်န့ၣ်တၢ်အိၣ်ခဲလၢာ်လီၤ, နာ်က့ ပကသရူးအီၤတၢ်တိၢ်ဂီၤဆဲးတိၢ်တအိၣ်ဘၣ်, ဆဲးဃီတအိၣ်ဘၣ်, အမိၢ်လၢယိၤကီၢ် အမိၢ်တဂၤန့ၣ် တဲဖိမုၣ် အမိၢ်ကဲအိၣ်သကိးသုခဲတလါလီၤ, အမိၢ်ဟဲ ဒီးအမိၢ်န့ၣ် တလဲၤဘူးအီၤ နိုင်ငံခြား နီတဘျီဘၣ်. ဒီးအဖိအိၣ်ဃိအဲၣ်ဒိးလဲၤဒီးလီၤဆီဒၣ်တၢ်အဖိအဝဲသ့ၣ်အဆဲးတိၢ်တအိၣ်အဃိန့ၣ်, အဝဲဒၣ်လဲၤပှ့ၤဝဲဒၣ်ဆဲးတိၢ်လၢယိဒယါ, ဒီးအဝဲဒၣ်လဲၤဒိးတၢ်လၢအီစထြ့လယါန့ၣ် တၢ်အဃံကတၢၢ်လီၤ. နလဲၤစိာ်တၢ်ကီတၢၢ်လီၤ, ပှၤဒံးဘၣ် declare ခဲလၢာ် ကွဲးအသးနဘၣ် declare ဒံး. အဝဲဒၣ်လဲၤစိာ်ဝဲဒၣ်ဆဲးဃီန့ၣ် ပၢနုာ်လၢစလ့ဘဲးပူၤ, ဆိကမိၣ်ကွၢ်, နၤနၤယၤယၤ မ့ၢ်သုပၢနုာ်ဝူသုစလ့ဘဲးပူၤ သုပၢနုာ်ဝူဆဲးဃီတဘျီဘျီ, ပၢနုာ်စၢ်ကွၢ် ဃၢထဲလဲၣ်, လဲၤတုၤလၢအဖိမုၣ်အယံာ်ဘျီန့ၣ် အဝဲဒၣ်ယီၢ်လီၤဝဲဒၣ်အဖိမုၣ်အကရၢၢ်ဘျီ အထၢၣ်အပျံၤထီတဲာ်, လီၤလီၤတဲာ်သီဒိၣ် အဘျီအမိၢ်တဲအမိၢ်ဧၢ နဟဲဝံပသုတၢ်မနုၤလဲၣ် ဃၢထူဆၢဃၢထံညါ တမ့ၢ်ဘၣ်အစ့ညါ ပဟဲဖျိးလၢဆဲးဃီတဖျၢၣ်, တဲဖိမုၣ် သုတဲဆဲးဃီတအိၣ်အဃိ ယဟဲစိာ်န့ၢ်သုလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပစိာ်တၢ်ဝါသနာပာ်မၤပာ် ပှၤတနီၤန့ၣ် စိာ်တၢ်အဆူမၤဆူၣ်, စိာ်တၢ် တအါအါတလၢအဃိ နမ့ၢ်လဲၤလၢကဘီယူၤန့ၣ် ပှၤဘၣ်သးဘၣ်ဃးဒီး 30 ကံလိ. ဒ်န့ၣ်အသိး ပမ့ၢ်လဲၤတခါခါန့ၣ် အိတ်တစ်လုံးထက် ပိုမသယ်ရ ပမၤသးမၤ ပစိာ်တၢ်ဆူၣ်, ဘၣ်ဆၣ်တနံၤအံၤလၢနစိာ်တၢ်အကျါန့ၣ် မ့ၢ်ယ့ၣ်ၡူးပာ်ကစီဒီဧါ. အအံၤမ့ၢ်တၢ်တခါလၢပမ့ၢ်က့ၤ ပကပာ်သူၣ်ပာ်သးလၢတၢ်အိၣ်မူအပူၤန့ၣ်လီၤ. အဃိသုသးကွၢ်ကွၢ်သုထၢၣ်, သုသးကွၢ်ကွၢ်သုနိၣ်ဘိပူၤ မ့ၢ်ပာ်ယၤယ့ၣ်ၡူး, မ့ၢ်တပာ်ဒ်ဒုးတၢ်တခါ တၢ်လၢကစၢ်ခရံာ်န့ၣ် အဝဲဒၣ်မ့ၢ်မၢပစိာ်အီၤန့ၣ် တၢ်ဂ့ၢ်တၢတခါန့ၣ်မ့ၢ်တၢ်မနုၤလဲၣ်တဲဒၣ်, ထုကဖၣ်လၢခရံာ်အမံၤ, မၤဘျါက့ၤတၢ်ဆါကိးမံၤ. တနံၤညါအံၤ ထုကဖၣ်လၢယ့ၣ်ၡူးမံၤ, မၤဘျါက့ၤတၢ်ဆါကိးမံၤအဃိ နစိာ်ယ့ၣ်ၡူးအဃိန့ၣ် နတပီၢ်ယၢ်လီၤဘၣ်နသးနီတဘျီအဃိ မ်ကပပုၢ်ဒ့ခွါအုၣ်သးပနၢ်ဟူဘၣ်. တၢ်လၢယတပီၢ်ယၢ်လီၤဘၣ်ယသးတခါန့ၣ် မ့ၢ်ဒၣ်ယစူၢ်က့ၤနာ်က့ၤခရံာ်န့ၣ်လီၤ. တၢ်ဂၤဘၣ်ပီၢ်ယၢ်လီၤပသးပိာ်မၢ်. ဘၣ်ဆၣ်တနံၤညါလံာ်မၤတၢ်အဆၢဒိၣ် 3 အဆၢဖိ 6 န့ၣ်, ဖဲန့ၣ်ပကထံၣ်ဘၣ်ဝဲဒၣ် စီၤပ့းတရူး, ပကထံၣ်ဘၣ်ဝဲဒၣ်တၢ်မၢဖိလၢပျၢၤသ့ၣ်တဖၣ်န့ၣ်, ပကထံၣ်ဘၣ်ဝဲဒၣ်ဖဲလံာ်မၤတၢ်အဆၢဒိၣ် 3 အဆၢဖိ 6 ဖဲန့ၣ်န့ၣ်, အဝဲသ့ၣ်ဟါခီ 3 နၣ်ရံၣ်အဆၢကတီၢ်န့ၣ်, အဝဲသ့ၣ်လဲၤလၢကဘါယွၤန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် တၢ်မၢဖိလၢပျၢၤသ့ၣ်တဖၣ် ဘါယွၤလၢဂီၤခီ ဘါယွၤလၢဟါခီစ့ၢ်ကီးန့ၣ်လီၤ. ပကထံၣ်ဘၣ်မ့မ့ၢ်ပလံာ်စီဆှံကွဲးလၢဂီၤခီ 9 နၣ်ရံၣ်, မ့ၢ်ပယီၤလံာ်စီဆှံကွဲးလၢ 3 နၣ်ရံၣ်, အဃိ 9 နၣ်ရံၣ် 3 နၣ်ရံၣ် နဘၣ်ဘါယွၤလီၤ. အဝဲသ့ၣ်လဲၤန့ၣ် ဖဲန့ၣ်တၢ်လီၤဆီမၤအသးတဂၤ, ပှၤလၢအခီၣ်ဟးဂီၤ, ဒီးကိးမုၢ်ဒုဒဲးပှၤဟဲပာ်လၢတြဲၤခီၣ်ထံးဒီးအဝဲဒၣ်ဃ့အီၣ်တၢ်လီၤ. အဝဲတၢ်အိၣ်မူန့ၣ်မ့ၢ်ဒၣ်ပှၤဃ့အီၣ်တၢ်လီၤ. ပှၤတဂၤအံၤန့ၣ် မွေးရာပါ ခြေမသန်, အခီပညီန့ၣ် အဝဲဒၣ်အိၣ်ဖျဲၣ်ကတည်းကန့ၣ် အခီၣ်တဂ့ၤ, အခီၣ်တဂ့ၤဘၣ်အဃိန့ၣ် အဝဲဒၣ်အတၢ်အိၣ်မူန့ၣ် အိၣ်ဒၣ်ပှၤဘၣ်မၤဂ့ၤအီၤလီၤ. အဝဲတၢ်တလၢတပှဲၤအဃိ, ဘၣ်ဆၣ်ဖဲထံၣ်ဝဲဒၣ်စီၤပ့းတရူးဒီးစီၤယိၤဟၣ် လဲၤဘါယွၤအဆၢကတီၢ်န့ၣ်, အဃိန့ၣ် တနံၤညါအံၤ အဝဲသ့ၣ်ကဟဲဘါယွၤန့ၣ်က့ၤစီၤယ့ၣ်ၡူး, ဝဲပက့ၤထီၣ်မၤပစီၤယ့ၣ်ၡူးတမ့ၢ်ဘၣ်. အဝဲသ့ၣ်ဟဲဘါစ့ၢ်ကီး ဟဲဘါယွၤစီၤယ့ၣ်ၡူး. ဖဲန့ၣ်ပကထံၣ်ဘၣ်ဒၣ် ဖဲတဲဒၣ်ကွၢ်ထီၣ်ယၤ, ဒီးပှၤတဂၤန့ၣ်ကွၢ်ထီၣ်အီၤ မ့ၢ်အီၤကမၤန့ၢ်ဝဲဒၣ် တနံၤညါအံၤဒ်အဆံးကံသၢ, ဘၣ်ဆၣ်ဖဲန့ၣ်တဲဒၣ်ဒ်လဲၣ် တၢ်လၢနသးလီအီၤ လၢမ့ၢ်တၢ်ထူးတၢ်တီၤတအိၣ်ဒီးပှၤဘၣ်. လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် ဂဲၤဆၢထၢၣ်တက့ၢ်ဒီးဝံၤဆၢထၢၣ်အီၤန့ၣ်လီၤ. အဃိတနံၤအံၤတၢ်ဆါလၢဘျါက့ၤတသ့, မွေးရာပါ, တၢ်ဆါလၢတနံၤညါအံၤလၢမ့ၢ်ဒၣ် genes ဒ်သိးပတဲဒၣ် migraine န့ၣ် အန့ၣ် genes နီတဘျါဘၣ်. တၢ်ဆါတနံၤညါအံၤပှၤဟဲဘါယွၤဖဲန့ၣ် တအိၣ်ဆူၣ်ကိးဂၤဒဲးဘၣ်. နသုကွၢ်ကွၢ်န့ၣ် အတၢ်ဆါအိၣ်ကိးဂၤဒဲးလီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် နဟဲလၢကစၢ်ယွၤအမဲာ်ညါလံတနံၤညါအံၤန့ၣ် ပထံၣ်ဘၣ်တၢ်ဆါန့ၣ် တၢ်လၢ တၢ်မၢဖိလၢပျၢၤသ့ၣ်တဖၣ် မၤဘျါန့ၣ် အကသံၣ်အိၣ်တၢ်တခါလီၤ. လၢပှၤနစၤရ့းဖိ ယ့ၣ်ၡူးခရံာ်မ့ၢ်ဒီးဝံၤဆၢထၢၣ်က့ၤအီၤန့ၣ်လီၤ. ပှၤတဂၤအံၤတၢ်အိၣ်မူပူၤန့ၣ် မ့ၢ်ပှၤတဂၤလၢအိၣ်လၢတၢ်မၤကၠိကရၢၢ်မီၢ်န့ၣ် ကိးမုၢ်နွံဒဲးပှၤဟဲယီၢ်မီၢ်န့ၣ် ဘၣ်ဆၣ်မၤန့ၢ်လီၤတၢ်မၤစၢၤလီၤ. တမၤန့ၢ်ဝဲဒၣ် တၢ်အုၣ်က့ၤခီၣ်က့ၤကစၢ်ဘၣ်. အဃိန့ၣ် ပကထံၣ်ဘၣ်ဒၣ်လဲၣ်, ဖဲဒၣ်အဝဲဒၣ်မၤန့ၢ်ဝဲဒၣ်ကစၢ်ခရံာ်ဘျီဂဲၤဆၢထၢၣ်န့ၣ် လၢတၢ်အိၣ်မူပူၤန့ၣ် ပကထံၣ်ဒီးတၢ်အဆိကတၢၢ်တခါန့ၣ် အဝဲဒၣ်စံးထီၣ်, တၢ်လၢတၢ်ကတိၤစံးထီၣ်န့ၣ် ပဝဲသ့ၣ်တဖၣ်အံၤန့ၣ် အခီပညီန့ၣ် ထခုန်ရသောအခွင့်ကို ဘုရားသခင်က ပေးတယ်။ တစ်သက်လုံး လမ်းမလျှောက်နိုင်တဲ့သူက ယေရှုရဲ့နာမအားဖြင့် ဘာဖြစ်လဲ။ ထခုန်ရသောအခွင့်။ စီၤဒၤနံးယ့လးပတၢ်အိၣ်မူပူၤ မ့ၢ်က့ၤဆိကမိၣ်ကွၢ် ဖဲပဖျိတီၤတဆံခါ မ့ၢ်ပဂဲၤဆၢထၢၣ်စံးဘၣ်ကစီဒီ မ့မ့ၢ်ဖဲပဝဲသ့ၣ်တဖၣ် ပဒိးန့ၢ်တၢ်စံးဆၢတခါခါ မ့ၢ်ပဂဲၤဆၢထၢၣ်စံးဘၣ်ကစီဒီ သရၣ်လုၢ်ဒိၣ်အတၢ်အုၣ်သးလၢတသးပ့ၤနီၣ်နီတဘျီတဲဝဲဒၣ်, သးကလဲၤဒိးစဲးဝဲဒၣ် TOEFL န့ၣ် သးဒိးစဲးသးတဖျိနီတဘျီဘၣ်, ဒီး tuition စ့ၢ်ကီးတအိၣ်လၢၤနီတဘျီဘၣ်. သးဒိးစဲးအိၣ်ဒံးတၢ်ခံနွံလီၤ ဖဲအဆၢကတီၢ်န့ၣ်န့ၣ် အဘၣ်လဲၤဒိးစဲး TOEFL ဒီးတိၢ်လဲၤလဲၣ် နဘၣ်လဲၤဒိးစဲးတိၢ်လၢာ်လီၤ. ဒိးစဲးတဘၣ်ဘၣ်, ပှၤဖိသၣ်သ့ၣ်တဖၣ်ဒိးစဲးန့ၣ် 500 ဆူအဖီခိၣ်လီၤ. သးဒိးစဲး 200 300 တကၠီၣ်နီတဘျီ ဆိဒီးတမ့ၢ်ကပၤ ဒီးသးက့ၤလီၤ သးဆိကမိၣ်အဘျီဒ်တပာ်လၢၤဘၣ်. ဘၣ်ဆၣ်လၢခံ email ဟဲနုာ်လီၤတဘ့ၣ် ပတူၢ်လိာ်နၤလၢပဝဲသ့ၣ်တဖၣ်ပကၠိလံလီၤ. ဖဲန့ၣ်န့ၣ် သးတၢ်အိၣ်မူပူၤန့ၣ် သးတခုန်ဘူးဒ်န့ၣ်နီတဘျီဘၣ်. သးခုန်ဝဲဒၣ်အါယၤပါယၤ လၢကစၢ်ယွၤဒုးစံးယၤ. အဃိန့ၣ် ယဲစ့ၢ်ကီးယစံးဘူးတဘျီ, ဖဲယကွဲးဝဲဒၣ် ယ thesis လၢအမ့ၢ်ဒၣ် Christian homework ခ့တၢ်ဒၣ်ဝံၤန့ၣ် လဲၤပျးဝဲဒၣ်လံာ် first grade, final grade ဝံၤခဲလၢာ် အမိၢ်လၢထိစဲး အပၢ်လၢထိစဲး တဲာ်ဒီး performance ဝံၤဘျီန့ၣ် ယအိၣ်ပသ့လၢယဟံၣ်တဖျၢၣ်အပူၤန့ၣ် မတၤမးတမၢယခုၣ် ဘၣ်ဆၣ်ယသ့ၣ်ညါလံ တနံၤညါအံၤဒုး ယတၢ်ဘိၣ်တၢ်ဆှၢ ယတၢ်ဝံတၢ်ယိး တၢ်လၢတၢ်ကီတၢ်ခဲလၢယဘၣ်ကွၢ်ဆၢၣ်မဲာ်သ့ၣ် လၢအပူၤကွံာ်သၢလါအံၤန့ၣ် ကတၢၢ်လံ မတၤမးတအိၣ် ယအိၣ်တဂၤလီၤ ယစံးပသ့လၢတၢ်ဖီခိၣ်တဂၤလီၤ ခုၣ်ပသ့အါယၤပါယၤ. အဂ့ၢ်ဒ်လဲၣ် ယွၤဒုးခုၣ်ယၤ လၢအဝဲဒၣ် ဒုးလၢဒုးပှဲၤယၤန့ၣ်လီၤ. အဃိန့ၣ်တနံၤအံၤန့ၣ် အဝဲတၢ်အိၣ်မူပူၤန့ၣ် စံးထီၣ်ဘၣ်ဝဲဒၣ်အဆၢကတီၢ်. အဃိတနံၤအံၤ တၢ်အိၣ်မူလၢမၤန့ၢ်ကစၢ်ယွၤန့ၣ် အတၢ်အိၣ်မူဟးတသ့ဘၣ်. ဘၣ်ဆၣ်တုၤမၤန့ၢ်ခရံာ်ဘျီ အတၢ်အိၣ်မူန့ၣ်စံးထီၣ်ဘၣ် ပနာ်သပှၢ်ကတၢၢ်ဒ် ပဝဲလၢအစိာ်ဝဲဒၣ်ခရံာ်ကိးဂၤဒဲး မုၢ်တနံၤကစၢ်ယွၤ ထဲပမၤန့ၢ်ကစၢ် ပကစံးထီၣ်ဘၣ် လၢပတၢ်အိၣ်မူပူၤ လၢပတၢ်အိၣ်မူပူၤန့ၣ်လီၤ. အဃိန့ၣ်တကးဒံးဘၣ် ပမ့ၢ်ကွၢ်ဖဲလံာ်မၤတၢ်အဆၢဒိၣ် 4 9 အဆၢဖိ 4 ဖဲပကထံၣ်ဘၣ်စ့ၢ်ကီး လံာ်မၤတၢ်အဆၢဒိၣ် 9 အဆၢဖိ 32 အဃိသတးပဝဲသ့ၣ်တဖၣ်က့ၤ ပှၤလၢကလံၤဒိအီၤအိၣ် ဒီးပှၤလၢကလံၤမၤတံာ်တာ်အိၣ်စ့ၢ်ကီးန့ၣ်လီၤ. ဖဲပမ့ၢ်ကွၢ်ဒၣ် လံာ်မၤတၢ်အဆၢဒိၣ် 9 အဆၢဖိ 32 န့ၣ် တၢ်မၤအသးလၢစီၤပ့းတရူး လဲၤဝ့ၤဝီၤသကုၤဆးဒး အဖၢမုၢ်ဒီး လဲၤဆူပှၤစီဆှံအိၣ်ဝဲဆိးဝဲလၢအမ့ၢ်လူဒၤ တၢ်လီၢ်လၢအမ့ၢ်လူဒၤ ပှၤစီဆှံအိၣ်တၢ်လီၢ်နီၤ. အခီပညီ သန့်ရှင်းသောသူတို့ရဲ့နေရာမှာ အဝဲလဲၤဝဲဒၣ် ဖဲန့ၣ်ထံၣ်ဝဲဒၣ်ပှၤအိၣ်ဝဲဒၣ်တဂၤ အဝဲဒၣ်သံတခီပၤ ခီပညီကလံၤဖၠးအီၤန့ၣ် အဝဲဒၣ်သံဝဲဒၣ်တခီပၤလီၤ. ဒီးပကထံၣ်ဘၣ်ပှၤတဂၤအံၤသံဝဲဒၣ်တခီပၤ ဒီးအတၢ်အိၣ်မူပူၤန့ၣ် ပကထံၣ်ဘၣ်ဝဲဒၣ်လၢတၢ်မနုၤလဲၣ် အသံတခီပၤလၢအအိၣ်တ့ၢ်လံလၢအလီၢ်မံခိၣ် 8 နံၣ် 8 နံၣ် ဆိုတော့ ဖးယံာ်လံ ဆိုတော့ အတၢ်အိၣ်မူန့ၣ် သံတခီပၤဟူးတသ့ဘၣ် အဝဲပှၤမ့ၢ်ဒိးမးအီၣ်ဘၣ်လီၤ. ဒီးမ့ၢ်တၢ်တခါလၢအဟူးတသ့ဘၣ်. ဖဲန့ၣ်ပကထံၣ်ဘၣ်စီၤပ့းတရူးန့ၣ် ကိးဝဲဒၣ်အမံၤစီၤအဲန့း နါစိၤယတနၢ်ဟူပှၤမံၤတဂၤအံၤ တၢ်ပှၤသံတခီပၤအမံၤဒ်နါစိၤပှၤတယုၢ်ဘၣ်န့ၣ် စီၤပ့းစီၤအဲန့းဧၢ, တဲဝဲဒၣ်ဒ်လဲၣ်, ယ့ၣ်ၡူးခရံာ်မၤဘျါက့ၤနၤလီၤ. ဂဲၤဆၢထၢၣ်, ဒီးနါလီၤနလီၢ်မံတက့ၢ်, ဒီးဂဲၤဆၢထၢၣ်ဝဲတကီၢ်ခါလီၤ. အဃိန့ၣ်တနံၤညါအံၤန့ၣ် ယ့ၣ်ၡူးအမံၤလၢနစိာ်အံၤန့ၣ် လၢပှၤနစၤရ့းယ့ၣ်ၡူးအဃိန့ၣ် တနံၤညါအံၤပှၤလၢအခီၣ်တဂ့ၤသ့ၣ်တဖၣ်ဘျါက့ၤဝဲဒၣ် လၢဂဲၤဆၢထၢၣ်စံးဘၣ်ဝဲလီၤ. စီၤအဲန့း ပကထံၣ်ဘၣ်ဖဲဒၣ်မ့ၢ်စီၤအဲန့း အဝဲဒၣ်အတၢ်အိၣ်မူပူၤန့ၣ် မံနီၤလၢလီၢ်မံခိၣ် 8 နံၣ်လံဘၣ်ဆၣ် လၢယ့ၣ်ၡူးခရံာ်အမံၤန့ၣ် အဝဲဒၣ်အလီၢ်မံဒါလီၤက့ၤဝဲကဲ ဂဲၤဆၢထၢၣ်မၤက့ၤဝဲဒၣ်ကဲန့ၣ်လီၤ. အဃိတနံၤညါအံၤ ပမိၢ်စတဲန့ၣ် ဖဲပထီၣ်လံာ်စီဆှံကၠိခါ အဝဲဒၣ် ကသံၣ်သရၣ်ပာ်လၢအမ့ၢ်ဒၣ် ကကွဲၢ်မုာ်အီၤသးလီၤ ဘၣ် cancer ပလဲၤဘါန့ၢ်အီၤဘၣ်ဆၣ် မိၢ်စတဲန့ၣ် ပလဲၤဘါယွၤပတပူၤန့ၣ် တကးအိၣ်တခါ ပလဲၤဘါန့ၢ်အီၤယွၤမံဝံၤန့ၣ် အဝဲဒၣ်တီၣ်ထီၣ်ဆံလၢပဂုၢ်လီၤဆိၣ်ဂ့ၤပျၢ်တၢ် ဒီးပဆိကမိၣ်တမ့ၢ်ဘၣ် ပဟဲဘါန့ၢ်နၤယွၤဒီး နဟဲက့ၤပဆိၣ်ဂ့ၤပျၢ်က့ၤဒီး တအိၣ်ကသံၣ်နီတခါ အိၣ်ဒၣ်ထံတခါလီၤ. ကစၢ်ယွၤ မၤဘျါယၤသ့ cancer last stage မၤတကးနၢအုၣ် နလဲၤလၢအကပၤ အဝဲဒၣ် ဖဲဘၣ်ဆၣ်ဖဲအံၤသ့ၣ်နီၣ်ထီၣ်က့ၤ ကၠိဖိမၤဒၣ်တၢ်ဒုၣ်တၢ်ပှၤအဂၤ 400 ပဒုၣ်တၢ်အီၣ်ဒီးဘါထုကဖၣ် ကၠိဖိတကၠိဒီးဘါ မိၢ်စတဲအဂီၢ် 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 ပှၤဘါထုကဖၣ်ကိးဂၤဒဲး လၢခံတနံၤကသံၣ်သရၣ်ကွဲးအီၤန့ၣ် တၢ်လီၤဆီမၤသးကသံၣ်သရၣ်လၢအကွဲးတၢ်တဲလဲၣ် ယတၢ်အိၣ်မူယကွဲးပူၤပှၤဘၣ် cancer ပှၤအိၣ်ဝဲဒၣ် breast cancer န့ၣ် ဘၣ်ဆၣ်ယကွဲးသရၣ်မုၣ်န့ၣ် ဖဲယကွဲးလီၤတဲဒၣ်တၢ်အဂံၢ်သ့ၣ်တဖၣ်လီၤတဲာ်ခဲလၢာ်ခဲဆ့ဒီး အမိၢ်စတဲတုၤခဲအံၤ ပထံၣ်ဘၣ်ဟဲဒီးဟဲဟီသရၣ်ဒၣ်လဲာ်ဖဲဒ်န့ၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် နဟဲခါနမံတစိၤတၢ်နီတမံၤဆိ, ဘၣ်ဆၣ်နမံက့ၤခံဒုး တၢ်လၢနဘၣ်စိာ်န့ၣ်မ့ၢ်ဒၣ် take the name of Jesus with you, စီၤယ့ၣ်ၡူးဒီးနၤတက့ၢ်. အဝဲဒၣ်မ့ၢ်တၢ်တခါလၢ ကမၤဂ့ၤနတၢ်အိၣ်ဆူၣ်အိၣ်ချ့ ဒီးနတၢ်မုၢ်လၢ်လီၤ. ခံခါတခါလၢအမ့ၢ်ဒၣ် လၢယ့ၣ်ၡူးအမံၤအဃိ ပဟီထီၣ်ကွံာ်တၢ်အၢစိကမီၤသ့န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပမ့ၢ်ကွၢ်ဖဲလံာ်မၤတၢ်အဆၢဒိၣ် 19 အဆၢဖိ 23 ဖဲန့ၣ် တၢ်မၤအသးလၢပကထံၣ်ဘၣ်ဝဲဒၣ် အပျဲၢ်အဘီၣ်သ့ၣ်တဖၣ် ဘျၢထံဝံၤလံ. ဘၣ်ဆၣ်အဝဲသ့ၣ်တဒိးန့ၢ်သးစီဆှံနီတဂၤ. စီၤပ့းတရူးသံကွၢ်အီၤ, စီၤပီလူးသံကွၢ်အီၤ, သုဘျၢထံသုတမၤန့ၢ်သးစီဆှံဘၣ်မလဲၣ်, သုဘျၢသုသးဒ်လဲၣ်. ဖဲန့ၣ်တဲဒၣ် ပဘျၢပသးလၢတၢ်ပီၢ်ယၢ်လီၤသးစီၤယိၤဟၣ်တၢ်ဘျၢ အန့ၣ်ဆိရင် ကဘၣ်မ့ၢ်ဝဲဒၣ်လၢ ကစၢ်ယ့ၣ်ၡူးခရံာ်အမံၤလၢသးစီဆှံလီၤ. ဖဲန့ၣ်ပထံၣ်ဘၣ်ပှၤ 120 န့ၣ် အဝဲသ့ၣ်ဒိးန့ၢ်သးစီဆှံ, ဒီးပကထံၣ်ဘၣ် ကစၢ်ယွၤသူဝဲဒၣ် အတၢ်မၢဖိတုၤဒၣ်လဲာ်လၢစီၤပီလူး, ပကထံၣ်ဘၣ်ဒၣ်အဝဲဒၣ်ဟးအကဒုန့ၣ် အကဒုလီၤ. အဝဲဒၣ်ဟးအကဒုလီၤဘၣ်ဝဲဒၣ်ပှၤဆါန့ၣ် ပှၤဘျါခဲလၢာ်ခဲဆ့လီၤ. တုၤဒၣ်လဲာ်လၢတၢ်နါသ့ၣ်တဖၣ်ဟးထီၣ် မ့ၢ်ကွၢ်ဖဲ 19 ဆၢဖိ 12 န့ၣ် ပှၤဟဲစိာ်ဝဲဒၣ်အယီၢ်တကိး ပှၤက့ၤစိာ် ပှၤဆါဖီၣ် ပှၤဆါဘျါလီၤ. ကစၢ်ယွၤသူအီၤဒိၣ်ဒိၣ်မုၢ်မုၢ်န့ၣ် ကစၢ်ခရံာ်န့ၣ်အမံၤန့ၣ် ဒိၣ်ထီၣ်ထီထီၣ်တခါဒီး စီၤပီလူးစ့ၢ်ကီး ပှၤကွၢ်ပှၤတဂၤအံၤမၤတၢ်ဒ်လဲၣ် မၤတၢ်ဒ်လဲၣ်, ဒီးပှၤလူၤကွၢ်ဝဲဒၣ်စ့ၢ်ကီးန့ၣ်လီၤ. အဃိပမ့ၢ်ကွၢ်ဖဲ 13 န့ၣ် ပှၤတနီၤနီၤ, ပှၤတနီၤနီၤန့ၣ် တမ့ၢ်စူၢ်က့ၤနာ်က့ၤခရံာ်ဘၣ်ဆၣ်အဝဲသ့ၣ်တဖၣ်ထံၣ်ဝဲဒၣ်စီၤပီလူးမၤဝဲဒၣ်ဒ်အံၤ, အဃိန့ၣ် အဝဲသ့ၣ်တဖၣ် လီၤဆီဒၣ်တၢ်ကိးဝဲဒၣ်လၢစီၤစက့ဝါ အဖိခွါနွံဂၤန့ၣ်, အဝဲသ့ၣ်တဖၣ် မ့ၢ်ထံၣ်ပှၤလၢတၢ်နါဒိးန့ၣ် အဝဲသ့ၣ်တဖၣ်သ့ၣ်ညါဒၣ် ပိာ်ပှဲၤစီၤပီလူးအခံလံစ့ၢ်ကီးန့ၣ်, ဖဲန့ၣ်ပကထံၣ်ဘၣ်ဒၣ်တဲဒၣ်ဒ်လဲၣ်, မၤဝဲအဖိခွါနွံဂၤန့ၣ်တဲဒၣ်ဒ်လဲၣ်, အဝဲသ့ၣ်ဟီထီၣ်ဝဲဒၣ်တၢ်နါ တဲဝဲဒၣ်လၢ စီၤပီလူးစံၣ်တဲၤတဲလီၤ ယ့ၣ်ၡူးအမံၤန့ၣ် ဟးထီၣ်တက့ၢ်. အတၢ်တမ့ၢ်ကစၢ်ခရံာ်ဒၣ်ယဲလၢအခီၣ်သးလဲၤဆီလီၤသးလၢစီၤပီလူးတဂၤ, အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် မ့ၢ်တၢ်တခါလၢ ကစၢ်ယွၤဟ့ၣ်ပှၤတၢ်စိတၢ်ကမီၤလၢလၢပှဲၤပှဲၤ လၢနၤဒီးနသုယ့ၣ်ၡူးမံၤသ့လီၤ. လၢနၤဒီးနသုယ့ၣ်ၡူး ယၤအပူၤဒီးပသုယ့ၣ်ၡူးမံၤသ့ဝဲဒၣ်လၢတၢ်ဟီထီၣ်ကွံာ်တၢ်အၢတၢ်သီလီၤ. ဖဲန့ၣ်တၢ်နါ တၢ်ခံးစိကမီၤသ့ၣ်တဖၣ်န့ၣ် တဲဝဲဒၣ်ဒ်လဲၣ်. ဖဲန့ၣ်တၢ်နါကတိၤထီၣ်တၢ်နီၤ, တၢ်နါသ့ၣ်တဖၣ်တဲဝဲဒၣ်ဒ်လဲၣ်. ယ့ၣ်ၡူးန့ၣ်ယသ့ၣ်ညါ, တၢ်နါသ့ၣ်ညါယ့ၣ်ၡူး, စီၤစီလူးဒီးစီၤပီလူးန့ၣ် ယသ့ၣ်ညါစ့ၢ်ကီးလီၤ. မ့မ့ၢ်သုဝဲဒ်တသ့ၣ်ညါသု, တၢ်နါပှီၤဘၣ်ဂဲၤဆၢထၢၣ်ဃ့ၢ်ဝဲဒၣ် ကဲထီၣ်တၢ်မဲာ်ဆှးန့ၣ်လီၤ. ယပၢ် ဖဲဖးလံာ်စီဆှံတဟါန့ၣ် ပှၤဟဲဃ့ၢ်တဂၤ တဲဒၣ် ဆရာရေ ကူညီပါဦး၊ ဆရာမကူညီ ကျွန်တော် မတတ်နိုင်တော့ဘူး။ ဖဲန့ၣ်တၢ်မနုၤလဲၣ်န့ၣ် ပှၤတဂၤန့ၣ် အဝဲဘုၣ်ဝဲဒၣ်တၢ်အကလၤ, အဟံၣ်န့ၣ် အိၣ်ဒီးတၢ်သရဲသခါအမျိုးမျိုးလီၤ. ပှၤမ့ၢ်သံလဲၤဟံးဒၣ်ပှၤအကလၤ, တၢ်သ့ၣ်တဖၣ်ဟဲအိၣ်, ဖဲန့ၣ်န့ၣ် အပၢ်န့ၣ်လဲၤ ဒီးဘါထုကဖၣ်, ဖးလံာ်စီဆှံဘါထုကဖၣ်စးထီၣ်ဖဲန့ၣ်န့ၣ် တၢ်ဘှ့ၣ်ပြံ, အဃိန့ၣ် တနံၤအံၤပဝဲသ့ၣ်တဖၣ် စိာ်ယ့ၣ်ၡူးမံၤ, အဂ့ၢ်ဒ်လဲၣ် မံၤယ့ၣ်ၡူးအံၤ တၢ်နါသ့ၣ်ညါ, ဒီးတၢ်အၢစိကမီၤသ့ၣ်တဖၣ်သ့ၣ်ညါအဃိန့ၣ်